ကဲ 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 ဂီၤနံၤဟါလၢအဂ့ၤကိးဂၤဒဲးနီၤ, တၢ်တနံၤညါအံၤ တအိၣ်လီၤကဒီးသးဒီး TPN Karen Legend Story ဒီးလံနီၤ. အဃိသတးန့ၣ် တၢ်တနံၤညါအံၤမ့ၢ်ဂ့ၤ, တၢ်တဂီၤညါအံၤမ့ၢ်ဂ့ၤ, တၢ်တဟါညါအံၤမ့ၢ်ဂ့ၤနီၤ, တၢ်ဒုးသ့ၣ်ညါလၢဃၣ်ဃၢၤဒုတအိၣ်နီတမံၤမံၤဘၣ်. အိၣ်ဝဲဒၣ်တမံၤထိန့ၣ်နီၤ, ယကဟဲတဲကတၢၢ်က့ၤဝဲဒၣ်နီၤ, ဘၣ်ဃးဒ်သိးတၢ်တဲလၢယပာ်လီၤဝဲဒၣ်မဟါတနွံန့ၣ် အကူာ်ခံအကတၢၢ်တကူာ်န့ၣ်လီၤနီၤ. တၢ်တဲဖိတပိာ်န့ၣ်နီၤ, ဘၣ်တနီၤနီၤဒုတကနၣ်ဘၣ်ဒံးဘၣ်, တနီၤနီၤဒီးမ့ၢ်ကနၣ်ဘၣ်လၢအကူာ်ခံတဘျီဃီနီၤ, မ့ၢ်တကနၣ်ဘၣ်အကူာ်တၢဘၣ်ဒီး က့ၤကနၣ်သ့ဝဲဒၣ်ကစီဒီန့ၣ်လီၤနီၤ. အဃိသတးန့ၣ်ဒီး တၢ်တနံၤညါအံၤန့ၣ် ကဟဲတဲကတၢၢ်က့ၤဝဲဒၣ် မိၤဆိဒီဖုလံၤလွံၢ်ဂၤဒီး ဒီးတကးတဖၣ်, မိၤဆိဒီဖုလံၤလွံၢ်ဂၤဒီး ပလူဒီးတကးတဖၣ် အဂ့ၢ်အလီၢ်ခံကတၢၢ်တကူာ်န့ၣ်လီၤ. ကဲနီၤ, လၢအဝဲဒၣ်အကူာ်တၢအကတၢၢ်န့ၣ်နီၤ, ဖဲအဝဲဒၣ် မိၤဆိဒီဖုလံၤလွံၢ်ဂၤလၢအမံၤဝဲဒၣ် ဖုသိၣ်ဒံ, မ့ၢ်ဝံၤလီၤဒီးကၠီထံ, ဒီးတၢ်ဖါသူ တၢ်ဖါဂီၤ, မ့ၢ်ဝံၤလီၤဒီးတဝီဖဲ တဝီတဖျၢၣ်န့ၣ် ကဲဝဲဒၣ် ပှၤလၢအလဲၤဘၣ်လၢကစၢၢ်စုညါ အမံၤဝဲဒၣ်လၢတၢ်ဖးထီသ့ၣ် ဟးထီၣ်ဝဲဒၣ်အခါန့ၣ်လီၤနီၤ. တၢ်တနံၤန့ၣ်နီၤ, အဝဲသ့ၣ်လွံၢ်ဂၤယဲၢ်ဂၤန့ၣ်နီၤ, လဲၤဝဲဒၣ်လၢပှၢ်ပူၤလၢအကလဲၤဝဲဒၣ်လၢအိၣ်ဒီး ပှၤနွံမုၣ်တဝီလၢ ဘၣ်တၢ်ကိးက့ၤန့ၢ်ဝဲဒၣ်အမံၤလၢ မ့ၢ်ဘူၣ်လဲၤတဝီတဖျၢၣ်န့ၣ်လီၤနီၤ. ပှၤနၤ တၢ်တဂီၤန့ၣ်ဒုးဒီး ပှၤအဝဲဒၣ်ပှၤယဲၢ်ဂၤန့ၣ်နီၤ, ပိာ်ထီၣ်ဝဲဒၣ်ကျဲဒီးလဲၤထီၣ်ဝဲဒၣ်လၢကစၢၢ်န့ၣ်လီၤ. လဲၤ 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 လဲၤဝဲဒၣ်န့ၣ် ဖးယံာ်ညါနီၤ, ထီၣ်တလူၢ်လီၤတကွၢ်, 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 လၢခံဒီးပကတဲကဒီးလၢအချ့န့ၣ်နီၤ, အဝဲသ့ၣ်လဲၤတုၤဝဲဒၣ်လၢ မ့ၢ်ဘူၣ်လဲၤတဝီတဖျၢၣ်န့ၣ်လီၤနီၤ. ပှၤနၤ ဖဲအဝဲသ့ၣ်လဲၤတုၤအခါန့ၣ်နၤ, မၤသးဒ်သိးလၢတဝီကတီၢ် အိၣ်ဒီးပှၤကရၢၢ်ဃာ်ဝဲအကတီၢ်န့ၣ်နၤ, ပှၤတဝီဖိသ့ၣ်တဖၣ်န့ၣ် ပှၤတၢ်ဟဲအိၣ်ခိးတဂၢၢ်လၢၤဘၣ် အခိၣ်ကကနးနးလီၤနၤ. ဖဲအဝဲသ့ၣ်လဲၤတုၤဘျီန့ၣ်နၤ, တဝီဖဲန့ၣ်တဖျၢၣ်န့ၣ်လၢ အမံၤဝဲဒၣ်တဝီသးပှၢ်တဂၤန့ၣ်မ့ၢ်နီၤ, ဘၣ်တၢ်ပာ်ပနီၣ်လၢတဝီသးပှၢ်တဂၤန့ၣ် အတၢ်ဟဲထီၣ်ဘျီဒီး ကးဝဲဒၣ်မိၤဆိဒီဖုလံၤလွံၢ်ဂၤန့ၣ်ဒီး အဝဲဒၣ်တၢ်ဖးထီန့ၣ်လီၤနီၤ. ကဲ နသုလွံၢ်ဂၤယဲၢ်ဂၤအံၤ သုကလဲၤဖဲလဲၣ်နၤ. ဖဲန့ၣ်ခါန့ၣ်ဒီး ပှၤမိၤဆိလၢကဲဝဲဒၣ်အဖုနီၤ, မ့ၢ်ဝဲဒၣ်လၢဖုသိၣ်ဒံၣ်တဂၤန့ၣ်တဲဝဲဒၣ်, ယဟဲလၢနသုတဝီအံၤ လၢယကဟဲမၤပူၤဖျဲးသုဒီးတၢ်ကီတၢ်ခဲတၢ်အၢတၢ်သီလၢ ပှၤတဲဝဲဒၣ်ကစၢၢ်စုညါတကပၤအံၤ အိၣ်ဝဲဒၣ်ဒီးပလူဒီးတကးသ့ၣ်တဖၣ်န့ၣ်ဧါ. ဖဲအဝဲတဲထီၣ်ဝဲကဲန့ၣ်တထံၣ်ဃီန့ၣ်နီၤ, တဝီသးပှၢ်တဂၤန့ၣ်တဲထီၣ်ဝဲ, ဟါ, တလိၣ်ဘၣ်, တလိၣ်သုဟဲမၤစၢၤပၢၤဘၣ်. မ့ၢ်ဘၣ်တဲတတီန့ၣ် ပတဝီတဖျၢၣ်အံၤ ပတအဲၣ်ဒိးမၤဘၣ်ထွဲသးလၢပှၤလၢဃၣ်ဃၢၤဟဲလၢပတဝီဘၣ်. တၢ်ဃိသတးန့ၣ် ပတဝီအံၤန့ၣ် ပကရၢၢ်လီၤဘၣ်ကကနးနးလီၤနၤ. ဖဲန့ၣ်ခါန့ၣ်မးဒီး ပှၤကၠီထံန့ၣ်တဲဝဲဒၣ် အၢဖု, ဒီးပှၤတဝီတဖျၢၣ်အံၤလၢ်လဲၣ်. မ့ၢ်ဘျီဒီး နကွၢ်စးလၢပဟဲတၢ်တဘျီညါအံၤ, အဝဲသ့ၣ်ဟဲအိၣ်ခိးဘၣ်ကကနးနးဒီး, ပမ့ၢ်ကွၢ်လၢတၢ်အိၣ်သးယဲယဲဒုနီၤ, ဘၣ်သ့ၣ်သ့ၣ်န့ၣ် အဝဲသ့ၣ်တအဲၣ်ပဟဲလၢအတဝီဘၣ်, အဝဲသ့ၣ်တဘၣ်သူၣ်ဘၣ်သးဝဲဒၣ်လၢပဟဲလၢအတဝီဘၣ်ဒီးလီၤတံၢ်လံနၤ. ဖဲန့ၣ်ခါန့ၣ်မးဒီး ပှၤအဝဲဒၣ်မိၤဆိဖုသိၣ်ဒံၣ်န့ၣ်တဲဒီးဝဲဒၣ် ဖုလံၤသ့ၣ် အိၣ်ဃဲးအိၣ်ဃဲး ဖုကကွၢ်တဲစါတထံၣ်. ဖဲန့ၣ်ခါန့ၣ်ဒီး မိၤဆိဖုသိၣ်ဒံၣ်န့ၣ်တဲထီၣ်ဒီးဝဲဒၣ်, တမ့ၢ်ဘၣ် တဝီသးပှၢ်ဧၢ, ပဟဲလၢသုအိၣ်အံၤမး ပဟဲလၢဂ့ၤဂ့ၤဝါဝါလီၤ. တမ့ၢ်လၢပဟဲမၤအၢမၤနးသု ပဟဲမၤဆူးမၤဆါနသုပှၤတဝီဖိဘၣ်. သုဟဲနာ်ဂ့ၤ တၢ်ဂ့ၢ်တမံၤဂ့ၤတမျိုးဂ့ၤနၤဧၢ, ဝဲန့ၣ်ဒီး သုကဝၢ်လီၤလၢပတဝီပူၤအဂီၢ်ဒီး သုတလိၣ်မုၢ်လၢ်ဘၣ်. သုမ့ၢ်ဝၢ်လီၤန့ၢ်ဆူၣ်ဒီး နသုထံၣ်လီၤမ့ၢ်ယၤ. ပပှၤတဝီဖိသ့ၣ်တဖၣ်အစုလိၤအံၤ, အိၣ်ဝဲဒၣ်ဒီးဘီ, အိၣ်ဝဲဒၣ်ဒီးနး, အိၣ်ဝဲဒၣ်ဒီးပျၢ်, အိၣ်ဝဲဒၣ်ဒီးချံၣ်. သုမ့ၢ်ဝၢ်လီၤတပှၢ်ကတၢၢ်ဒီး သုကဘၣ်ဒုးပှဲၤမ့ၢ်နုာ်မး သုဝၢ်လီၤကန့ၢ်လီၤ. ဖဲန့ၣ်ခါန့ၣ်မးဒီး ကၠီထံန့ၣ်တဲဝဲဒၣ် အၢဖု, တပ့ၢ်ဘၣ် တပ့ၢ်ဘၣ်, ပက့ၤကဒါလၢလီၢ်ခံအီၤ, ပက့ၤကဒါလီၢ်ခံဒီးလၢဝဲဒၣ်ပမူဒါအိၣ်ဝဲဒၣ်လၢ ပကဟဲဒုးဝဲဒၣ်ပလူဒီးတကးသ့ၣ်တဖၣ်အံၤလီၤ. ပက့ၤလၢပကစၢ်ကျိာ် လၢဟဲမၤစိာ်သးလၢအသုတဝီဘၣ်ယၤ. အၢဒီးဖုလံၤယၤ, မၤမ့ၢ်တဘၣ် မၤမ့ၢ်တန့ၢ် တဲမ့ၢ်တန့ၢ်ဘၣ်ဒီး ပကက့ၤလီၤယၤ. ဖဲန့ၣ်ခါဒီး အဝဲသ့ၣ်ယဲၢ်ဂၤန့ၣ်နီၤ ဘျံးအီၤလီၢ်ခံဘျီဒီး ဟဲက့ၤဝဲဒၣ်လၢကျဲန့ၣ် ဟဲက့ၤဝဲလၢကျဲဘျီဒီး အဝဲသ့ၣ်ကွၢ်ထီၣ်တၢ်ဃီလၢ တဝီကတီၢ်အိၣ်ဒီးသ့ၣ်ဖးဒိၣ်တခိၣ်န့ၣ်အခီၣ်ထံးန့ၣ်နီၤ, ပှၤမၤသးဒ်သိးပှၤတ့ထီၣ်ဒီးတၢ်လုၢ်ထီၣ်အလီၢ်သ့ၣ်မနၤဒီဒူၣ်ဒီထၢန့ၣ်, အိၣ်ဝဲဒၣ်ဒီးတၢ်သွံၣ်တၢ်သွ့, အိၣ်ဝဲဒၣ်ဒီးဆီဆူၣ်ဆီဒံး, အိၣ်ဝဲဒၣ်ဒီးတၢ်ဃံတၢ်ကျီတၢ်ခိၣ်ကိသဲးမနၤအကလုာ်အကလုာ်နၤ, မ့ၢ်ဝံၤဘျီဒုန့ၣ်ဒီး ပှၤလီၤဃာ်လၢပှၤကညီခိၣ်ကိအီၤဒီးပၣ်က့ၤ, ပှၤကညီဃံအီၤဒီးပၣ်က့ၤ, ဖဲန့ၣ်ခါန့ၣ်ဒီး ကၠီထံန့ၣ်တဲဝဲဒၣ် အဖု ဒီးပှၤတဝီတဖျၢၣ်အံၤ မၤတၢ်ဃံတၢ်ကွဲသ့ၣ်တဖၣ်အံၤအါရၤလဲၣ်နၤ, ဘၣ်တခါခါဒီး ကွၢ်လီၤဃာ်လၢတၢ်ဖိတၢ်လံၤအဃံ အခိၣ်ကိ, ဘၣ်တခါခါဒီး ကွၢ်လီၤဃာ်မးလၢပှၤကညီခိၣ်ကိမးလဲၣ်ဖု, ဖုနာ်ဂ့ၢ်ဖုကွၢ်ဒုကဲန့ၣ်နၤ, တၢ်မုာ်ခီဒုမ့ၢ် မနုၤဒုလီၤဆူၣ်လီၤဆီအိၣ်လၢဒုတယာ်တဘၣ်ဘၣ်, တၢ်ပလဲၤဝဲလီၤလၢအသုတဝီအသုတဲအဲၣ်ဒီး, အၢယၤ တၢ်အဃိသတးန့ၣ်ဒီး လၢခံလၢလာ်မးယၤ ပကဟဲဃုသ့ၣ်ညါစၢ်ခွါကၠါတစဲးတမှဲးဝဲယၤ မ့ၢ်ပကသ့ၣ်ညါဘၣ်အဂ့ၢ်အကျိၤတမျိုးမျိုးကဧါ, ဖဲန့ၣ်ခါန့ၣ်ဒီး ပှၤဒီဖုလံၤလွံၢ်ဂၤဒီး တဝီစံၣ်ဖျိးတဝီနီၤ ပှၤတဝီဖိလၢအမံၤဝဲဒၣ်လၢတၢ်ဖးထီ ယဲၢ်ဂၤန့ၣ်နီၤ ပျးထီၣ်လီၤသးခံဘျီဒီး လဲၤကဒီးဝဲဒၣ်လၢတၢ်လီၢ်အဂၤတလိၣ်န့ၣ်လီၤ နဘျီန့ၣ်ဒုန့ၣ် ဝဲလဲၤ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 တုၤလၢ တၢ်လီၢ်တတီၤဘျီဒုန့ၣ်ဒီး ပှၤတဲလီၤဝဲဒၣ် မိၤဆိဖုသိၣ်ဒံၣ်န့ၣ်တဲဝဲဒၣ်, ကဲနၤ ဝဲဒၣ်တၢ်လံၤခွါသ့ၣ်ဧၢ, ဝဲဒၣ် ကၠီထံ တၢ်ဖးသူတၢ်ဖးဂီၤသ့ၣ်ဧၢ, တဟါညါအံၤဒုး ဘၣ်ဒီးပကမံတီၢ်ဖဲ တၢ်လီၢ်တတီၤအံၤလီၤ. ပကဃုန့ၢ်တၢ်လီၢ်လၢအဘူးဒီးထံတစဲးတမှဲးဘျီဒီး ပကပျံၣ်ထီၣ်တၢ်လီၢ်ဟိဒဲဟိကၠီၣ်ဖိတဂၤတဖျၢၣ်တဂၤတဖျၢၣ်လီၤ ပကအိၣ်ဖဲတၢ်လီၢ်တတီၤအံၤနီၤ. အဃိသတးန့ၣ်ဒီး ဟဲတဂၤဒီးမၤတၢ်ကိးဂၤဒဲးယါနီၤ, ဖီအီၣ်တနီၤဖီအီၣ် တ့ၤအီၣ်တနီၤတ့ၤအီၣ်, တၢ်အဃိသတးန့ၣ်ဒီး ပှၤစးထီၣ်ဖဲန့ၣ်ဘျီန့ၣ်နီၤ ဒီဖုလံၤလွံၢ်ဂၤဒီး တၢ်ဖးထီနီၤ, ဖဲန့ၣ်ခါဒီး ဟးဖံးတၢ်မၤတၢ်နါကျီသ့ၣ်ယၤကျီဝၣ်နၤတ့ထီၣ်တၢ်လီၢ်တစဲးတမှဲး ယၤတ့ထီၣ်တၢ်လီၢ်တစဲးဘျီဒီး ခဲလၢာ်ခဲဆ့န့ၣ်နီၤ ပကတဲကဒီးလၢအချ့ဒီး ဝံၤဝဲဒၣ်တၢ်အိၣ်ဘှံးအိၣ်သါလီၢ်ဒ်သိးလၢကမံဂီၢ်ဖဲန့ၣ်တနၤန့ၣ်လီၤ. တၢ်တနၤန့ၣ်ဘျီဒီး ပှၤဖီအီၣ်တ့ၤအီၣ်ထီၣ်ဝဲဒၣ်န့ၣ်နီၤ တကူၣ်သ့ၣ်န့ၣ် ဘျီဒီးအီၣ်မ့ၤဘျီဒီးတဲသကိးလိာ်သး တၢ်ဖးထီ, ဝဲဒၣ်မိၤဆိဖုသိၣ်ဒံၣ်န့ၣ်တဲဝဲဒၣ်, တၢ်ဖးထီ, ဘၣ်လဲၣ်ဖု, လၢညါတဘျီန့ၣ်ဟဲန့ၣ်နီၤ မ့ၢ်နတဲပၠးစါထံၣ် တၢ်လီၤဆီလၢဃၣ်ဃၢၤန့ၣ် မ့ၢ်အအိၣ်တမံၤမံၤကဲဧါ. တၢ်လီၤဆီလၢဃၣ်ဃၢၤဒုး တအိၣ်နီတမံၤဘၣ်နၤဖု, ဝဲယဲယဟဲလၢညါတဘျီဒီး ယတကိးဒီးတသံၣ်သရၣ်ဒီးဒီပျဲၢ်ဒီသရၣ်သ့ၣ်တဖၣ်ဒီး ယတကိးခံဂၤခါန့ၣ်, ဖဲပဟဲတုၤဖဲအခါဒီးလီၤဆီန့ၣ်နီၤ ပထံၣ်ဆိလၢတၢ်ခီၣ်လီၢ်ဖးလဲၢ်နၤ, မ့ၢ်ဘၣ်တဲတီကလဲၢ်န့ၣ် ပခီၣ်လီၢ်ခံခီသၢခီညါ, တၢ်ဃိသတးန့ၣ်ဒီး ယစးထီၣ်ထံၣ်တၢ်လီၤဆီန့ၣ်ဖဲန့ၣ်တခါလီၤ. တုၤလၢပမံမုၢ်နၤခီမးဒီး ပတကိးတဂၤကဲထီၣ်သးလၢလီၤဖံးလီၤမၢ်ကဲကဲန့ၣ်လီၤမုၢ်. အီ နတၢ်န့ၣ်မ့ၢ်ကနၣ်ဒ်သိးလၢတဝီသးပှၢ်တဲန့ၣ် ဒ်သိးနတဲလီၤမုၢ်. တၢ်ဃိသတးန့ၣ် တမံၤဂ့ၤတမံၤဂ့ၤဒီး ပမ့ၢ်မံဒီး ပကမံကၠီၣ်မဲာ်ကၠီၣ်နါယါနီၤ, ဒ်သိးတကဲထီၣ်သးဒ်သိးလၢညါ အဝဲနဟဲလၢတသံၣ်သရၣ်သးကရၣ်သ့ၣ်မနုၤအဖှဲးဒံးဘၣ်ခါန့ၣ်ယါနီၤဟါ. အီ ဖု, စးထီၣ်ဖဲန့ၣ်ဘျီန့ၣ်နီၤ မိၤဆိဖါတံၢ်သိၣ်ဒံၣ်, မ့ၢ်လီၤဒီးကၠီထံ, တၢ်ဖးသူ, တၢ်ဖးဂီၤ ဒီးတၢ်ဖးထီနီၤ, အီၣ်မ့ၤအီထံဝံၤဘျီဒီး နၤမံယၤမံမံ ဝဲဒၣ်တဂၤလၢအလီၢ်န့ၣ်လီၤနၤ. တုၤလၢမံပၢၢ်ထီၣ်ဂီၤခီဘျီန့ၣ်နၤ ပှၤတကူၣ်သ့ၣ်န့ၣ် တဲလီၤဝဲဒၣ် ကဲနၤ ခဲခါအံၤဒုး ပဟဲတုၤတၢ်အံၤဒုးဖဲ ကစၢၢ်စုညါသးတပၤအံၤတခွံၣ်တခွီအံၤလံနီၤ, တၢ်မၤခီဒုး ပကဘၣ်လဲၤထီၣ်လၢကစၢၢ်ခိၣ်ဒုးကအိၣ်ဒံးဖးယံာ်ဒံး, တၢ်ဃိသတးန့ၣ်ဒီး ပကဟးဃုကွၢ်စၢ်တၢ်ဖဲဘၣ်အံၤတခွံၣ်တခွီယါနီၤ, မ့ၢ်ဝဲဒၣ်ပကသ့ၣ်ညါအါထီၣ်တၢ်လူၤဆူၣ်လီၤဆီတမံၤမံၤက့ဧါ. ဖဲန့ၣ်ခါန့ၣ်ဒီး ပျးထီၣ်လီၤသးခံယဲၢ်ဂၤန့ၣ် လဲၤဝဲဒၣ်န့ၣ်နီၤ, ပာ်တီၢ်ဂၤတၢ်ဘိၣ်တၢ်ကၠီၤတနီၤ ဖဲအဝဲသ့ၣ်မံအိၣ်ဘှံးမနၤအလီၢ်န့ၣ်, မ့ၢ်ဝံၤဘျီဒုန့ၣ်နီၤ ကၠီၤထီၣ်ဝဲဒၣ်လၢစုလိၤဟီဒုန့ၣ်နီၤ, ဒီးချံၣ်ဂၤကိၢ်အကိၢ် ဒီးဘီဂၤဘိဂၤဘိ မ့ၢ်လီၤဒီး ထွဲထီၣ်ခီၣ်ဒီးလဲၤထီၣ်ဝဲဒၣ်လၢပှၢ်ပူၤန့ၣ်လီၤနီၤ. လဲၤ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 ဝဲဒၣ်တစဲးဖိဘျီဒုဒီး ပှၢ်ထံၣ်ဝဲဒၣ်လၢ တၢ်ခီၣ်လီၢ်ဖးလဲၢ်လံနၤ တပျၢ်န့ၣ်ဒုန့ၣ် အိၣ်တဘျုးခီညါ တၢ်ဖးထီ, လၢနဟဲလၢညါတဘျီခီဒီး ဝဲဒၣ်နဟဲလၢညါတဘျီန့ၣ် တၢ်ခီၣ်လီၢ်သ့ၣ်တဖၣ်အံၤ အလီၤဃာ်ဒ်သိးနထံၣ်လၢညါတဘျီန့ၣ်ဧါ. ဖဲန့ၣ်ခါဒီးတၢ်ဖးထီဟဲကွၢ်ဝဲဒၣ် မ့ၢ်ဝဲယၤဖု, မ့ၢ်တီတီလီၤ, တၢ်ခီၣ်လီၢ်တခါအံၤလီၤ. ပမ့ၢ်တုၤဖဲတၢ်ခီၣ်လီၢ်တခါအံၤလီၤန့ၣ် တယံၤတဘူးလၢၤပှၤတဖၣ်အံၤ အဝဲသ့ၣ်အိၣ်တၢ်လီၢ်လံဘၣ်. အဃိဒီး တမံၤဂ့ၤတမံၤဂ့ၤ ပမ့ၢ်ထံၣ်ဖဲဖဲဒု ဒီးဆူညါတသီခံသီမးဒီး ပကဟဲသုးဘူးအသးတကကုတကကုယၤ. ပမ့ၢ်ဟဲတဘျီဃီလၢလဲၤရူၢ်ဒီး အဝဲတကြၢးဘၣ်မး ပကဘၣ်သ့ၣ်ညါတၢ်အိၣ်သးတစဲးတမှဲးဖိ. မ့ၢ်ဝံၤလီၤဒီး တၢ်လီၢ်တၢ်ကျဲသ့ၣ်တဖၣ်အံၤဒီး ပှၤနၢၤတၢ်န့ၣ်အိၣ်နၤတဂၤလီၤယၤ. နဟဲညီနုၢ် နလဲၤညီနုၢ် နက့ၤညီနုၢ်. တၢ်ဃိသတးန့ၣ်ဒီး ပကဟးဒ်သိးလၢ ပကွၢ်နီၣ်တၢ်လီၢ်တၢ်ကျဲသ့ၣ်မနုၤ မ့ၢ်ဘၣ်တစဲးတမှဲးဖိမးဒီး ပကစးထီၣ်လဲၤလၢပလူဒီးတကးသ့ၣ်တဖၣ်န့ၣ်အအိၣ်ယၤ. ဖဲန့ၣ်ခါဒီး အဝဲသ့ၣ်ထံၣ်ဝဲဒၣ်တၢ်ခီၣ်လီၢ်ဖဲလီၤဒီး ဘျံးအီၤလီၢ်ခံဒီး ဟဲက့ၤကဒါဝဲဒၣ်န့ၣ်နီၤ. ဟဲက့ၤ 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 တစဲးဖိလီၤဒီး ထံၣ်ဒီးဝဲဒၣ်လၢတၢ်ဃံတၢ်ကွဲအိၣ်လၢန့ၣ်တပူၤ. ဖဲန့ၣ်ခါအံၤဒီး မိၤဆိဖုသိၣ်ဒ်န့ၣ်တဲဝဲဒၣ်, တၢ်လံၤဖိသ့ၣ်, အိၣ်ခိး အိၣ်ခိး, သုကွၢ်စါလၢတၢ်ဃံတၢ်ကွဲသ့ၣ်တဖၣ်ဒုး ကဲဝဲဒၣ်ပှၤကညီအဃံလီၤနၤဝဲဒုး တမ့ၢ်ဝဲဒၣ်တရံးဆၣ် တမ့ၢ်တၢ်ဟူးတၢ်ဃီၤကြဲၢ်ဒီး အဝဲဒၣ်အဃံအကွဲဘၣ်, ဝဲဒၣ်ပကဲညီနုၢ်မိၤဆိ ပကွၢ်တဘျီပတယာ်ဘၣ်လီၤ. ဖဲန့ၣ်ခါန့ၣ်ဒီး တၢ်ဖးထီန့ၣ် အကွၢ်ဝဲဒၣ်ယၢ်ခီယၢ်ခီ အၢဖု အမ့ၢ်နၤ ကဘၣ်ဘၣ်ဖုးမတဂၤအဃံအကွဲတဖၣ်အံၤလဲၣ်, ဒီးပတယာ်ဘၣ်ယိၣ်ဝဲလဲၣ်, တၢ်ကူတၢ်ကၤအီၤဒီးတအိၣ်က့ဘၣ် အိၣ်လၢအဃံအကွဲလဲၣ်လဲၣ်ကဲ မ့ၢ်တယာ်တဘၣ်ဘၣ်, တယာ်မ့ၢ်တဘၣ်ဘၣ်ဒီး မ့ၢ်ဘၣ်တဲတတီၤဒီး တၢ်လီၢ်တတီၤအံၤဒီး ပကဘၣ်အိၣ်ဒီးတၢ်ပလီၢ်သူၣ်ပလီၢ်သးဖးဒိၣ်လံနီၤ. ဖဲန့ၣ်ခါဒီး အဝဲသ့ၣ်ဟဲက့ၤအီၤကဒါဒီး ဟဲက့ၤ ဟဲက့ၤ ဟဲက့ၤတစဲး ဖိဘျီဒီး ထံၣ်ဝဲဒၣ်တၢ်လီၤဆီဟဲက့ၤစံၣ်ဝဲဒၣ်ခံမံၤန့ၣ်လီၤနီၤ. တၢတမံၤန့ၣ်နီၤ ဘၣ်ဝဲဒၣ်လၢပှၤဖုပှၢ်တဂၤနၤဧၢ, ဖုသးပှၢ်တဂၤဒီး ခိၣ်ဆူၣ်ဝါဃၢၤ တၢ်ဟဲက့ၤစံၣ်မးလၢ ကၠိကိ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 ကၠိဘျီလီၤဒီး ဖဲန့ၣ်ခါန့ၣ်ဒီး မိၤဆိဖါတံၢ်သိၣ်ဒံၣ်န့ၣ် ထံၣ်ဝဲဒၣ်တထံၣ်ဃီဒီး တဲဝဲဒၣ်အလံၤခွါခံဂၤန့ၣ်, ကဲကဲကဲ အိၣ်ခိးအိၣ်ခိး တဲဝဲဒၣ်အလံၤခွါသၢဂၤဒီး အဝဲဒၣ်တၢ်ဖးထီန့ၣ် အိၣ်ခိးအိၣ်ခိး, ကွၢ်စးလၢန့ၣ် ပှၤဟဲက့ၤစံၣ်ဝဲဒၣ်ခံဂၤနၤ, တၢတဂၤန့ၣ်ဒီး အသးဒီးဖးပှၢ်လံနီၤ ကပှၢ်ဒိၣ်န့ၢ်ယၤဒံး, မိၤဆိဖုသိၣ်ဒံၣ်န့ၣ်တဲဝဲဒၣ်. ဖဲန့ၣ်ခါဒီးကွၢ်ထီၣ်ဝဲတစဲး ဖိဘျီဒီး ဟဲက့ၤစံၣ်ဒီးလၢအလီၢ်ခံတမံၤဒီး ဟဲက့ၤစံၣ်ဒီးလၢအလီၢ်ခံတမံၤဘျီဒီး မိၤဆိဖုသိၣ်ဒံၣ်န့ၣ် ကွၢ်ဝဲဒၣ်တထံၣ်ဃီဒီး ဟၢ ဘၣ်ဒီးလၢအပိာ်မုၣ်ဖိတဂၤလီၤမုၢ်, ပှၤပိာ်မုၣ်ဖိတဂၤန့ၣ်ဒီး အဒိတၢ်ဂ့ၤမးနၤ ဟဲက့ၤစံၣ်ညါခံဂၤန့ၣ် ကရီကဒါနၤ, ဟဲက့ၤစံၣ် ဟဲက့ၤစံၣ် ဟဲက့ၤစံၣ်လၢတၢ်တပလီၢ်သူၣ်တပလီၢ်သးဒီး အမိၤဆိဖုသိၣ်ဒံၣ်န့ၣ် ညိဃီၤဝဲဒၣ်လၢအသုမဲာ်ညါန့ၣ် ဝါ ကလါဒီးဒီဖုလံၤခံဂၤန့ၣ် ဖုးဆၢဖုးညီဒီး ဖဲန့ၣ်ခါန့ၣ်မးဒီး ကွၢ်ထံလိာ်သး ယၢ်ခီယၢ်ခီဘျီဒုဒီး ဝဲဒၣ်မိၤဆိဖုသိၣ်ဒံၣ်န့ၣ်တဲဝဲဒၣ်, ကဲနၤ တၢ်ဝဲကွၢ်ဝဲဒၣ်ဖုသးပှၢ်ဖဲဟဲက့ၤစံၣ်ဧါန့ၣ် အညါကပှၤန့ၢ်အီၤဒံးအဃိသတးန့ၣ် ကိးဝဲဒၣ်လၢ ဝဲဂိၤမီၢ်ခွါနၤ, ဝဲဂိၤမီၢ်ခွါဧၢ, ဒီးနဟဲက့ၤစံၣ်မးကရီကဒါဒီး နလီၢ်ခံဒီး တၢ်လံၤမုၣ်ဖိတဂၤဒီး သုကလဲၤသုကက့ၤစံၣ်ကီးဖဲလဲၣ်နၤ. ဖဲန့ၣ်ခါန့ၣ်မးဒီး ဖုသးပှၢ်တဂၤန့ၣ်တဲဝဲဒၣ် အၢ ပဝဲဘၣ်တိလၢနၤအံၤဒုဒီး သးခုဒိၣ်မးလီၤ, မၤစၢၤပၢၤက့ၤနီၤ မၤစၢၤပၢၤက့ၤ, သုမ့ၢ်တမၤစၢၤပၢၤဘၣ်ဒီး ပကသံလီၤ. ဖဲန့ၣ်ခါန့ၣ်ဒီး မိၤဆိဖါတံၢ်သိၣ်ဒံၣ်န့ၣ်တဲဝဲဒၣ် ဒီးအဘၣ်ဒီးမနုၤဒုလဲၣ်နၤ, ဒီးအဘၣ်မနုၤဒုလဲၣ်နီၤ ပဟဲက့ၤစံၣ်လဲၣ်န့ၣ်နီၤ လၢပလီၢ်ခံန့ၣ်နီၤ ဒ်သိးပလူဒီးတကးသ့ၣ်တဖၣ်န့ၣ် အဟဲလူၤပၢၤမး, အဟဲလူၤပှၤအဃိသတးန့ၣ်ဒီး တၢ်ဃိသတးန့ၣ် ပဒီဖုလံၤခံဂၤအံၤ ပဟဲက့ၤစံၣ်လီၤ. ဒီးသုဒီဖုလံၤခံဂၤအံၤ သုအိၣ်ဖဲလဲၣ်. အါ သုဝဲဒၣ်က့ၤကိးယၤလၢသုတၢ်လီၢ်, သုက့ၤကိးပၢၤလၢသုတၢ်လီၢ်မ့ၢ်ဝံၤမးဒီး ပကတဲပၠးသုယၤ. ဖဲန့ၣ်ခါဒီး ဖုသးပှၢ်တဂၤန့ၣ် တဲဝဲဒၣ်မိၤဆိဖါတံၢ်သိၣ်ဒံၣ်ဒီးအလံၤခွါ ဒီးအဝဲဒၣ် ပှၤတဝီဖိလၢအမံၤဝဲဒၣ်တၢ်ဖးထီန့ၣ်ဘျီဒီး အဝဲတဲဝဲဒၣ်ဘျီဒီး ကွၢ်တဲဝဲဒၣ်ကဲကဲကဲ, မ့ၢ်ယဲပကက့ၤလၢမနၤဂၤပမံအလီၢ်န့ၣ် နဟဲပၠးပခံသု. ဖဲန့ၣ်ခါန့ၣ်နီၤ တၢ်ဒီဖုလံၤမုၣ် အဖုအလံၤမုၣ်ဒီးတၢ်ဒီဖုလံၤခံဂၤန့ၣ်နီၤ ပိာ်ထီၣ်ဝဲဒၣ်မိၤဆိဖါတံၢ်သိၣ်ဒံၣ်သ့ၣ်အခံ, ကၠီထံသ့ၣ်အခံလီၤဒီး ဟဲက့ၤဝဲဒၣ်လၢမနၤဂၤအဝဲ ဖါတံၢ်သိၣ်ဒံၣ်သ့ၣ် ဒီဖုလံၤတဖၣ်န့ၣ်မံဝဲဒၣ်အလီၢ်န့ၣ်လီၤနီၤ. က့ၤတုၤဝဲဒၣ်လၢအလီၢ်ဘျီဒီး ကဲကဲကဲ အိၣ်ဘှံးအိၣ်သါ အီၣ်မ့ၤအီထံနၤဧၢ, ဝဲဒၣ်ဒုး ဟးထီၣ်တၢ်တဂီၤညါအံၤဒီး ဆိကမိၣ်သးကဟးဃုခးတၢ်ယၢ်ခီယၢ်ခီဘျီဒီး ကဟဲက့ၤအီၣ်ဒၣ်လၢဂီၤခီတၢ်အီၣ်ဒီး တၢ်မၤဟီတၢ်တအိၣ်နီတမံၤဘၣ်နၤဧၢ, အီၣ်နါကိၤညီကဲကဲအံၤ. ဖဲန့ၣ်ခါန့ၣ်ဒီး ပှၤတၢ်ဒီဖုလံၤခံဂၤန့ၣ်နီၤ အီၣ်ဝဲဒၣ်မ့ၤအီၣ်ဝဲဒၣ်ထံဝံၤဘျီဒုန့ၣ်ဒီး ပှၤဆ့ၣ်နီၤအိၣ်ဘှံးအိၣ်သါဘျီဒီး ဖဲန့ၣ်ခါန့ၣ်ဒီး ပှၤဟဲက့ၤထံးဖူၣ်လီၤခိၣ်ကိးဂၤဒဲးဘျီန့ၣ်နီၤ ဝဲဒၣ်မိၤဆိဖါတံၢ်သိၣ်ဒံၣ်န့ၣ် စံးဝဲဒၣ်ဖုသးပှၢ်ဖဲမုၢ်အတၢ်ဟဲက့ၤစံၣ်ဒီးအလံၤမုၣ်ဖိခံဂၤန့ၣ်, ဒီးတမ့ၢ်ဘၣ်, ခဲခါအံၤဒီး သုလီၤဘှံးကဘျါဝဲဒၣ်လံ, မ့တမံၤဂ့ၤတမံၤဒီး တဲပၠးပၢၤသုဂ့ၢ်သုကျိၤသ့, ဘၣ်မနုၤအဃိသုဟဲက့ၤစံၣ်လဲၣ်လၢန့ၣ်, ပကတဲပၠးနၤ ပကတဲပၠးနၤ မ့ၢ်ဘၣ်တဲတတီန့ၣ်နီၤ ယၤအံၤနီၤ ပှၤကိးန့ၢ်ယမံၤလၢ ဖုသွံၣ်ဂီၤ ဖုသွံၣ်ဂီၤန့ၣ်လီၤနီၤ. မ့မ့ၢ်လၢယလံၤမုၣ်န့ၣ်နီၤ အမံၤဝဲဒၣ်လၢ နီၢ်ခၣ်ရံးန့ၣ်လီၤ. တၢ်ဃိသတးန့ၣ်ဒီး ပဒီဖုလံၤခံဂၤအံၤန့ၣ် လၢညါခါန့ၣ် ပအိၣ်ဝဲဒၣ်ဖဲ အဝဲဒၣ်တဝီ ပှၤနွံမုၣ်တဝီ လၢပှၤကိးက့ၤဝဲဒၣ်အမံၤလၢ ခဲခါအံၤလၢမ့ၢ်ဘူၣ်လဲၤတဝီတဖျၢၣ်န့ၣ်အပူၤန့ၣ်လီၤ. ဟ့, ဒီးသုအိၣ်ဖဲဖဲန့ၣ်လီၤ. ဒီးသုဟးထီၣ်လၢတဝီချၢ တဝီသးပှၢ်အဲၣ်ကကလဲၣ်နၤ, မိၤဆိဖါတံၢ်သိၣ်ဒံၣ်န့ၣ်စံးဝဲဒၣ်. တၢ်ဂ့ၢ်ခါန့ၣ်ဒုး မ့ၢ်ဘၣ်တဲန့ၣ်ထီမး, မ့ၢ်ဘၣ်တဲန့ၣ်ထီမး. အၢဒီး မ့ၢ်ဘၣ်တဲန့ၣ်ထီဒီး တဲပၠးပၢၤတထံၣ်မး. တၢ်မိၢ်ခီဒုန့ၣ်ဒီး ဖဲန့ၣ်ခါအံၤနီၤ အဝဲဒၣ်ဖုသွံၣ်ဂီၤန့ၣ်နီၤ တဲဝဲဒၣ်ဖါတံၢ်သိၣ်ဒံၣ်န့ၣ်, တချုးလၢယတဲပၠးနၤဒံးဘၣ်ဒီး တဲပၠးဆိသု အဝဲဒၣ်တဲပၠးဆိပဒီဖုလံၤခံဂၤအံၤ နီၢ်သုဂ့ၢ်သုကျိၤနီတစဲးက့မးနၤ. ဖဲန့ၣ်ခါန့ၣ်မးဒီး မိၤဆိဖါတံၢ်သိၣ်ဒံၣ်န့ၣ်တဲဝဲဒၣ်, အိ မ့ၢ်ဝဲ မ့ၢ်ဝဲ, လီၢ်ခၢၣ်ပကဘၣ်တဲပၠးနၤပဂ့ၢ်ပကျိၤက့ဧါနီၤ. ဖဲန့ၣ်ခါဒီး မိၤဆိဖါတံၢ်သိၣ်ဒံၣ်န့ၣ်တဲဝဲဒၣ်, ယၤဒုးပှၤကိးယၤလၢ ဖါသိၣ်ဒံၣ်လီၤနီၤ. လ့ၣ်တဂၤန့ၣ် ကဲဝဲဒၣ်ယလံၤခွါ, အဝဲဒၣ်ကိးန့ၢ်ဝဲဒၣ်မံၤလၢကၠီထံ, လၢလၢအံၤခံဂၤအံၤန့ၣ်နီၤ အဝဲဒၣ်တၢ်ဖးသူ တၢ်ဖးဂီၤ, မ့မ့ၢ်လၢတၢ်တဂၤန့ၣ်ဟီဒုဒီး ပှၤလၢအဝဲဒၣ်ကဆီစံၣ်ဖျိးတဝီတဖျၢၣ်န့ၣ် ကဲဝဲဒၣ်ပှၤလၢအဟဲညီနုၢ်ဘၣ်ဖဲတၢ်လီၢ်တခွ့တခွီအံၤအဃိသတးန့ၣ်ဒီး ပဟဲကိးလၢကဟဲဆှၢပၢၤလၢကစၢၢ်တဖျၢၣ်အံၤန့ၣ်လီၤနီၤ. ဘၣ်တၢ်ကိးန့ၢ်ဝဲဒၣ်အမံၤလၢတၢ်ဖးထီနီၤ. ပဟဲဝဲဒၣ်ဖဲကစၢၢ်တဖျၢၣ်အံၤဒ်န့ၣ်နီၤ တၢ်ပညိၣ်အီၤန့ၣ်အိၣ်ဝဲဒၣ်လၢ ပကဟဲနီၤဟးက့ၤဝဲဒၣ်ပလူဒီးတကးသ့ၣ်တဖၣ်အံၤ, ပကဟဲဒုးဒီးပလူဒီးတကးသ့ၣ်တဖၣ်အံၤလီၤ. တၢ်မုၢ်ခီဒီးပလဲၤတုၤဝဲဒၣ်လၢ အဝဲဖဲမုၢ်ဂုၢ်နတဲပှၤနွံမုၣ်တဝီဒီး ဟဲမ့ၢ်ဘူၣ်လဲၤတဝီတဖျၢၣ်န့ၣ်ယ့ၢ်လံ. တၢ်မုၢ်ခီဒီးတဝီသးပှၢ်ဒီးပှၤတဝီဖိသ့ၣ်တဖၣ်န့ၣ် တပျဲနုာ်ပၢၤလၢတဝီပူၤဘၣ်လီၤဒီး ပဟးက့ၤအိၣ်ဝဲဒၣ်လၢတၢ်လီၢ်တတီၤအံၤန့ၣ်လီၤ. ခါခါအံၤဒီး ယသ့ၣ်ညါဘၣ်သုဂ့ၢ်သုကျိၤလီၤတံၢ်လီၤဆဲးလံ ယဲယဲဒုး ယတဲပၠးသုပဒီဖုလံၤခံဂၤအံၤအဂ့ၢ်ကဲလီၤ. ဖဲန့ၣ်ခါဘျီန့ၣ်နီၤ ဝဲဒၣ်ဖုသွံၣ်ဂီၤန့ၣ်နီၤ တဲပၠးဝဲဒၣ်အဂ့ၢ်လၢ ဖါတံၢ်သိၣ်ဒံၣ်အအိၣ်န့ၣ်လီၤ. စးထီၣ်တဲဝဲဒၣ်လံနီၤ. လၢညါခါန့ၣ်နီၤ ယၤန့ၣ် ပှၤကိးယမံၤလၢ အဝဲဒၣ်ဖုသွံၣ်ဂီၤလီၤ. ယကဲဝဲဒၣ်ပှၤနွံမုၣ်တဝီ တဝီတဖျၢၣ်န့ၣ် တဝီသးပှၢ်တဂၤလီၤနီၤ. ဒ်သိးပတဝီန့ၣ်နီၤ ပှၤပအဲၣ်တူၢ်အဲၣ်တမှံၤပျ့ၤမး လၢညါခါန့ၣ် လၢယတၢ်ကလုၢ်တဖျၢၣ်အဃိန့ၣ်နီၤ ယမ့ၢ်တဲဝံၤဒီးဝံၤလီၤ, ယမ့ၢ်တဲမၤဒီးမၤလီၤ, ယမ့ၢ်တဲအီၣ်ဒီးအီၣ်လီၤ. တဝီတဖျၢၣ်န့ၣ် ကနၣ်ဝဲဒၣ်ယကလုၢ်ကိးဂၤဒဲးလီၤ. ယုာ်ထီၣ်ယုာ်ထီၣ်ယုာ်ထီၣ်ဘျီဒုန့ၣ်ဒီး ပှၢ်ပတဝီဖျၢၣ်န့ၣ် ပှၤတမှံၤမ့ၢ်ဟဲသ့ၣ်မနၤနီၤ ပအဲၣ်တူၢ်လိာ်အဲၣ်တမှံၤနီၤ, အဲၣ်တူၢ်လိာ်အဲၣ်တမှံၤန့ၣ် ပတဝီမံၤသ့ၣ်မနၤဒီး အကစၢ်န့ၣ်ဖးလဲၢ် ပှၤနွံမုၣ်တဝီနီၤ, ပှၤနွံမုၣ်တဝီ. တၢ်အဃိသတးန့ၣ်ဒီး ယုာ်ထီၣ်ယုာ်ထီၣ်ယုာ်ထီၣ်ဘျီဒီးလၢခံန့ၣ်နီၤ ဟဲဝဲဒၣ်လၢအဝဲဒၣ်ကၢ်ပၤတဒူၣ်, ကၢ်ပၤတၢ် ဒ်သိးလၢယစးထီၣ်တဲဝဲဒၣ်အကူၣ်တၢန့ၣ်မ့ၢ်နီၤ, တၢ်တဲမုာ်နၢ်တပူၤအံၤဒီး ကဘၣ်ဝဲဒၣ်လၢ ကၢ်ပၤခံး ကၢ်ပၤလီၤလၢကီၢ်ပယီၤအခ့လၢညါခါမ့ၢ်. တၢ်အဃိသတးန့ၣ်ဒီး ကၢ်ပၤတၢ်တဖၣ်န့ၣ်နီၤ ဒ်သိးပနၢ်ဟူလၢကၠိခါအံၤအတၢ်လီၤ. ဟဲဝဲလီၤလၢပတဝီပူၤတဘျီဃီန့ၣ်နီၤ ဟဲမၤအၢမၤနးဝဲဒၣ်ပပှၤတဝီဖိ ဟဲတနီၤနီၤဒီးဖိဒံဖိသၣ်န့ၣ် ပအဲၣ်နုာ်ဝဲဒၣ်လၢဆၢၣ်ဘျီဒီး ယီၢ်သံဝဲဒၣ်, ဟဲခးသံဝဲဒၣ်, ဟဲမၤတရီတပါဝဲဒၣ် ပပှၤတဝီသ့ၣ်မနုၤဘျီဒီး လၢခံဘျီန့ၣ်နီၤ ပထီဒါအသုသ့မးတဘူၣ်ဘၣ်, ဖီၣ်န့ၢ်ပတဝီဘျီဒီး ဖီၣ်န့ၢ်ပှၤဖဲပတဝီဖိတဖၣ်အံၤလၢအပိာ်ခွါပိာ်ခွါလီၤဒီး မၢအတၢ်လဲၤဆှၢစၢၤဝဲဒၣ်, လဲၤဆှၢဝဲဒၣ်ကၢ်ပၤတဒူၣ်အံၤလၢ အအိၣ်ဒီးကစၢၢ်စုညါတကပၤန့ၣ်လီၤ. တၢ်မုၢ်ခီဒီးဖဲန့ၣ်ခါန့ၣ်နီၤ ဖါတံၢ်သိၣ်ဒံၣ်န့ၣ်တဲဝဲဒၣ် ဒီးအဝဲသ့ၣ် ကလဲၤမၤမနုၤဒုလီၤလၢကစၢၢ်စုညါန့ၣ်, ဒီးကလဲၤမၤမနုၤဒုမနုၤဒု ဖဲန့ၣ်ခါဒု ယတသ့ၣ်ညါပိာ်ထွဲနီတမံၤမံၤဒံးဘၣ်ယၤ. တၢ်မုၢ်ခီဒီးလၢခံမးယၤ အိၣ်ခိးကနၣ်သု ယကတဲပျးနၤ. ဖဲန့ၣ်ခါန့ၣ်ဒီးဖုသွံၣ်ဂီၤန့ၣ်တဲထီၣ်ကဒီးဝဲဒၣ် အဝဲသ့ၣ်ကိးထီၣ်ဝဲဒၣ်ပပှၤပိာ်ခွါဖဲတဝီတဖျၢၣ်အံၤဘျီန့ၣ်နီၤ အဲၣ်ဒိးမၢဝဲဒၣ်လၢအတၢ်လဲၤဆှၢဝဲဒၣ်အသုလၢကစၢၢ်စုညါတကပၤန့ၣ်. တၢ်မုၢ်ခီဒီးကစၢၢ်စုညါဒီးကဲဝဲဒၣ်ကစၢၢ်လၢအလီၤပျံၤတဖျၢၣ်လၢအိၣ်ဒီးပလူဒီးတကးအိၣ်လၢလ့ကူၣ်ပူၤ. တၢ်ဃိသတးန့ၣ်ဒီး ပပှၤတဝီဖိသ့ၣ်တဖၣ်အံၤပျံၤတၢ်ဘျီဒီး လဲၤဝဲတဘူၣ်နီတဂၤဘၣ်န့ၣ်လီၤနီၤ. လဲၤဝဲတဘူၣ်ဘၣ်ဘျီဒီး အဝဲသ့ၣ်န့ၣ် မၤအၢမၤနးပတဝီလီၤဒီး ခးသံတီၢ်သံမၤသံဝဲဒၣ်ဘျီဒီး လၢခံဒီး အဝဲသ့ၣ်ကွဲထီၣ်လိာ်သးတဖှဲးန့ၣ် လဲၤဝဲဒၣ်လၢ ကစၢၢ်စုညါတကပၤန့ၣ်. ဖဲန့ၣ်ခါန့ၣ်ဒီး မၤတဘၣ် တၢ်မၤပလဲၤတဘူၣ်ဘၣ်ဘျီဒီး မၤသံပှၤသ့ၣ်ပမၤတဘၣ်ဘၣ်န့ၣ် အိၣ်တီၢ်ဂ့ၤဝဲဒၣ်လၢ ကကိးဂၤလီၤပတဝီန့ၣ်. တၢ်မုၢ်ခီဒီး ယုာ်ထီၣ် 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 ယုာ်ထီၣ်ဘျီဒီး လၢခံဒီး ပှၢ်ဟဲဒီးလၢတမျၢ်တဖၣ်လီၤနၤဧၢ. တမျၢ်သ့ၣ်တဖၣ်နာ်က့ ဟဲတုၤလၢပတဝီန့ၣ် မၤအၢမၤသီဒီးပတဝီ, မၤအၢမၤသီပတဝီနာ်က့ဒီး ဝဲပတဝီဒုးကဲဝဲဒၣ်တဝီလၢတူၢ်လိာ်အၢဂၤတမှံၤဘျီဒီး လၢခံဘျီန့ၣ်ဒီး တမျၢ်သ့ၣ်တဖၣ်န့ၣ် ဟဲဘျီဒီး မၢထီၣ်ဝဲဒၣ်ပပှၤတဝီသ့ၣ်တဖၣ်အတၢ်လဲၤဆှၢဝဲဒၣ်အီၤလၢ ကစၢၢ်စုညါတကပၤက့ၤ. ပပှၤတဝီဖိသ့ၣ်တဖၣ်မ့ၢ်တလဲၤဘၣ်ဒီး မၤသံဝဲ ထိဝဲတီၢ်ဝဲ ခးသံဝဲ လီၤပျံၤဒိၣ်မးလီၤ. တၢ်ဃိသတးန့ၣ်ဒီး ယုာ်ထီၣ်ယုာ်ထီၣ်ဘျီန့ၣ်ဒီး ပှၢ်ပတဝီတဖျၢၣ်ပူၤန့ၣ်နီၤ ဟဲဝဲဒၣ်လၢ ဖုသးပှၢ်တဂၤနီၤ ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢဖုဆီဖိပံန့ၣ်. ဖုဆီဖိပံန့ၣ် ဟဲတုၤလၢပတဝီဘျီဒုန့ၣ်နီၤ ပှၢ်တဲဝဲဒၣ်ပတဝီအံၤ, ပှၢ်နၤ, သုတဝီတဖျၢၣ်အံၤ ယကွၢ်ဒု လၢပှဲၤဒီးတၢ်နးတၢ်ဖှီၣ်နၤဧၢ, ဘၣ်သဂၢၢ်ဒီးတၢ်နးတၢ်ဖှီၣ်တၢ်လံနၤ. တမံၤဂ့ၤတမံၤဂ့ၤ သုမ့ၢ်ဟ့ၣ်ယၤတၢ်ခွဲးတၢ်ယာ်ဒီး ယကဘှီဘျါအံၤန့ၣ် နသုတဝီသ့ၣ်တဖၣ်အံၤ ဒ်သိးပှၤတဟဲမၤနၢၤအီၣ်ကီၢ်လၢၤဘၣ်အဂီၢ်န့ၣ်လီၤ. ဟ့, ဒီးနကမၤကကလဲၣ်. မၤဘၣ်ဝဲယၤ, တဘၣ်ကိၢ်တၢ်နီတမံၤဘၣ်, မၤဘၣ်လီၤ. ဖဲန့ၣ်ခါန့ၣ်မးဒီး ပှၢ် ဖုသွံၣ်ဂီၤနာ်က့ တူၢ်လိာ်ဝဲဒၣ်ဖုဆီဖိပံလၢ ကဟဲဖဲအတဝီန့ၣ်လီၤနီၤ. စးထီၣ်ဖဲန့ၣ်ဘျီန့ၣ်နီၤ တုၤလၢခံတနၤဘျီ ဝဲဒၣ်ဖုဆီဖိပံန့ၣ်နီၤ ဖုသးပှၢ်ဖဲအဟဲဝဲဒၣ်ဖဲပှၤနွံမုၣ်တဂၤ ဖဲတဲဝဲဒၣ်လၢကမၤပူၤဖျဲးဝဲဒၣ်ဒီးတၢ်အၢတၢ်ဖှီ တၢ်နးတၢ်ဖှီၣ်တဂၤန့ၣ်မ့ၢ်နီၤ တဲထီၣ်ဝဲဒၣ်တဝီသးပှၢ်ဒီးပှၤတဝီဖိသ့ၣ်တဖၣ်န့ၣ် ဒ်သိးနသုတဝီသ့ၣ်တဖၣ်အံၤန့ၣ် ပှၤဟဲမၤနးအီၣ်တန့ၢ်ဘၣ်အဂီၢ်န့ၣ်နီၤ ယကဆဲးန့ၢ်သုကသံၣ်. တၢ်မီၤခီဒုး ယမ့ၢ်ဆဲးန့ၢ်သုကသံၣ်ဘျီဒုးန့ၣ်နီၤ ကိးနံၤကိးနံၤန့ၣ်နီၤ ဒ်သိးသုကဘၣ်အီၣ်တၢ်ညၣ်တဘျီ, ကျီၢ်ညၣ်မ့တမ့ၢ်ဘၣ်ထိးမံၤညၣ်, ထိးမံၤညၣ်မ့တမ့ၢ်ဘၣ်တၤဟိညၣ် သုကဘၣ်အီၣ်တဘျီ, တၢ်ဃိသတးန့ၣ် သုမၤပ့ၤဧါ. ဖဲန့ၣ်ခါန့ၣ်ဒီး ပှၤတဝီဖိသ့ၣ်တဖၣ်န့ၣ်ဟီဒုဒီး တဲဝဲဒၣ်လၢ ပှၤဟဲမၤနၢၤအီၣ်ပတဝီမ့ၢ်တန့ၢ်ဘၣ်န့ၣ်ကဲလီၤ. လၢပတဝီတဖျၢၣ်အံၤ ပှၤဟဲတဘျီဘျီဒီးပှၤမၤနးအီၤ, ပှၤဟဲခံဘျီဘျီဒီးပှၤမၤနးအီၤ, တၢ်ဃိသတးန့ၣ်ဒီးအံၤ မ့ၢ်ဘၣ်ဆဲးကသံၣ်ကသီလၢ ပှၤဟဲမၤနးအီၣ်မ့ၢ်တန့ၢ်လၢၤဘၣ်ဒီး ဝဲဒၣ်ပကဆဲးမၢ်နၤ. သုမ့ၢ်ဆဲးန့ၢ်ဝံၤလီၤ. တၢ်မီၤခီတဝီသးပှၢ် နဲဒၣ်မ့ၢ်နကဆဲးက့ဧါ. ဖဲန့ၣ်ခါန့ၣ်ဒီး ဖုသူၣ်ဂီၤကဲဝဲဒၣ်တဝီသးပှၢ်လီၤဒီး ဖုဆီဖိပံန့ၣ်စံးဝဲဒၣ်အီၤလၢ နကဆဲးက့ဧါဘျီဒီး အတဲဝဲဒၣ် ယတဆဲးညီဒံးဘၣ်အံၤ, ယဲဒၣ်နာ်ဂ့ၢ်ဒီး ယသးပှၢ်လံကဲအံၤ ပှၤတမၤယၤတၢ်နီတမံၤဘၣ်အဃိသတးန့ၣ် ယတလိၣ်ဆဲးဘၣ်. နမ့ၢ်ဆဲးဒီးကွၢ်လၢပှၤသူၣ်ဘီၣ်သးစၢ်လၢအသးဆူၣ်သးဆူၣ်သ့ၣ်တဖၣ်န့ၣ် ဆဲးဒၣ်ဝဲမၢ်နၤ. စးထီၣ်ဖဲန့ၣ်ဘျီန့ၣ်ဒီး ပှၢ်အဝဲသ့ၣ်ဒီးဆဲးဝဲဒၣ်ကသံၣ်န့ၣ်, ဆဲးဝဲဒၣ်ကသံၣ်လီၤဒီးတနံၤန့ၣ် ဘၣ်အီၣ်ဝဲဒၣ်တၢ်ဖံးတၢ်ညၣ်တဘျီ, တနံၤန့ၣ်နီၤ ဘၣ်အီၣ်တၢ်ဖံးတၢ်ညၣ်တဘျီ, အီၣ်ခါန့ၣ်တမ့ၢ်အီၣ်လၢအမံဘၣ်နီၤ ဘၣ်အီၣ်သံသိလီၤ. တၢ်ဃိသတးန့ၣ် ယုာ်ထီၣ်ယုာ်ထီၣ်ယုာ်ထီၣ်ဘျီန့ၣ်နီၤ, ပှၤသူၣ်ဘီၣ်သးစၢ်လၢအဝဲသ့ၣ်ဆဲးတသံၣ်ဖဲအဝဲဒၣ်ဖုဆီဖိပံအအိၣ်သ့ၣ်တဖၣ်န့ၣ်နီၤ, ယုာ်ထီၣ်ယုာ်ထီၣ်ယုာ်လီၤန့ၣ်နီၤ အသုသ့ၣ်အဒုၣ်အဒ့န့ၣ်ဟဲဒိၣ်ထီၣ်, အဒုၣ်အဒ့န့ၣ်ဟဲဒိၣ်ထီၣ် မ့ၢ်ဝံၤဘျီဒ်န့ၣ်ဒီး အဒုၣ်အဒ့န့ၣ်ဟဲဒိၣ်ထီၣ် မ့ၢ်ဝံၤဘျီဒီး အဝဲသ့ၣ်အီၣ်ဒၣ်သ့ၣ်မနုၤလၢာ်အါထီၣ်, အီၣ်ဒၣ်သ့ၣ်မနုၤလၢာ်အါထီၣ်လၢာ်အါထီၣ်ဘျီဒီးလၢခံမးဒီး ပှၢ်ဝဲဒၣ်ပကတဲမးဒ်သိး အဝဲသ့ၣ်အီၣ်ဒၣ်လၢာ်အါထီၣ်လၢာ်အါထီၣ်ဘျီ နီၢ်ဒိၣ်ထီၣ်နီၢ်ဒိၣ်ထီၣ်နီၢ်ဒိၣ်ထီၣ်ဘျီဒုဒီး ပှၢ် ပှၤကဒုးအီၣ်တၢ်ဖံးတၢ်ညၣ်တနံၤဂီၢ်တနံၤဂီၢ်န့ၣ် ပှၤဘၣ်ဟးဃုခးက့ၤတၢ်ဖိတၢ်လံၤနးတချုး, ပှၤဘၣ်ဟးဃုက့ၤတၢ်ဖိတၢ်လံၤနးတချုးလီၤ. ယုာ်ထီၣ်ယုာ်ထီၣ်ဘျီဒုန့ၣ်ဒီးလၢခံဘျီဒီး ပှၢ်တဲဒီးဝဲဒၣ်တမျၢ်ဟဲတဒူၣ်ဒီးက့ ဖဲအသုသ့ၣ်တဝီန့ၣ် တမျၢ်သ့ၣ်တဖၣ်န့ၣ် ဟဲဘျီဒီးဟဲလၢတၢ်မၤနၢၤအီၣ်ဝဲဒၣ်ပတဝီဖိန့ၣ်လီၤ. တၢ်မၤနၢၤအီၣ်ဝဲဒၣ်ပတဝီဖိဘျီဒီး ပတဝီလၢအဝဲသ့ၣ်ဆဲးဘၣ်ကသံၣ်လၢ ဘၣ်အီၣ်တၢ်ဖံးတၢ်ညၣ်တနံၤဂီၢ်တနံၤဂီၢ်တခိၣ်န့ၣ်နီၤ အဝဲသ့ၣ်တဖုန့ၣ်နီၤ ဟဲထီဒါက့ၤဝဲဒၣ်တမျၢ်သ့ၣ်တဖၣ်န့ၣ်ဘျီဒီး ဝ့ၢ်နၤဒုးလိာ်သး နၤကျီလိာ်သး နၤထိလိာ်သး နၤကွံာ်လိာ်သး ယုာ်ထီၣ် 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 ယုာ်ထီၣ်ဘျီဒုန့ၣ်ဒီး ပှၢ်တမျၢ်သ့ၣ်တဖၣ်န့ၣ်နၤ ဖီၣ်ဝဲဒၣ်ချုးလၢာ်ကၠီပျီၢ်နၤဘၣ်န့ၣ် အသုဒုးဝဲဒၣ်အသုတဝီန့ၣ်တနၢၤလၢၤဝဲဒၣ်ဘၣ်န့ၣ် တမျၢ်သ့ၣ်တဖၣ်န့ၣ်မ့ၢ်နီၤ ဒုးဝဲဒၣ်အသုတဝီန့ၣ်တနၢၤလၢၤဝဲဒၣ်ဘၣ်ဒီး ဖီၣ်ဝဲချုးဝဲဒၣ်ကိးဂၤဒဲးန့ၣ်နီၤ. မ့ၢ်ဝံၤလီၤဒီး ပှၢ်ပှၤသူၣ်ဘီၣ်သးစၢ်လၢဆဲးဝဲဒၣ်ကသံၣ်တဖၣ်န့ၣ်ဒီး ဖုဖၢလီၤဘဲက့လံနၤ ဖုဖၢလီၤဘဲဘျီဒီး ဘၣ်သးအီၣ်ဒၣ်ဒီး ဒုးဝဲဒၣ်တမျၢ် ဖီၣ်ဝဲဒၣ်တမျၢ်ဝံၤဘျီဒီး ဖုဖၢလီၤဘဲဒီး ဘၣ်သးအီၣ်ဝဲဒၣ်ဒီး တၢ်ဖံးတၢ်ညၣ်ဒီးတအိၣ်လၢၤဘၣ်ဒီး ပှၢ်နၤတၢ်ဒ်သိးဖဲအဝဲသ့ၣ်ဒုးလိာ်သးမုၢ်ခါထိလိာ်သးမနုၤဒုမနုၤဒုန့ၣ်ဒီး ပှၢ်တမျူးတမျၢ်တဖၣ်န့ၣ် စုတိာ်ခီၣ်တိာ်လီၤတဲာ်အိၣ်က့ ဖဲန့ၣ်ခါလီၤဒီး ဖဲပှၤဆဲးကသံၣ်သ့ၣ်ပနၢ်ကျါန့ၣ် အိၣ်ဝဲဒၣ်တဂၤနၤဧၢ, ဒီးအဖုဖၢလီၤဘဲမိၣ်သးအီၣ်ဘၣ်သးတၢ်ဖံးတၢ်ညၣ်လဲၤလိၤ ပှၤဃုဒုးအီၣ်တဘၣ်လၢၤဘၣ်ဘျီဒီးတလီၤဆီဘၣ်နီၤ. အဝဲလီၤဘဲဒိၣ်ဒိၣ်ဘျီဒီး အဝဲထံၣ်ဝဲဒၣ်လၢတမျၢ်စုဒ့လီၤတဲာ်တခီဘျီဒီး ပှၢ်တလီၤဆီဘၣ် သးကအီၣ်ညီတၢ်တခီလဲၣ်နၤ. ဖဲန့ၣ်ခါဒီး အဝဲအီၣ်ဝဲဒၣ်တဘၣ်လၢ ပှၤကညီစုဒ့တခီ ပှၤကညီစုဒ့တခီဘျီဒီး ပှၢ်အတၢ်ဝံၣ်ဘၣ်အီၤနၤဧၢ. အတၢ်ဝံၣ်ဘၣ်အီၤဘျီဒီး အဝဲတဲဝဲဒၣ်အတကိးသ့ၣ်တဖၣ်န့ၣ်, ကဲနၤ, တၢ်ဖံးတၢ်ညၣ်လၢ ပကအီၣ်အဂီၢ်ဒုးတအိၣ်လၢၤဘၣ်. မ့မ့ၢ်လၢပဟးဃုအီၣ်တၢ်ဖိတၢ်လံၤဖဲတၢ်လီၢ်တခွံတခွီဒုးတဘၣ်လၢၤဘၣ်. တၢ်ဃိသတးန့ၣ်ဒီးအံၤ သုစးကီၢ်စးလၢပှၤကညီညၣ်အံၤတမီၢ်နၤ ပှၢ်ဝံၣ်ဂ့ၤမး. စးထီၣ်ဖဲလီၤန့ၣ်နီၤ ပှၤလၢအဆဲးဝဲဒၣ်တသံၣ်ဖဲ ဝဲဒၣ်ဖုသးပှၢ်ဆီဖိပံတဂၤန့ၣ်အအိၣ်န့ၣ်နီၤ အဝဲသ့ၣ်အီၣ်ဝဲဒၣ် တမျၢ်သ့ၣ်တဖၣ်န့ၣ် စုဒ့ခီၣ်ဒ့ဖဲအတၢ်လီၤတဲာ်ဖဲမုၢ်လီၤဒီး ဝံၣ်တဂၤအီၣ်ဝံၣ်ခံဂၤအီၣ်ဝံၣ်ဘျီဒီး ယုာ်ထီၣ်ယုာ်ထီၣ်ဒီးတနံၤန့ၣ်နီၤ အဝဲသ့ၣ်အီၣ်ဝဲဒၣ်တမျၢ်တဖၣ်လၢ အဝဲသ့ၣ်ဖီၣ်ချုးဝဲဒၣ်န့ၣ်တဂၤ ယုာ်ထီၣ်အီၣ်ယုာ်ထီၣ်ယုာ်ထီၣ်ယုာ်ထီၣ်ဘျီဒီး ပှၢ်တမျၢ်သ့ၣ်တဖၣ်န့ၣ်လၢာ်ဝဲဒၣ်န့ၣ် တမျၢ်သ့ၣ်တဖၣ်န့ၣ်လၢာ်ဘျီဒုဒီး ပှၢ်ယအိၣ်အံၤလၢခံဘျီဒီး ပှၤဆဲးကသံၣ်လၢဖုဆီဖိပံသ့ၣ်တဖၣ်န့ၣ်အိၣ်န့ၣ်နၤ တအီၣ်ဘၣ်တၢ်ညၣ်ဘၣ်ဒုးမၤတပ့ၢ်လၢၤဘၣ်နၤ. ပကတဲမၤဒီးလၢခံဒီးအဝဲသ့ၣ် လီၤဘဲတပှၢ်တၢၢ်န့ၣ် ယုာ်ယုာ်လၢကမၤသံအီၣ်က့ၤပှၤတဝီဖိနၤဧၢ. ဖဲန့ၣ်ခါအံၤဒီးပှၢ်တဝီသးပှၢ်ဖဲ ဖု သွံၣ်ဂီၤန့ၣ်နီၤ လဲၤတဲဝဲဒၣ်ဖုဆီဖိပံန့ၣ်, ကဲနၤ အဝဲဒၣ် ဒိၣ်ဖုပှၢ်ဧၢ, လၢဘၣ်အံၤပှၤတဝီဖိဖဲအဆဲးတသံၣ်သ့ၣ်တဖၣ်န့ၣ်ဒုးနၤ အီၣ်အီၣ်ဒုးတအိၣ်တလၢလၢၤဘၣ်နၤ, ပဟးဃုဖီၣ်န့ၢ်အီၤတၢ်ဖိတၢ်လံၤသ့ၣ်ပနၢ်ဒီးဃုတဘၣ်လၢၤဘၣ်. တၢ်ဃိသတးန့ၣ် တမံၤဂ့ၤတမံၤဂ့ၤဒီး အဝဲ နဃုထီၣ်န့ၢ်ပှဲၤကျဲတဘိနီၤ, မ့ၢ်နမၤတဘၣ်ယါနၤ, ဒ်သိးပှၤတဝီဖိသ့ၣ်တဖၣ်အံၤဒ်သိးအဝဲသ့ၣ် တအီၣ်ဝဲဒၣ်တၢ်ဖံးတၢ်ညၣ်လၢၤဘၣ်အဂီၢ်န့ၣ်. ဖဲန့ၣ်ခါန့ၣ်ဒီး ဖုဆီဖိပံန့ၣ်တဲဝဲဒၣ် ယမၤဘၣ်ဝဲ, ယမၤဘၣ်ဝဲ, တဘၣ်ကိၢ်တၢ်နီတမံၤဘၣ်. ဖဲန့ၣ်ခါန့ၣ်ဒီး အဝဲကိးဖှိၣ်န့ၢ်ဝဲဒၣ်ပှၤတဝီဖိလၢ အဆဲးဝဲဒၣ်ကသံၣ်သ့ၣ်တဖၣ်န့ၣ်ဘျီဒီး အတၢ်ဟဲဖှိၣ်လၢာ်ကၠီပျီဘျီဒီး ကဲနၤ, တမံၤဂ့ၤတမံၤဂ့ၤ, နသုကခါအံၤဒုးနီၤ အီၣ်ဘၣ်တၢ်ဖံးတၢ်ညၣ်အါတလၢနီၤ, ယတဲသုန့ၣ်ဘၣ်အီၣ်တနံၤတဘျီလီၤ. အံၤသုအီၣ်တနံၤတဘျီမးတကးလၢၤဘၣ်အဃိသတးန့ၣ်နီၤ ကသံၣ်သ့ၣ်တဖၣ်န့ၣ် သုမၤဟးဂီၤတၢ်သိၣ်တၢ်သီလံ. တၢ်ဃိသတးန့ၣ် ဒ်သိးကသံၣ်သ့ၣ်တဖၣ်အံၤကက့ၤသးဂ့ၤဂ့ၤဘၣ်ဘၣ်အဂီၢ်န့ၣ်နီၤ သုကဘၣ်အီၣ်ဝဲဒၣ်တၢ်သွံၣ်လၢယဟ့ၣ်လီၤသုသ့ၣ်တဖၣ်အံၤလီၤနၤ. ဖဲန့ၣ်ခါအံၤဒီး ပှၤဖုဆီဖိပံန့ၣ်နီၤ မၤထီၣ်န့ၢ်ဝဲဒၣ်တၢ်သွံၣ်တခွးဘျီဒီး မၢဝဲဒၣ်ပှၤလၢအဆဲးတသံၣ်တဖၣ်န့ၣ်အီၣ်ဝဲဒၣ်န့ၣ်လီၤနီၤ. မၢဝဲဒၣ်ပှၤလၢအဆဲးတသံၣ်သ့ၣ်တဖၣ်န့ၣ် အီၣ်ဝဲဒၣ်ဘျီဒီး အီၣ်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 လီၤတဂၤတကွံာ် တဂၤတကွံာ် တဂၤတကွံာ် တဂၤတကွံာ်လီၤဒီး ဖဲအဝဲသ့ၣ်အီၣ်လီၤကသံၣ်တခါန့ၣ်ဝံၤဘျီန့ၣ်နီၤ အဝဲသ့ၣ်လီၤဃံၤမးသၢ တတးန့ၣ်တဂၤ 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 ယံာ်ယံာ်ဘျီဒီး လီၤဃံၤဝဲဒၣ်လၢာ်ကၠီပျီ လီၤဃံၤဝဲဒၣ်လၢာ်ကၠီပျီဘျီန့ၣ်နီၤ ကဲ ဝဲဒၣ်တဝီသးပှၢ်ဖုဆီဖိပံန့ၣ်တဲထီၣ်ဝဲဒၣ်, ကဲနၤ တဝီသးပှၢ်ဖါတံၢ်သွံၣ်ဂီၤဧၢ, စးထီၣ်ခဲခါအံၤန့ၣ်နီၤ ပှၤလၢအဝဲဒၣ်ဃၣ်ဃၢၤသ့ၣ်တဖၣ်န့ၣ် မ့ၢ်ဟဲလၢသုတဝီန့ၣ် ဒုးနုာ်လၢတဝီပူၤဖျၢၣ်အံၤနီတဂၤလၢၤတဂ့ၤ. သုမ့ၢ်ဒုးနုာ်ဒုးနီၤ ပှၤသ့ၣ်တဖၣ်အံၤကအီၣ်ဝဲဒၣ်ခဲလၢာ်လီၤ. တၢ်ဃိသတးန့ၣ်ဒီး ဒ်သိးပှၤသ့ၣ်တဖၣ်အံၤလၢ ပှၤဆဲးကသံၣ်သ့ၣ်တဖၣ်အံၤ မ့ၢ်နီၣ်လီၤသးခုဂုာ်န့ၣ် အသုတအီၣ်က့ၤပှၤကညီဖိဘၣ်အဂီၢ်န့ၣ် ကဲကဲကဲ ပှၤလၢမ့ၢ်နာ်အီၣ်ယၤသ့ၣ်တဖၣ်န့ၣ်နီၤ ဟဲအီဝဲဒၣ်တသံၣ်ဖဲဝဲဒၣ်ယမၤဝဲဒၣ်လၢတၢ်သွံၣ်တခါအံၤကိးဂၤဒဲးနၤ. ဖဲန့ၣ်ခါဒီး ပှၤတဝီဖိလၢအနာ်အီၣ်ဝဲဒၣ် ဝဲဒၣ်ဖါတံၢ်ဆီဖိပံသ့ၣ်တဖၣ်န့ၣ်ဒီး ဟဲအီၣ်ဝဲဒၣ်တၢ်သွံၣ်သ့ၣ်တဖၣ်န့ၣ် အီၣ်ဝဲဒၣ်တဂၤတကွံာ် တဂၤတကွံာ် တဂၤတကွံာ်ဘျီဒီး မၤသးဒ်သိးပှၤအသးန့ၣ်ပျီတလဲလၢသီလံနၤဧၢ. အသးပျီတလဲလၢသီန့ၣ် ယကလဲၣ်န့ၣ် ကဲထီၣ်ဒီးလၢအသးန့ၣ်အ့ကၠိၣ်အ့န့ထီၣ်လံနၤဧၢ. တမံၤဂ့ၤတမံၤဂ့ၤန့ၣ် လိၤဖဲလဲၣ်လိၤဖဲလဲၣ်တသ့ၣ်ညါလၢၤဘၣ် မိၣ်သးမၤသံတၢ်ကိးဂၤဒဲးဘၣ်န့ၣ် ပှၤကညီဒီတဝီန့ၣ် ကဲထီၣ်က့ၤဝဲဒၣ်လၢ ပှၤမိၣ်သးမၤသံတၢ်ဒီတဝီန့ၣ်လီၤ ဘၣ်န့ၣ်ဒ်န့ၣ်. မ့မ့ၢ်လၢအဝဲဒၣ် ဖုသွံၣ်ဂီၤဒီးအလံၤမုၣ်နီၢ်ခၣ်ရံးအီၤဒ်န့ၣ်နီၤ အဝဲသ့ၣ်တအီဘၣ်. ဘၣ်မနုၤအဃိတအီဘၣ်လဲၣ်န့ၣ်နီၤ တၢ်ကွၢ်ဝဲဒၣ်ပှၤတဝီဖိသ့ၣ်တဖၣ်အံၤအီဝဲဝံၤလီၤန့ၣ်နီၤ အတၢ်မၤအီၣ်သးယဲၢ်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 အဃိသတးန့ၣ်ဒီး တအီဝဲဒၣ်ဘၣ်န့ၣ်လီၤနၤ. တအီဘၣ်တနာ်ဂ့ၢ်ဒီး အဝဲဒၣ်ဖုဆီဖိပံန့ၣ် တတဲသုတၢ်နီတမံၤဘၣ်. ဖုဆီဖိပံသ့ၣ် သုဝဲသုတနာ်အီၣ်ယၤဘၣ်ဆိနီၤ. ယဲဒၣ်ဒုး ပှၤတဝီဖိသ့ၣ်တဖၣ်အံၤနာ်အီၣ်ယၤလံအဃိသတးန့ၣ် ပှၤတဝီဖိသ့ၣ်တဖၣ်အံၤဒုးကဲထီၣ်ယခ့ယပှၤလၢာ်လံ. လၢနသုဒီဖုလံၤခံဂၤအံၤ နသုမ့ၢ်တအီၣ်ဘၣ်ဒုး တနာ်က့ၢ်တဘၣ်နီတမံၤဘၣ်နီၤ. သုကဘၣ်ကွၢ်ထွဲပှၤတဝီဖိသ့ၣ်တဖၣ်အံၤလီၤ ကဘၣ်ကွၢ်ထွဲပှၤတဝီဖိသ့ၣ်တဖၣ်အံၤလီၤ. ဖဲန့ၣ်ခါန့ၣ်မးဒီး တၢ်စဲအံၤပူၤလီၤဒီး ပှၤကညီလၢပှၤဆဲးန့ၢ်အီၤကသံၣ်လၢအကဲထီၣ်အအီၣ်တၢ်ဖံးတၢ်ညၣ်တဖှဲးန့ၣ် နီၣ်လီၤက့ၤသးလံနီၤ. နီၣ်လီၤက့ၤသးတထံၣ်ဃီန့ၣ်နီၤ ဖုဆီဖိပံန့ၣ်တဲဝဲဒၣ်အသုန့ၣ် ကဲ နသုနီၣ်လီၤသးကိးဂၤဒဲးလံနီၤ. ဘၣ်မနုၤအဃိလဲၣ် ခဲခါအံၤန့ၣ် နသုအိၣ်လၢတဝီတဖျၢၣ်ဝံၤတန့ၢ်လၢၤဘၣ်. စးထီၣ်ဖဲန့ၣ်ဘျီန့ၣ်နီၤ ပှၤ ဖဲအဆဲးကသံၣ်သ့ၣ်တဖၣ်အံၤနီၤ ဝဲဒၣ်ဖုဆီဖိပံမ့ၢ်တဲန့ၣ် ပှၤနာ်အီၣ်တၢ်ကိးဂၤဒဲး ပျၢ်ဃီန့ၣ်နီၤ ဖုဆီဖိပံတဲဝဲဒၣ် သုအိၣ်ဖဲတဝီဝံၤတသ့လၢၤဘၣ်နီၤ. ယကလဲၤပာ်သုလၢတၢ်လီၢ်တတီၤ ယမ့ၢ်လိၣ်ဘၣ်သုမး ယကလဲၤကိးန့ၢ်သုနၤ. ဖဲန့ၣ်ခါန့ၣ်မးဒီး ဖုဆီဖိပံန့ၣ်တဲဝဲဒၣ်ဖါတံၢ်သွံၣ်ဂီၤန့ၣ် နၤဒီးနလံၤမုၣ်ခံဂၤအံၤအီၤဒ်န့ၣ်နီၤ လဲၤကွၢ်ထွဲဝဲဒၣ်ပှၤသ့ၣ်တဖၣ်အံၤ ယကလဲၤပာ်သုလၢတဝီတဖျၢၣ်န့ၣ် လၢခံဘျီဒီး ပျးထီၣ်လိာ်သးခံဘျီဒီးလဲၤဝဲဒၣ်န့ၣ်နီၤ လဲၤလဲၤလဲၤဘျီဒီးလဲၤတုၤဝဲဒၣ်လၢတၢ်လီၢ်တတီၤဘျီန့ၣ်နီၤ ပာ်တီၢ်ဝဲဒၣ်ပှၤဆဲးကသံၣ်သ့ၣ်တဖၣ်န့ၣ်ဖဲဘၣ်န့ၣ် မ့ၢ်ဝံၤလီၤဒီး ဖုသးပှၢ်လၢဖုသွံၣ်ဂီၤဒီးအလံၤမုၣ်နီၢ်ခၣ်ရံးန့ၣ်နီၤ ဘၣ်ကွၢ်ထွဲက့ၤဝဲဒၣ်ပှၤလၢအဆဲးကသံၣ်သ့ၣ်တဖၣ်န့ၣ်လီၤနၤ. ဘၣ်ဆၣ်နာ်က့နီၤ ပှၤဆဲးကသံၣ်သ့ၣ်တဖၣ်န့ၣ် အနီၣ်လီၤသးနာ်က့နီၤ အဟးကၠီဖျုကၠီဖျုကၠီဖျု တနီၣ်သးထံထံဒ်သိးလၢညါလၢၤဘၣ်. ကိးလီၤပၠးကစၢ်မံၤမးတဘၣ်လၢၤဘၣ် ဘၣ်အိၣ်ဝဲဒၣ်ကဲကဲန့ၣ်လီၤနၤ. တၢ်မုၢ်ခီဒီးအခါမ့ၢ်ဘၣ်န့ၣ်နီၤ အဝဲဒၣ်ဖုဆီဖိပံန့ၣ် လဲၤကိးန့ၢ်ဝဲဒၣ်တဂၤ လဲၤကိးန့ၢ်ဝဲဒၣ်တဂၤဘျီဒီး ဖဲန့ၣ်ခါန့ၣ် တဲဝဲဒၣ်ဖုသွံၣ်ဂီၤန့ၣ် ကဲနၤ ယဟဲကိးန့ၢ်ဝဲဒၣ်ပှၤသ့ၣ်တဖၣ်အံၤတဂၤလီၤ. ယကမၤမနုၤဒုမနုၤဒုနတလိၣ်ကးဘၣ်. စးထီၣ်ဖျီဒီးက့ၤကိးဝဲဒၣ် တုၤလၢအဝဲမ့ၢ်က့ၤကိးန့ၢ်ဝဲဒၣ် ပှၤတဝီဖိတဂၤန့ၣ်နီၤ ပၢၢ်တုၤလၢခဲခါအံၤန့ၣ် အတဟဲက့ၤဆၢကဒါဝဲလၢၤဘၣ်. ဖဲန့ၣ်ခါအံၤဒီး အဝဲဒၣ်မိၤဆိဖါတံၢ်သိၣ်ဒ်န့ၣ်တဲဝဲဒၣ် ဒီးဘၣ်မနုၤဃိအတဟဲက့ၤဆၢဝဲဒၣ်လၢၤလဲၣ်နၤ. တဟဲက့ၤဆၢဝဲဒၣ်ဘၣ်ဒီး ယဆိကမိၣ်ဒီးအဝဲကလုၢ်ထီၣ်တၢ်တမံၤမံၤဧါသု လၢအတၢ်လုၢ်ထီၣ်လီၢ်ဖဲနသုဟဲလီၤနသုထံၣ်တတီၤတီၤန့ၣ်. အိ ကဲကဲန့ၣ်ခီဧါ. ကဲကဲန့ၣ်ယၤ. တၢ်အဃိသတးန့ၣ်ဒီး ပတဝီဖိဒီးစးထီၣ်ဖဲအဝဲဟဲက့ၤကိးဝဲဒၣ်န့ၣ် အိၣ်တီၢ်က့ၤဝဲလွံၢ်ဂၤယဲၢ်ဂၤလီၤ ဖဲယဘၣ်လဲၤကွၢ်ထွဲဝဲဒၣ်တဝီတဖျၢၣ်န့ၣ်. မ့ၢ်ကဲနသုတၢ်အံၤဒီး လီၤပျံၤဖးဒိၣ်ညါ. တၢ်မုၢ်ခီတမံၤဂ့ၤတမံၤဂ့ၤဒီး ဘၣ်မနုၤဃိဖဲဝဲဒၣ်နသုဒီဖုလံၤခံဂၤန့ၣ် ဟဲက့ၤစံၣ်လဲၣ်နၤ. ဘၣ်မနုၤဃိပဘၣ်ဟဲက့ၤစံၣ်လဲၣ်န့ၣ်နီၤ တၢ်တနံၤညါအံၤဒီး ပလဲၤဒုးအီၣ်ဒုးအီဝဲဒၣ်ပှၤလၢအအိၣ်တီၢ်ဖဲတဝီတဖျၢၣ်န့ၣ် ခံဂၤသၢဂၤလွံၢ်ဂၤန့ၣ် အမ့ၤဘျီဒီး မၤသးဒ်သိးလၢအပှံၢ်ထီၣ်တၢ်ဘျီဒီး အကအီၣ်ပဒီဖုလံၤခံဂၤအံၤ တၢ်ဃိသတးန့ၣ်ဒီး ပဟဲက့ၤစံၣ်ဝဲဒၣ်န့ၣ် ပဟးက့ၤစံၣ်ဝဲဒၣ်ဘျီဒုန့ၣ်ဒီး ဟးက့ၤဒီးလၢကျဲဒီးဘၣ်တိၢ်နီၣ်ဒီးလၢ ပလူဒီတကးသ့ၣ်တဖၣ်န့ၣ်နီၤ ဘီၣ်သီၣ်သ့ၣ်ညါကြၤကြၤန့ၣ် ပှၢ်မ့ၢ်ဝံၤလီၤဒီး ပထံၣ်သုလီၤဒီး ပဒီဖံလံၤခံဂၤဟးက့ၤစံၣ်ဝဲဒၣ်န့ၣ်နီၤ ဟးက့ၤစံၣ်ကၢ်က့ၤစံၣ်ဘျီဒီး တုၤလၢဘၣ်တိၢ်နီၣ်ဒီးသုန့ၣ်လီၤ. တၢ်ဂ့ၢ်တၢ်ကျိၤဒုးအိၣ်ဝဲဒၣ်ပှဲၤပှဲၤန့ၣ်လီၤနၤ. မ့ၢ်ဒ်န့ၣ်ဒုး ဖဲနတဲဝဲဒၣ်ဖုဆီဖိပံဂၤန့ၣ်ဒုး ကဘၣ်မ့ၢ်သရၣ်လၢအအၢတဂၤလီၤ. တမ့ၢ်သရၣ်လၢအဂ့ၤဘၣ်. ခဲခါအံၤန့ၣ် အဝဲမၤဟးဂီၤနသုတဝီ ဆဲးန့ၢ်ဝဲဒၣ်တသံၣ်တသီဘျီဒီး ပှၤတဝီဖိသ့ၣ်တဖၣ်အံၤ တနီၣ်သူၣ်နီၣ်သးလၢၤနီတဂၤဂၤလၢၤဘၣ်ဒီး ကဘၣ်မ့ၢ်ဝဲဒၣ်လၢနသုဃိ အဝဲသ့ၣ်ဃိလီၤ. မ့ၢ်ကဲလၢနက့ၤလၢနတဝီပူၤမး အဝဲသ့ၣ်အဲၣ်ဒံးဧါ. အတအဲၣ်လၢၤဘၣ်, အတအဲၣ်လၢၤဘၣ်. တၢ်ဃိသးန့ၣ်ဒီး အံၤပဘၣ်ဟးစံၣ်ဝဲဒၣ်ဒီဖုလံၤခံဂၤအံၤလီၤ. အၢဒီး တမံၤဂ့ၤတမံၤဂ့ၤဒီး နက့ၤလၢတဝီဒီး တန့ၢ်လၢၤ, မ့ၢ်နကအိၣ်တီၢ်လၢပၢၤဖဲဖဲအံၤဧါ, မ့ၢ်နကလဲၤဖဲလဲၣ်အံၤ, လဲၤနီၢ်လိၣ်လၢၤဘၣ်နီၤ. မ့ၢ်သ့မ့ၢ်ဘၣ်ဒုဒီး အဝဲဒၣ်ယအဲၣ်ဒိးပျးသုခံလီၤ. ယၤဒီးယလံၤမုၣ်ခံဂၤအံၤ ပကပျးဝဲဒၣ်သုခံလီၤနီၤ. တၢ်ဃိသးန့ၣ်ဒီး အဝဲဝံသးစူၤနီၤ မၢပပျးသုခံမး. ယၤ တမံၤဂ့ၤတမံၤဒီးပျးဒီးပျးယၤ, တၢ်မၤခီဒုဝဲဒၣ်ဒီး ပအိၣ်ဒုဒ်သိးနသ့ၣ်ညါတၢ်လီၤ. လဲၤဖဲန့ၣ်အီၣ်ဖဲန့ၣ်မံဖဲန့ၣ်လီၤ. မ့ၢ်နမၤကပ့ၤက့ၤဧါ, မၤပ့ၤ တဘၣ်တၢ်နီတမံၤဘၣ်. ယဲဒၣ်ဒီးယလံၤမုၣ်ခံဂၤအံၤဒု တဘၣ်တၢ်နီတမံၤက့ၤဘၣ်. ယလံၤမုၣ်နာ်က့ ကကနးနးလီၤ. ကျၢလၢာ်လံအဃိသတးန့ၣ် တဘၣ်တၢ်နီတမံၤဘၣ်ယၤ. အၢယၤ နမ့ၢ်မံဒီးမံဖဲယၤ လၢခံမးဒီး တမံၤဂ့ၤတမံၤဂ့ၤဒီး ပကဟးဃုသ့ၣ်ညါစါယၤနီၤ. အဝဲဒၣ်နတဲဖဲမုၢ်ဂုဖုဆီဖိပံတဂၤန့ၣ် အဝဲတၢ်လုၢ်လီၤန့ၣ် အမ့ၢ်အလုၢ်က့ၢ်ကီးမနုၤဒုမနုၤဒု ဒီးပတ့ယၤတဘၣ်ဘၣ်အဃိသတးန့ၣ်ဒီး လၢခံတနံၤမးဒီး အဝဲပကလဲၤဆီကွၢ်စါယၤတထံၣ်ဧါနီၤ. ဖဲန့ၣ်ခါဘျီဒီး ပှၤတၢ်တဟါန့ၣ်ဒီး အိၣ်ဝဲဒၣ်တကူၣ်သ့ၣ်န့ၣ် မံဝဲဒၣ်ဖဲတၢ်လီၢ်တတီၤန့ၣ်လီၤနီၤ. မ့ၢ်ဝံၤဘျီန့ၣ်နီၤ ပှၤတၢ်တနၤန့ၣ်မံမံမံဘျီဒီး တုၤလၢမုၢ်ဝါထီၣ်ဘျီန့ၣ်ဒီး ပှၤနီၣ်ထီၣ်ဝဲဒၣ်ကိးဂၤဒဲးန့ၣ်နီၤ. မံလၢမုၢ်နၤဟီဒီး တၢ်ဟဲမၤအၢမၤသီသုတအိၣ်နီတမံၤမံၤက့ၢ်ဘၣ်. တၢ်အဃိသတးန့ၣ် တုၤလၢဂဲၤထၢၣ်ဂီၤခီလီၤဒီး ဖီအီၣ်တ့ၤအီၣ်ဘျီဒီး အီၣ်မ့ၤအီထံဝံၤဘျီန့ၣ်နီၤ တကူၣ်သ့ၣ်န့ၣ်တဲလိာ်သးကဲ ဝဲဒၣ်ဖုသွံၣ်ဂီၤဧၢနၤ, တၢ်တနံၤညါဒုး ပကလဲၤကွၢ်စါလၢ အဝဲဒၣ်ပှၤလုၢ်ထီၣ်တၢ်လီၢ်န့ၣ် လၢနတဲဝဲဒၣ် ဖုဆီဖိပံလုၢ်ထီၣ်တၢ်အလီၢ်န့ၣ်နီၤ ပကလဲၤကွၢ်စါဒ်မ့ၢ်အမၤအသးကလဲၣ်နၤ. အၢဒီးနမ့ၢ်လဲၤတလဲၤဧါ, ဒီးမ့ၢ်ကဲသုကအိၣ်တီၢ်ဖဲလဲၣ် သုကလဲၤပျးပခံက့ၢ်ဧါ. အိၣ်တီၢ်တဘူၣ်ဝဲလဲၣ် ခုကအုဒီး ပလူဒီတကးသ့ၣ်တဖၣ်န့ၣ်မ့ၢ်ဟဲဒီး ကမၤအၢမၤနးဘၣ်ပၢၤပၢၤလီၤ. တၢ်အဃိသတးန့ၣ် ပကလဲၤပျးနသုခံလီၤနၤ. အၢဒီး မ့ၢ်လဲၤတလဲၤဧါနီၤ စးထီၣ်ဖဲန့ၣ်ဘျီဒီး ပျးထီၣ်လိာ်သးခံတဖှဲးန့ၣ်ဘျီဒီး ပာ်ဝဲဒၣ် မိၤဆိဖါတံၢ်သိၣ်ဒံၣ်တဂၤနီၤ ကၠီထံ တၢ်ဖးသူ တၢ်ဖးဂီၤ, မ့ၢ်လီၤဒီးတဝီဖဲ ကဆီစံၣ်ဖျိးတဝီ တၢ်ဖးထီ, မ့ၢ်ဝဲလီၤဒီးတၢ်ဒီဖုလံၤခံဂၤ လၢအမ့ၢ်ဝဲဒၣ်လၢ ဖုသွံၣ်ဂီၤဒီးအလံၤမုၣ်နီၢ်ခၣ်ရံးန့ၣ်လီၤ. ပိာ်ထီၣ်လိာ်သးခံဘျီဒီးလဲၤဝဲဒၣ်န့ၣ်နီၤ, လဲၤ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 တုၤလၢ တၢ်အဘူးထီၣ်ဒီးဝဲဒၣ်ဒီး တၢ်လုၢ်ထီၣ်လီၢ်တတီၤန့ၣ်ဘျီန့ၣ်နီၤ အဝဲဒၣ် ဖုသွံၣ်ဂီၤန့ၣ်တဲဝဲဒၣ် ဖါတံၢ်သိၣ်ဒံၣ်န့ၣ်, ကဲနၤ အဝဲဒၣ် ပလီၢ်နသးတစဲးဖိ မၤသီၣ်မၤသဲတၢ်နီတမံၤတဂ့ၤ, ဆီကွၢ်စုၣ် ဆီကွၢ်စုၣ်တုၤလၢတၢ်အိၣ်သးမ့ၢ်တဂ့ၤဘၣ်ဘၣ်ဒီးမၤထီၣ်ယၤ, တမံၤဂ့ၤတမံၤဂ့ၤဒီး တၢ်တနံၤညါအံၤ အဝဲသ့ၣ်တဟဲကိးပှၤလၢ ယလဲၤကွၢ်ထွဲဝဲဒၣ်တဝီတဖျၢၣ်န့ၣ်နီတဂၤဂၤဘၣ်အဃိသတးန့ၣ် ဘၣ်သ့ၣ်သ့ၣ်န့ၣ် အဝဲကလုၢ်ထီၣ်ဝဲဒၣ်ပှၤဖဲတဝီပူၤအံၤတဂၤဂၤလီၤနၤ. တၢ်အဃိသတးန့ၣ်ဒီး စးထီၣ်ဖဲန့ၣ်ဘျီန့ၣ်နီၤ အဝဲဒၣ်ကၠီထံန့ၣ် တဲဘၣ်ဝဲဒၣ်တၢ်ဖးဂီၤ နဲဒၣ်န့ၣ်နကွံာ်တၢ်ဘျၢနီၤ, နကွံာ်တၢ်ဘျၢအဃိသတးန့ၣ် ထၢထီၣ်ဃာ်နဘီဖးထီတဘိန့ၣ်မ့ၢ်ကနး, မ့ၢ်ဝံၤလီၤဒီးလၢ အဝဲဒၣ်တၢ်ဖးသူ, နဲဒၣ်န့ၣ်နဂ့ၢ်ဆူၣ်နီၤ နကနိတၢ်ဆူၣ်, တၢ်အဃိသတးန့ၣ် တမံၤဂ့ၤတမံၤ ယမ့ၢ်တဲနၤလၢ ကနိမးကနိနၤဟူဧါ, ယဲဒၣ်ယကဲပှၤခးပျၢ်ဘျၢ ပှၤခးချံၣ်ဘျၢအဃိသတးန့ၣ် ယကအိၣ်ခိးပညိၣ်ဂၤဖဲဖဲအံၤလီၤ. စးထီၣ်ဖဲန့ၣ်ဘျီန့ၣ်နီၤ အဝဲဒၣ်ဖါတံၢ်သိၣ်ဒံၣ်န့ၣ် တဲဝဲဒၣ်အလံၤသ့ၣ်တဖၣ်န့ၣ် ကဲ တၢ်တနံၤညါန့ၣ် နသုတလိၣ်သူ နသုပျၢ်ဘိဘီဘိမနုၤဒုလၢအိၣ်ဒီး အစုၣ်အပျၢ်နီတမံၤမံၤဘၣ်, သိဝဲဒၣ်ပျၢ်ယိယိလီၤ. တုၤလၢသုမ့ၢ်ထံၣ်တၢ်လၢကမၤသံသုတမံၤမံၤမး သုမ့ၢ်ဘၣ်သိပျၢ်လၢအအိၣ်ဝဲဒၣ်ဒီးအစုၣ်အပျၢ်သ့ၣ်တဖၣ်န့ၣ်သိ, စးထီၣ်ဖဲလီၤန့ၣ်နီၤ အိၣ်ခိးကွၢ်ဝဲဒၣ်ဖဲကပီၤတဘိန့ၣ်ဘျီဒီး အိၣ်တစဲးဖိဘျီဒီး တၢ်သီၣ်ထီၣ်ကျိကျိကျါကျါ ကျိကျိကျါကျါ ဖဲတၢ်သူ ဖဲတၢ်လုၢ်ထီၣ်တၢ်အလီၢ်တတီၤန့ၣ် တၢ်သီၣ်ထီၣ်ဝဲဒၣ်ကျိကျိကျါကျါ ကျိကျိကျါကျါ ကျိကျိကျါကျါ တစဲးဖိလီၤဒီး ပှၤတဝီဖိဟဲထီၣ်ဝဲဒၣ်လွံၢ်ဂၤ, ပှၤတဝီဖိဟဲထီၣ်လွံၢ်ဂၤန့ၣ်နီၤ လၢအဝဲသ့ၣ်လွံၢ်ဂၤန့ၣ် အစုန့ၣ်နီၤ ဖီၣ်တံၢ်ဃာ်ဝဲဒၣ်ဒီးပှၤကညီဖဲတဝီတဖျၢၣ်န့ၣ်ပူၤန့ၣ်တဂၤ, ဖဲန့ၣ်ခါန့ၣ်ဒီး ပှၤဖါတံၢ်သွံၣ်ဂီၤန့ၣ် ကွၢ်ဝဲဒၣ် ဖုသွံၣ်ဂီၤန့ၣ် ကွၢ်ဝဲဒၣ်လီၤဒီး ဘၣ်လၢပှၤတဝီဖိဖဲန့ၣ်လီၤမုၢ်, န့ၣ်ပှၤကလုၢ်ထီၣ်အီၤသုတဂၤလံနၤ. ဖဲန့ၣ်ခါန့ၣ်မးဒီး အဝဲတဲဝဲဒၣ်ဖါတံၢ်သိၣ်ဒံၣ်န့ၣ် န့ၣ်နထံၣ်ဧါန့ၣ် ဒ်သိးယတဲနၤဖဲမုၢ်ကွံာ်န့ၣ်လီၤ. အဝဲန့ၣ် အကလုၢ်ထီၣ်ပှၤခဲခါအံၤတဂၤန့ၣ် ကဲဝဲဒၣ်ပှၤတဝီဖိဖဲပတဝီပူၤန့ၣ်လီၤအံၤ. ကွၢ်စါကွၢ်စါ အကလုၢ်ဝဲဒီးမနုၤဒုလဲၣ်နၤ. တတးဖိဘျီန့ၣ်နီၤ လဲၤဖီၣ်စၢဃာ်ဝဲဒၣ်ဖဲတၢၢ်တဘိန့ၣ်လိၤ. မ့မ့ၢ်လၢအဝဲဒၣ်ပှၤတဝီဖိလၢ အဝဲဒၣ်အဘၣ်တၢ်ကလုၢ်ထီၣ်အီၤတဂၤန့ၣ်နီၤ အဟဲန့ၣ်နီၤ မ့ၢ်တနီၣ်သူၣ်နီၣ်သးဘၣ် အဟးဒ်သိးပှၤမူၤသ့ၣ်ပှၤသးပ့ၤနီၣ်အီၤတဂၤ ပှၤသးပ့ၤနီၣ်သးတဂၤလီၤ. ဖဲန့ၣ်ခါန့ၣ်ဒီး မိၤဆိဖုသိၣ်ဒံၣ်န့ၣ် စံးဝဲဒၣ်ဖုသွံၣ်ဂီၤန့ၣ် ဒီး ဘၣ်မနုၤဃိပှၤတဝီဖိတဂၤန့ၣ် အတၢ်ဟးလီၤဒီးမၤသးဒ်သိးအသးပ့ၤနီၣ်သးလဲၣ်. ဒီးဘၣ်မနုၤဃိအဝဲမၤယဲလဲၣ်န့ၣ်လဲၣ်န့ၣ်နီၤ အဝဲဒုးအီဝဲဒၣ်တၢ်သွံၣ်တၢ်သွဲဘျီဒီး ပှၤတဝီဖိတဂၤန့ၣ် တနီၣ်သူၣ်နီၣ်သးလၢၤဘၣ်ဒီးလဲၤသးဒ်သိးသးပ့ၤနီၣ်သးတကဲးကဲး နီၣ်သးတကဲးကဲးလီၤဒီး ဖဲပှၤကကွဲအီၤ ဖဲပှၤကမူၤအီၤဒီး အဘၣ်ဟဲလီၤယၤအံၤ. အိ ကဲကဲန့ၣ်ဟီဧါ ဒီးမ့ၢ်ကဲနတၢ်အံၤ ဖုဆီဖိပံတဂၤအံၤ အၢရၤလဲၣ်နၤ. ဒီးအၢအၢန့ၣ် ခါခါအံၤမး ယက့ၤလၢတဝီပူၤတန့ၢ်လၢၤဘၣ်န့ၣ် တထံၣ်ယၤ. ဖဲန့ၣ်ခါန့ၣ်မးဒီး ပှၤအိၣ်ခိးတစ့ဖိလီၤဒီး တုၤလၢပှၤလွံၢ်ဂၤန့ၣ် ဖီၣ်စၢထီၣ်ဝဲဒၣ်ပှၤတဝီဖိတဂၤန့ၣ်ဝံၤဘျီန့ၣ်န့ၣ်နီၤ ပျဲန့ၣ်ဒုးနီၤ ဖုဆီဖိပံန့ၣ်ဟဲထီၣ်လံ. ဖုဆီဖိပံအခိၣ်သၣ်ဃံလိာ်န့ၣ် ဟဲဖျီၣ်ဝဲဒၣ်ဒီးထွံၣ်မံၤခိၣ်ကိတဖျၢၣ် ဒီးဆ့ကၤဖုရူၢ်ဖုရ့တဘ့ၣ် ဒီးခိၣ်သၣ်ခံဆူၣ်ဖးထီဖးထီဟဲထီၣ်ဘျီန့ၣ်နီၤ အစုလိၤန့ၣ် အိၣ်ဝဲဒၣ်ဒီးဃိးသၣ်ကုအခွးတခွး, ခွးတခွးန့ၣ်အပူၤန့ၣ်နီၤ အိၣ်ထိၣ်န့ၢ်တၢ်သွံၣ်လီၤ တၢ်သွံၣ်လဲၤလဲၤလီၤ. ပျဲဃီန့ၣ်နီၤ ဟဲတုၤဃီၤတထံၣ်ဃီန့ၣ်နီၤ ဟးဘူၣ်ထီၣ်ဘါထီၣ်ဝဲဒၣ် ဟးထူကဖၣ်သးကမဲာ်ထီၣ်ဝဲဒၣ်တၢ်လ့အံၤလ့ဘၣ်လ့အံၤလ့ဘၣ်လ့အံၤလ့ဘၣ်ဘျီဒီး ဖှူထီၣ်ဝဲဒၣ်ပှၤတဝီဖိလၢပှၤကလုၢ်ထီၣ်အီၤတဂၤန့ၣ်အလိၤန့ၣ်ဒီး တၢ်သွံၣ်ဖဲအဟဲကၠီၤဝဲဒၣ်ဖဲ ဝဲဒၣ်မီလိၤခိၣ်ခွးဝဲတဖျၢၣ်န့ၣ်လီၤနီၤ. ဟးဖှူဝဲဒၣ်ဒီတဂၤဝံၤဘျီန့ၣ်နီၤ မီလိၤခိၣ်အီၤဒုဒီးကျၢၢ်တံၢ်လီၤဝဲဒၣ်ဖဲ ပှၤတဝီဖိတဂၤန့ၣ် လၢပှၤကလုၢ်အီၤတဂၤန့ၣ် အခိၣ်သၣ်ဃံလိာ်န့ၣ်ဃဲဘျီန့ၣ် အဝဲသ့ၣ်ဂုၤလီၤခံဘျီန့ၣ်နီၤ က့ၤဝၢ်လီၤဝဲဒၣ်လၢတၢ်သူၣ်ထီၣ်တဖျၢၣ်လၢပှၤမၤတၢ်အံၣ်ဃာ်ဝဲဒၣ်ဒီးသ့ၣ်လၢလၢပှဲၤပှဲၤန့ၣ်လီၤနီၤ. အိၣ်တစ့ဖိဘျီဒီး မၤသးဒ်သိးတၢ်ဟဲကိးသီၣ်ဝါ တမံၤနၤဧၢ. ဖဲန့ၣ်ခါန့ၣ်မးဒီး ပှၢ်ကၠီထံတၢ်ဖးသူတၢ်ဖးဂီၤ မိၤဆိဖါတံၢ်သိၣ်ဒံၣ်ဒီးတၢ်ဖးထီ ဒီးဖုသွံၣ်ဂီၤဒီးအလံၤမုၣ်နီၢ်ခၣ်ရံၣ် ကွၢ်ထံဝဲဒၣ်လံနီၤ. ကွၢ်ကွၢ်ကွၢ်ဘျီဒုန့ၣ်နီၤ ဖဲန့ၣ်ခါဒုနီၤ မ့မ့ၢ်လၢစီထံဒု ပှၢ် ဆဲးထီၣ်ဃာ်အချံၣ်ဘိလံနီၤ. ဆဲးထီၣ်ဃာ်အချံၣ်ဘိ မ့မ့ၢ်လၢတၢ်ဖးဂီၤဒု ပှၢ်ထုးထီၣ်ဃာ်အဘီလံနီၤ လၢကဘၣ်ကွံာ်ဝဲဒၣ်အဂီၢ်. မ့မ့ၢ်လၢတၢ်ဖးသူဒုနီၤ ဝဲမၤတလူၤတလူၤဝၢ်လီၤကနိလီၤနၤဝဲဒု ကွၢ်ဝဲဒၣ်တစ့ဖိလီၤဒီးလၢတၢ်လုၢ်ထီၣ်တၢ်လီၢ်တတီၤန့ၣ်နီၤ တၢ်ဒိးပှၤဒွဲၣ်အီၤလၢမ့ၣ်အူဖးဆါသ့ၣ်မနၤဒီဒူၣ်ဝဲအကပူၤကပၤန့ၣ် မၤဒ်သိးတကဒိၣ်တကဒိၣ် ပှၤကၠီလီၤဝဲဒၣ်လၢန့ၣ်တကုာ်လၢန့ၣ်တကုာ်. ဖဲန့ၣ်ခါန့ၣ်နီၤ တၢ်လၢအကိးသီၣ်ဝါ တဒုန့ၣ် ဘၣ်ဝဲဒၣ်လၢဘီသိၣ်န့ၣ်လီၤနီၤ. ဘီသိၣ်တဒုတၢ်ပြံဘၣ် ဘိကနဲဝဲဒၣ်တၢ်ဒိၣ်ထံတဒုအီၤဘီၣ်ပျံၤဘၣ်န့ၣ် မဲာ်သၣ်အိၣ်မးသဲမုာ်ယုၢ်လီၤယီၤဒီး အတၢ်ဟဲထီၣ်ဝဲဒၣ်န့ၣ်လီၤနီၤ. အတၢ်ဟဲထီၣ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 ်ဘျီဒီး ပှၢ်မ့မ့ၢ်လၢ အဝဲဒၣ်စီထံဒုတၢ်ကဲဝဲဒၣ်ပှၤခးပျၢ်ဘျၢ ဖဲန့ၣ်ခါန့ၣ်ဝဲပညိၣ်ဃာ်လံ ပညိၣ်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 ဘျီဒီး ကွၢ်ဝဲဒၣ်လၢ ဘီသိၣ်တဒုညိထီၣ်ဝါ လၢအတၢ်ကအီၣ်ဝဲဒၣ်ပှၤတဝီဖိတဂၤန့ၣ်ဒီး စီထံန့ၣ်ခးတီတီဒီးဝဲဒၣ်ဘီသိၣ်တဒုန့ၣ်အကိာ်ဘိန့ၣ် ဆါ ဒီးဘီသိၣ်တဒုလီၤဃံၤမးသးပြူ တၢ်ကိးပသူမးသး ဝါ ဝါ ပှၤတၢ်ပျၢ်ဘိဘၣ်ကိာ်ဘိလီၤ ဝဲကိးပသူတသီၣ်ပသ့လၢၤဒီး ဖဲန့ၣ်ခါန့ၣ်မးဒီး ဖုဆီဖိပံလၢ ကဲဝဲဒၣ်တဝီခိၣ်တဝီနၢ်ဖဲဟဲလုၢ်အီၣ်တၢ်န့ၣ် ဟဲစံၣ်ထီၣ်ဘျီဒီး ဟဲ မတၤတဂၤခးတၢ်ကဲကဲတဂၤလဲၣ်ဧါ. သုမ့မ့ၢ်ပှၤတဝီဖိကဲကဲဖဲဖဲအံၤန့ၣ် သုမၤကဲကဲန့ၣ်တကြၢးဘၣ် သုတသ့ၣ်ညါယၤ. ဖဲန့ၣ်ခါန့ၣ်ဘျီဒီး ပှၢ် စီထံ တၢ်ဖးသူတၢ်ဖးဂီၤမ့ၢ်ဝံၤဘျီန့ၣ် ဒီးမိၤဆိဖါတံၢ်သိၣ်ဒံၣ်ဒီဖုလံၤသၢဂၤန့ၣ် ဟဲထီၣ်လံ. ပှၤလၢအခးသံနဘီသိၣ်န့ၣ် ကဲဝဲဒၣ်ပၢၤလီၤ. နကမၤကဲကဲလီၤအံၤ, သုမၤကဲန့ၣ်တန့ၢ်ဝဲလဲၣ်. ဖဲန့ၣ်ခါန့ၣ်မးဒီး ပှၢ်ဖုဆီဖိပံန့ၣ် ဖုဆီဖိပံဖဲဟဲလုၢ်အီၣ်တၢ်တဂၤန့ၣ်နီၤ ပှၢ်အကိးထီၣ်ဝဲဒၣ်ပှၤတဝီဖိသ့ၣ်တဖၣ်န့ၣ် ဝ့ၢ် ပှၤတဝီဖိသ့ၣ်တဖၣ်န့ၣ် စုလိၤနာ်က့ ဆဲးထီၣ်ချံၣ်ဆဲးထီၣ်ပျၢ်ကိးဂၤဒဲးနၤ ဘၣ်န့ၣ်ဒုန့ၣ်. ဖဲန့ၣ်ခါန့ၣ်မးဒီး စီထံ တၢ်ဖးဂီၤ တၢ်ဖးသူ ဒီးဝဲဒၣ်မိၤဆိဖါတံၢ်သိၣ်ဒံၣ်ဒု ပှၢ်ကတဲာ်ကတီၤသးယဲလံနၤ တကကိးလၢဖ့ၣ်ထီၣ်ပျၢ်လီၤဝဲန့ၣ်ဒု မ့ၢ်မၤလီၤဒုခးလီၤနၤ. တၢ်မုၢ်ခီန့ၣ်နီၤ တခးလိာ်သးဒံးဘၣ်နီၤ ဖုဆီဖိပံန့ၣ်တဲဝဲဒၣ် ဘၣ်မနုၤဃိနသုမၤယဲယဲအံၤလဲၣ်နၤ. ဘၣ်မနုၤဃိပမၤယဲယဲအံၤလဲၣ်န့ၣ် နတသ့ၣ်ညါဒံးအီၤ. အံၤ နဟးဒုးအီၣ်ဝဲဒၣ်ပှၤတဝီဖိသ့ၣ်တဖၣ်အံၤဒီး နကသံၣ်နကသီဘျီဒီးတုၤလၢ အတနီၣ်သးလၢၤဘၣ်ဘျီဒီး နဟဲလုၢ်ထီၣ်တၢ်အံၤ နတၢ်စူၢ်တၢ်နာ်တကွဲးအံၤ အတဘူးတဘၣ်လၢၤဘၣ်. ကဲဝဲဒၣ်မၤသံဝဲဒၣ်ပှၤလၢတၢ်ကမူးတၢ်ကမၣ်တအိၣ်ဘၣ်ကလီကလီလီၤ. တၢ်ဃိသတးန့ၣ်ဒီးအံၤ နဘီသိၣ်တဒုပခးနတၢ်န့ၣ်လီၤ. ဖဲန့ၣ်ခါန့ၣ်ဒီး ဘီသိၣ်တဒုန့ၣ် အတၢ်ဟူးထီၣ်ဒံးကယီကယီဒံး တၢ်မၤတဂၢၢ်ထၢၣ်ဒံးဘၣ် တၢ်ဝဲဘၣ်ကိာ်ဘိဟဲ ဖဲန့ၣ်ခါဘျီဒီး ပှၢ်ဝဲဒၣ်မိၤဆိဖါတံၢ်ဆီဖိပံန့ၣ် တဲဝဲဒၣ် တမံၤဂ့ၤတမံၤဂ့ၤဒီး ယတၢ်မၤအိၣ်ဒီး ယကဘၣ်မၤတုၤလၢကတၢၢ်လီၤ. နသုဟဲမၤတံာ်တာ်ယၤနာ်က့ တဘျီမးယတဂုာ်ခံဘၣ်. ဖဲန့ၣ်ခါန့ၣ်ဘျီဒီး ပှၢ်မိၤဆိဖါတံၢ်ဆီဖိပံန့ၣ်နီၤ တဲထီၣ်ဝဲဒၣ်ပှၤတဝီဖိသ့ၣ်တဖၣ်န့ၣ် ကဲ သုမၤမနုၤလဲၣ်, ခးပှၤတဆၢအံၤသု, ဖဲကခးလၢ လၢကပီၤကျါန့ၣ်နီၤ ဟဲထီၣ်ဝဲဒၣ်လၢဖုသွံၣ်ဂီၤဒီး နီၢ်ခါရံာ်ဒီဖုလံၤခံဂၤန့ၣ်လီၤ. ခးတဂ့ၤ ခးတဂ့ၤ ခးတဂ့ၤ, သုမ့ၢ်ခးဒုးဝဲသုတၢ်ကမၣ်ဖးဒိၣ်တမံၤဧါနၤ. ဖဲန့ၣ်ခါန့ၣ်ဒီး ပှၤတဝီဖိသ့ၣ်တဖၣ်န့ၣ် ကဘၣ်ခးမ့ၢ်တဘၣ်ခးလဲၣ် တဘၣ်ခးမ့ၢ်ကဘၣ်ခးလဲၣ် တယာ်တဘၣ်က့ၢ်ဘၣ်. မ့ၢ်ခးဒုးလၢအဝဲဒၣ်စီထံ တၢ်ဖးသူတၢ်ဖးဂီၤသ့ၣ်ဖှဲးဒုးကပၢၤက့ၢ်လီၤနၤ. မ့မ့ၢ်လၢအဝဲဒၣ် တၢ်ဖးထီ ဖဲအကဲဝဲဒၣ်တဝီသးပှၢ်မၢဝဲဒၣ်ဟဲပၠးဝဲဒၣ်မိၤဆိဒီဖုလံၤအခံဂၤန့ၣ်ဒုး တအိၣ်တဟဲထီၣ်ဘၣ် အိၣ်လၢကပီၤကျါန့ၣ် ကွၢ်စုတၢ်ဃဲဃဲဃဲ. ဖဲန့ၣ်ခါန့ၣ်ဘျီဒီး ပှၤတဝီဖိသ့ၣ်တဖၣ်န့ၣ်ဒီး ထံၣ်ဝဲဒၣ်လၢဖုသွံၣ်ဂီၤဒီးအလံၤမုၣ်နီၢ်ခါရံာ်ဟဲထီၣ်ဘျီဒီး ဒီး ဆိကမိၣ်သးလၢနသံလံတမ့ၢ်ဧါ. ယကလဲၤသံဒီးဒ်လဲၣ် မတၤတဂၤတဲလၢယသံလဲၣ်. ပှၤတဲလၢနသံန့ၣ် အိၣ်ဒၣ်ဖုဆီဖိပံတဂၤအံၤလီၤမုၢ်. ဖုဆီဖိပံတဲဝဲဒၣ်လၢနသုသံလံ. ပလူဒီးတကးသ့ၣ်တဖၣ်န့ၣ် ဟဲအီၣ်သုလံ. အါ ယကသံလီၤကဒ်လဲၣ်. အခါအံၤန့ၣ်နီၤ ယသ့ၣ်ညါဝဲဒၣ်လၢ ပှၤကလုၢ်ထီၣ်ပှၤတဝီဖိဖဲအံၤအဃိသတးန့ၣ် ယဟးက့ၤကိးဝဲဒၣ်ပှၤသ့ၣ်တဖၣ်လၢကဟဲမၤစၢၤက့ၤသုန့ၣ်လီၤ. ဖဲန့ၣ်ခါန့ၣ်ဒီး ပှၤဖုဆီဖိပံန့ၣ်တဲဝဲဒၣ် ဟ့ တန့ၢ်နီတစဲးဘၣ်. တန့ၢ်နီတစဲးဘၣ် သုမၤယဲန့ၣ်တန့ၢ်ဘၣ်. ဖဲန့ၣ်ခါန့ၣ်မးဒီး ပှၤအဝဲဒၣ်ပှၤတဝီဖိသ့ၣ်တဖၣ်န့ၣ်ဟီဒုဒီး မိၣ်သးနာ်အီၣ်ဝဲဒၣ်တကဲးကဲး, တမိၣ်သးနာ်အီၣ်ဝဲဒၣ်ဘၣ်တကဲးကဲး, တၢ်ဒ်သိးမ့ၢ်ကွၢ်ဝဲဒၣ်လၢ ပှၤဟဲလုၢ်ထီၣ်ဝဲဒၣ်ပှၤတဝီဖိဒီးဘီသိၣ်တဒုဒီး အဝဲသ့ၣ်နာ်က့ ထူၣ်တတြီၤပဲာ်ထံနီၤဖးတၢ်ဘၣ်ထီၣ်ကယီကယီကဲလီၤနၤဧၢ. တၢ်ဃိသးန့ၣ်ဒီး ပှၤအဝဲသ့ၣ်ဆိကမိၣ်ဝဲဒၣ် ပကနၣ်ဝဲဒၣ်ဖုဆီဖိပံတဂၤအံၤအဃိသတးန့ၣ်နီၤ, ပှၤတဝီဖိလၢညါသ့ၣ်တဖၣ်န့ၣ် ဆဲးကသံၣ်လီၤဒီး ဘၣ်လီၤမၢ်အံၤဝဲဒၣ်ပၢၢ်တုၤလၢခါအံၤတအိၣ်လၢၤဘၣ်. ခဲခါအံၤန့ၣ်နီၤ ကဟဲကိးဒီးလၢပပှၤတဝီဖိတဂၤဘျီ ကဟဲဒုးအီၣ်ကဒါဒီးဘီသိၣ်ဆၣ်. ဖဲန့ၣ်ခါဒုးတဘၣ်ဘၣ် တဘၣ်ဘၣ်. တုၤယိၣ်ဘျီဒီးပှၤတဝီဖိလၢ အဝဲသ့ၣ်ဆိကမိၣ်ဒၣ်တယာ်ထံတၢ်ဘၣ်သ့ၣ်တဖၣ်န့ၣ်ဘျီဒီး နီၣ်လီၤဂ့ၤသးတကဲးတကဲးတကဲးဘျီဒီး တဲဝဲဒၣ်ဖုဆီဖိပံန့ၣ်, ဖုဆီဖိပံ လီၢ်ခၢၣ်နၤအံၤ နကဲပှၤလၢအအူအအၢတဂၤလီၤမုၢ်. ဖဲန့ၣ်ခါန့ၣ်ဒီး ဖုဆီဖိပံန့ၣ် ကွၢ်ဃီၤတၢ်လၢအသုအိၣ်ဘျီဒီး, ဒီးခီၣ်ထံးခါနသုနာ်အီၣ်ယၤတမ့ၢ်ဧါ. ခဲခါအံၤဘၣ်လဲၣ်. ဖဲန့ၣ်ခါဒီးပှၤတဝီဖိတဲဝဲဒၣ် အဘၣ်လဲၣ်အဘၣ်လီၢ်တဂ့ၤ, ပမ့ၢ်က့ၤဆိကမိၣ်ကွၢ်ရဲၣ်ရဲၣ်န့ၣ် ဟဲဝဲလီၤဖဲပပှၤတဝီတဖျၢၣ်အပူၤန့ၣ်, ပဒုးပှၤတဝီဖိသ့ၣ်တဖၣ်န့ၣ် လီၤမၢ်စးလီၤစးလီၤစးလီၤ. မ့ၢ်ဘျီဒီးအခါမ့ၢ်ဘၣ်န့ၣ်နီၤ နဖီၣ်န့ၢ်ပှၤတဝီဖိတဂၤအံၤ နဟဲလုၢ်ဒီးတၢ်ဘီသိၣ်တဒုအံၤ, နဟဲဒုးအီၣ်ဘီသိၣ်ဒုအံၤ, နတၢ်ဖံးတၢ်မၤ နတၢ်စူၢ်တၢ်နာ်သ့ၣ်တဖၣ်အံၤ တမ့ၢ်လၢအဘၣ်နီတကဲးကဲးဘၣ်. ဟ့ ဘၣ်ဂ့ၤတဘၣ်ဂ့ၤ ယတၢ်မၤအိၣ်ယကဘၣ်မၤလီၤ. ဖဲန့ၣ်ခါန့ၣ်ဒီး ဖုဆီဖိပံန့ၣ်နီၤ ထုးထီၣ်ဝဲဒၣ်အဒီတဘ့ၣ်လၢ ကဟဲဆဲးဝဲဒၣ် ဖုသိၣ်ဒံၣ်. ဖဲန့ၣ်ခါန့ၣ်မးဒီး တၢ်ဖးသူဝၢ်လီၤဖီၣ်တအံၣ်ဝဲဒၣ်ကိာ်ဘိန့ၣ် ဆိဒီး တၢ်ဖးသူစၢၤလီၤဝဲဒၣ်ပြီ. ဖဲလီၤဒီး မိၤဆိဖါတံၢ်သိၣ်ဒံၣ်န့ၣ်တဲဝဲဒၣ် ကဲကဲကဲ, ခဲခါအံၤန့ၣ် နအိၣ်တီၢ်တဂၤလီၤနီၤ, ပှၤတဝီဖိတဖျၢၣ်အပူၤန့ၣ် တမၤစၢၤနၤနီတဂၤဂၤလၢၤဘၣ်. တၢ်ဃိသးန့ၣ် ဒ်သိးလၢနဒုးအီၣ်တ့ၢ်ဘၣ်ပှၤတဝီဖိတသံၣ်သ့ၣ်တဖၣ်န့ၣ်နီၤ, နတၢ်ဖျ့ၣ်ဂ့ၤ နတၢ်မၤဘၣ်ဂ့ၤ မၤဘၣ်ဂ့ၤ မၤဂ့ၤထီၣ်ဂ့ၤ မ့ၢ်အိၣ်န့ၣ် ဟဲကၠီၤလီၤမ့ၢ်ပျဲၢ်, နမ့ၢ်တဟ့ၣ်ဒုးဘၣ်ဒီး ပကမၤသံနၤဖဲလီၤ. ဖဲန့ၣ်ခါန့ၣ်မးဒီး ဖုဆီဖိပံန့ၣ်တဲဝဲဒၣ် အါအါ, ယဟ့ၣ်သုတကဲဘၣ်. မ့ၢ်အိၣ်နာ်က့ ယဟ့ၣ်သုတကဲဘၣ်, ယဟ့ၣ်သုတကဲနီတဂၤဂၤဘၣ်. နဟ့ၣ်တကဲဘၣ်ဒီး ပကဘၣ်ဟံးလၢန့ၣ်လီၤ. စးထီၣ်ဖဲန့ၣ်ဘျီန့ၣ်ဒီး ပှၤအဝဲသ့ၣ်တဖၣ်န့ၣ် ဆၢထၢၣ်တဲသကိးတၢ်ဖဲန့ၣ်န့ၣ်, ကဲကဲကဲ ပှၤတဝီဖိသ့ၣ်, တၢ်တခါအံၤ အအိၣ်လိာ်ဖဲလဲၣ်, တသံၣ်ဖဲနဖုဆီဖိပံပာ်ဝဲဒၣ်တခါန့ၣ် အအိၣ်ဖဲလဲၣ်. ပှၤတဝီဖိသ့ၣ်တဖၣ်န့ၣ် တဲအီၤအအိၣ်ဖဲအလိၤန့ၣ်လီၤ. ဖဲပှၤတဝီဖိတဲအီၤအိၣ်ဖဲအလိၤတထံၣ်ဃီန့ၣ်နီၤ, ဖုဆီဖိပံန့ၣ်ဂဲၤထၢၣ်လၢကဆဲးကဒီးဝဲဒၣ် ဖါတံၢ်သိၣ်ဒံၣ်တထံၣ်ဒီး ဖုသိၣ်ဒံၣ်န့ၣ် တၢ်ကဲဝဲဒၣ်မိၤဆိလီၢ်လံၤ, နမၤကလီကလးန့ၢ်ဝဲလဲၣ်. လၢဂဲၤထၢၣ်တထံၣ်ဃီန့ၣ်နီၤ, ဖုသိၣ်ဒံၣ်န့ၣ် ယါဝဲဒၣ်ခါကၠီၤခံန့ၣ် ဖး ဖး ဖး, တဘျီဃီန့ၣ်ဒီး အလီၢ်ဃံၣ်ဒီးပျူၤ, လီၢ်ဃံၣ်ဒုဒီးလၢဘီသိၣ်တဒုနာ်က့ တၢ်ဖဲမုၢ်ဂ့ၤန့ၣ် အတၢ်သံတဂ့ၤဒီး ဟိးထီၣ်က့ဒီး, ဘၣ်ဒီးအသ့ၣ်ညါဝဲဒၣ်လၢပှၤမၤဒၢၣ်အကစၢ်ဘျီဒီး အဝဲဟိးထီၣ်က့လၢ ဟိးထီၣ်တထံၣ်ဃီန့ၣ်ဒီး ပှၤတၢ်ဖးသူဖီၣ်န့ၢ်ဝဲဒၣ်အမဲာ်န့ၣ် တၢ်ဖးသူဝံၢ်ဝၣ်ဃူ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 , တၢ်ဖးသူတီလီၤမး, ဘၣ်က့ၤဝဲဒၣ်ဒီးအကစၢ်ဖုဆီဖိပံန့ၣ် ဘၣ်လီၤဒီး တထံၣ်ဃီန့ၣ် သံဝဲဒၣ်ခံဂၤဒဲးန့ၣ်, သံဝဲဒၣ်ခံဂၤဒဲးဘျီဒီး ပှၤ မ့မ့ၢ်လၢစီၤထံဟီ ဟးလူၤဃုဘၢဝဲဒၣ် ဖုဆီဖိပံအထၢၣ်ဧါ မ့ၢ်ဧါ တၢ်သ့ၣ်တဖၣ်န့ၣ်လဲၤလိာ်, ဃုဘၢ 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 ဃုဘၢသ့ၣ်မနုၤဝံၤလၢာ်ကၠီပျီ ဘျီဒီးထံၣ်ဝဲဒၣ်လၢ ကသံၣ်တပူၤန့ၣ်လီၤ. ကသံၣ်တပူၤန့ၣ် ဖးဒိၣ်ညါက့ အိၣ်လၢအထံလဲလဲလီၤ. တၢ်ဃိသတးန့ၣ် ကဘၣ်မ့ၢ်တၢ်တခါအံၤလီၤ. ကဲနၤ ဖုသွံၣ်ဂီၤဧၢ, နအံၤ နဟးဒုးအီၣ်က့ၤဝဲဒၣ်ပှၤတဝီဖိတၢ်သ့ၣ်တဖၣ်အံၤ, ဒ်သိးမ့ၢ်ဘၣ်ဂီၢ်ဖိးဆဲဘျီဒုန့ၣ်ဒီး အဝဲဒၣ်ပကဆၢတဲာ်ဆၢတဲာ်က့ၤလၢသီတမံၤယါ, မ့ၢ်နကမၤကလဲၣ် နကအိၣ်ကလဲၣ် နကအီၣ်ကလဲၣ်န့ၣ်. ဖဲန့ၣ်ခါဘျီန့ၣ်နီၤ ဖုသွံၣ်ဂီၤဒီးနီၢ်ခါရံၣ်န့ၣ်နီၤ ဒီးအလံၤမုၣ်နီၢ်ခါရံၣ်န့ၣ် ဟးဒုးအီၣ်က့ၤဝဲဒၣ်ပှၤတဝီဖိတၢ်သ့ၣ်တဖၣ်န့ၣ် ဂၤစဲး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 ဘျီဒီး ပှၤ ဘၣ်ဒီးအသုသနာ်က့က့ၤဘၣ်ဂီၢ်ဖိးဆဲလီၤအံၤလီၤနၤဧၢ. မ့ၢ်ဝံၤလီၤဒီးလၢအသူၣ်အသးပူၤဒ်သိးလၢအဘၣ်သးမၤသံတၢ်လဲၣ်လဲၣ်သ့ၣ်တဖၣ်န့ၣ် တအိၣ်ဝဲဒၣ်လၢၤဘၣ်န့ၣ်လီၤတၢ်. ပကတဲမးဒီးဖဲန့ၣ်ဒီး ပှၤတစ့ဖိဘျီဒီး ပှၤတဝီဖိသ့ၣ်တဖၣ်န့ၣ် တူၢ်လိာ်ဝဲဒၣ် မိၤဆိဒီဖုလံၤလွံၢ်ဂၤဒီး တၢ်ဖးထီသ့ၣ်မနုၤလၢတဝီပူၤန့ၣ်လီၤနၤ. အိၣ်ဖဲန့ၣ်တသီခံသီဘျီဒီး ယံာ်ထီၣ်ယံာ်ထီၣ်ဘျီဒီး ပှၤတဝီဖိသ့ၣ်တဖၣ်န့ၣ် နီၣ်လီၤသးလၢာ်ကၠီပျီနီၤ. မ့မ့ၢ်လၢဖုသွံၣ်ဂီၤဒီးနီၢ်ခၣ်ရံးအီၤဒီး စတဲပၠးဝဲဒၣ်ပှၤတဝီဖိလၢ ပှၤသ့ၣ်တဖၣ်အံၤဟဲမၤစၢၤသုယဲၢ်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 ဘျီန့ၣ်ဒီး ပှၤစံးဘျုးစံးဖှိၣ်ဝဲဒၣ် ပှၤဒီဖုလံၤလွံၢ်ဂၤန့ၣ်. ဖဲန့ၣ်ခါန့ၣ်နီၤ ဝဲဒၣ်ဖုသိၣ်ဒံၣ်န့ၣ် စံးဝဲဒၣ် ဖုသွံၣ်ဂီၤန့ၣ်, ကဲနၤ, အဝဲဒၣ်ဂိၤမီၣ်ခွါဧၢ, နဲဒၣ်ဒီး ပှၤတဝီဖိသ့ၣ်တဖၣ်အံၤတူၢ်လိာ်က့ၤနၤလၢတဝီပူၤလံ, မ့ၢ်နကမၤဒ်လဲၣ် နကအီၣ်ကကလဲၣ်နၤ, မ့ၢ်နကလဲၤပၠးပခံဒံးဧါ, နကအိၣ်ဖဲဖဲဒံးဧါ. မ့မ့ၢ်ယၤဒုး ယဆိကမိၣ် ယတလဲၤနီတဘျီလၢၤဘၣ်နီၤ, အဝဲဒၣ်တၢ်မုာ်ခီဒီးသုဟဲမၤစၢၤယၤကဲဒီး တၢ်ဘျုးဒိၣ်မးလီၤ. တၢ်မုာ်ခီဒုဒီး လၢသုဝဲဒၣ်မး သုကမၤဒ်လဲၣ် သုကက့ၤလၢ်, မ့တမ့ၢ်ဘၣ်သုကအိၣ်ဖဲဒံးဧါ. ဖဲန့ၣ်ခါန့ၣ်မးဒီး ပှၤဖုသိၣ်ဒံၣ်န့ၣ်တဲထီၣ်ဝဲဒၣ်, ဝဲဒၣ်ပအိၣ်ဖဲဒုတသ့ဘၣ်နီၤ, ပဟဲဖဲဖဲန့ၣ် ပတၢ်မုၢ်လၢ်န့ၣ်အိၣ်ဝဲဒၣ်လၢ ပကဘၣ်မၤရှဲက့ၤဝဲဒၣ်ပလူဒီးတကးသ့ၣ်တဖၣ်အံၤလီၤ. တၢ်ဃိသးန့ၣ်ဒီး တမံၤဂ့ၤတမံၤဂ့ၤဒု ပအိၣ်ဖဲတသ့ဘၣ်. တၢ်မုာ်ခီဒီး ပကဘၣ်က့ၤကဒါလၢပကစၢ်တၢ်လီၢ်လၢ ပမံမနၤဂၤအလီၢ်သ့ၣ်တဖၣ်န့ၣ်. ဖဲန့ၣ်ခါန့ၣ်ဒီး ပှၤအဝဲဒၣ် ဖုသွံၣ်ဂီၤန့ၣ်တဲဝဲဒၣ်, ဖဲန့ၣ်ခါန့ၣ်ဒီး ပှၤဖုသွံၣ်ဂီၤန့ၣ်တဲဝဲဒၣ်ဒီး သုမ့ၢ်တအိၣ်တီၢ်ဖဲဖဲဘၣ်ဒီး သုမ့ၢ်ဘၣ်လဲၤဒုးဒီးလဲၤဧါနီၤ. တမံၤဂ့ၤတမံၤဂ့ၤဒီး အခါမ့ၢ်တိလိာ်သးလၢခံတဘျီဒီး မ့ၢ်ဘၣ်မၤစၢၤကဒါသုဒီး ကမၤကစၢၤကဒါသုဧါနီၤ. စးထီၣ်ဖဲန့ၣ်ဘျီဒီး ပှၤဝဲဒၣ်ဖါတံၢ်သိၣ်ဒံၣ်ဒီး အလံၤခွါသၢဂၤဒီးတၢ်ဖးထီ ပၠးထီၣ်လိာ်သးခံဘျီဒီး ဟဲက့ၤကဒါဝဲဒၣ်လၢအကစၢ်တၢ်လီၢ်န့ၣ်လီၤ. တုၤလၢက့ၤတုၤလၢအတၢ်လီၢ်ဘျီဒီး ဝဲဒၣ်ကၠီထံန့ၣ်စံးဝဲဒၣ် အၢဖု, ဒီးဝဲဒၣ်တၢ်လၢဖါတံၢ်ဆီဖိပံတဂၤ ကလဲၤခီလဲၣ်နီၤ. ပှၤတဂၤန့ၣ် မ့ၢ်အကျၢတၢ်ကူတၢ်ဖိတဘၢဘၢန့ၣ် ဘၣ်မနုၤဃိအဝဲဘၣ်မၤဝဲဒၣ်လၢအအၢတကပၤလဲၣ်. ဒီးပတယာ်တဘၣ်ယံၤဘၣ်နီၤ, တၢ်ဒ်သိးသရၣ်ခါခါသ့ၣ်မနုၤ သရၣ်အၢအိၣ်သရၣ်ဂ့ၤအိၣ်ယါနီၤ, သရၣ်ဘၣ်တနီၤနီၤန့ၣ်ဒီး မၤထီၣ်ဝဲဒၣ်တုၤလၢအဝဲသ့ဝဲဒၣ်တၢ်အူတၢ်ဖီအိၣ်ထီၣ်ဒီးအတကိသဲးမနုၤတစဲးတမှဲးဘျီဒီး အဝဲတၢ်အံၤနာ်က့ မိၣ်သးဒိၣ်စိဒိၣ်ကမီၤက့နီၤ, မိၣ်သးမၢဝဲဒၣ်လၢပှၤအိၣ်လၢအတၢ်ပၢတၢ်ကဟုကယာ်ဖီလာ်အဃိသတးဒီး မၤဝဲဒၣ်ကဲကဲန့ၣ်လီၤသု. အၢယါ တမံၤဂ့ၤတမံၤဂ့ၤ တၢ်သ့ၣ်တဖၣ်န့ၣ် တမ့ၢ်ဝဲဒၣ်ပတၢ်ဖံးတၢ်မၤဘၣ်. ဝဲဒၣ်ပမူပဒါလၢပဒီဖုလံၤလွံၢ်ဂၤအံၤန့ၣ်နီၤ ပကဘၣ်ဟဲနီၣ်ဟးဂ့ၤဝဲဒၣ်ပလူဒီးတကးသ့ၣ်တဖၣ်အံၤအဃိဒီး ခုဂုာ်တနံၤဒီး ပကပျီဒီးတၢ်လီၢ်လၢသီတကွဲးဒီးယါနီၤ. စးထီၣ်ဖဲန့ၣ်ဘျီဒီးတဟါန့ၣ်နီၤ ဒီဖုလံၤခံဂၤန့ၣ်မံဝဲဒၣ်ဒီးန့ၣ်နီၤ, မံဘျီဒီးတုၤလၢမုၢ်ဝါထီၣ်ဒီးတဘ့ၣ်ဘျီဒီး ပှၤဝံထီၣ်ထၢၣ်ဝံထီၣ်မိၢ်ဝံထီၣ်ချံၣ်ဝံထီၣ်တပၢၤဝံထီၣ်နီၣ်ဒိဘျီဒီး ပၠးထီၣ်လိာ်သးခံလွံၢ်ဂၤယဲၢ်ဂၤန့ၣ်ဒီး လဲၤဒီးဆူညါတတီၤန့ၣ်လီၤနီၤ. လဲၤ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 လီၤဒီး လဲၤထီၣ်ဝဲဒၣ်ကစၢၢ်န့ၣ်နီၤ, ကၠိကိကိ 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 လဲၤထီၣ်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 ဘျီဒီး ပမ့ၢ်ဘၣ်တဲဒီး ဘူးထီၣ်ဝဲဒၣ်လၢကစၢၢ်စုညါတဖျၢၣ်န့ၣ် အခီၣ်ထံးတစဲးလံနီၤ. ဖဲန့ၣ်ခါဒီးမုၢ်ဃ့ၢ်လီၤညီက့လီၤနၤဧၢ. တုၤလၢမုၢ်ဃ့ၢ်လီၤဘျီဒီး ပှၤဖုသိၣ်ဒံၣ်န့ၣ်တဲဝဲဒၣ်ကဲ နသုသ့ၣ်တဖၣ်အံၤနီၤ မၤထီၣ်ဃာ်တၢ်လီၢ်တၢ်ကျဲလၢတနၤညါ ပကမံဖဲဘၣ်ယၤအဂီၢ်န့ၣ်လီၤနၤ. ဖဲန့ၣ်ခါန့ၣ်ဒီး တၢ်ဖးထီဒုဒီး ဟးဃုကွၢ်တၢ်ယၢ်ခီယၢ်ခီဘျီဒီး တဲဝဲဒၣ် ဖုသိၣ်ဒံၣ်န့ၣ်, ဝဲဖု တၢ်လီၢ်တတီၤအံၤလီၤ. ဒ်သိးလၢညါ ယဟဲဝဲဒၣ်ဒီးသရၣ်သးကရၣ်ဒီးအပျဲၢ်သၢဂၤန့ၣ် တၢ်လီၢ်တတီၤအံၤလီၤအံၤ. အိ တၢ်လီၢ်တတီၤအံၤလၢ်, မ့ၢ်ကဲနသုမံန့ၢ်ဖဲလီၢ်တတီၤလီၤ. ပမံန့ၢ်ဖဲသ့ၣ်ဖးဒိၣ်တခိၣ်အံၤအခီၣ်ထံးလီၤအံၤ, မုၢ်နၤခီလီၤဒီး ပဘၣ်တိၢ်နီၣ်ဝဲဒၣ်ဒီး ပလူဒီးတကးသ့ၣ်တဖၣ်န့ၣ်န့ၣ် ဖဲတၢ်လီၢ်တတီၤယံၤလီၤ. အၢဒီး မ့ၢ်ကဲန့ၣ်ဒုးဘူးထီၣ်လံယဲၢ်ဒီး ပကဘၣ်အိၣ်ဒီးတၢ်ပလီၢ်သူၣ်ပလီၢ်သးလီၤယါနီၤ. စးထီၣ်ဖဲန့ၣ်ဘျီဒီး ပှၤပံၣ်ထီၣ်လီၢ်ပံၣ်ထီၣ်ကျဲ ဖီအီၣ်တံၤအီၣ်ဒီး အီၣ်မ့ၤအီထံဝံၤဘျီဒီး မုၢ်ဟါလီၤဒီးမံဝဲဒၣ်န့ၣ်နီၤ. မံအီၤဒ်န့ၣ်ဒီး မံကၠီၣ်မဲာ်ကၠီၣ်နါလီၤ. တၢ်မ့ၢ်လၢမံဘၣ်သး သးပ့ၤနီၣ်သးကွံ တၢ်ကိးတနၢ်ဟူကကဲန့ၣ်ဘၣ်နီၤ. တၢ်ဃိသတးန့ၣ်ဒီး တုၤလၢမုၢ်ဝါထီၣ်ဘျီဒီး ပှၤ ကဲကဲကဲ, ဒ်သိးတၢ်ဖးထီတဲဝဲဒၣ်မဟါန့ၣ် ဖုလံၤသ့ၣ်ဧၢ, ပဟဲဒၣ်အံၤဘူးထီၣ်ဝဲဒၣ်လၢအခီၣ်ထံးတတီၤလံအဃိသတးန့ၣ်ဒီး တမံၤဂ့ၤတမံၤဂ့ၤ ပကဟးဃုစၢ်ကွၢ်စၢ်ဒီးတၢ်ဖဲဖဲယါနီၤ. ဒ်သိးလၢပမ့ၢ်တိၢ်ဒီးဝဲသ့ၣ်တဖၣ်အံၤန့ၣ် ပကဘၣ်မၤဒ်လဲၣ်ဒ်လဲၣ် ပကကတဲာ်ကတီၤဂာ်သးအဂီၢ်ကသ့န့ၣ် ပကဟးဃုစၢ်ကွၢ်တၢ်စၢ်ဖဲတကၠိၢ်ဝဲယါနီၤ. အဃိသတးန့ၣ်ဒီး စးထီၣ်ဖဲလီၤန့ၣ်နီၤ ပအိးထီၣ်လိာ်သးခံဘျီဒုဒီး လဲၤလီၤဝဲဒၣ်ယဲၢ်ဂၤန့ၣ် ဟးဃုစၢ်ကွၢ်တၢ်မးနီၤ. ဒ်သိး ဂီၤခီတၢ်အီၣ်အဂီၢ်န့ၣ် ဟးဃုကွၢ်စၢ်မ့ၢ်ကန့ၢ်အီၣ်တၢ်ဒိးတၢ်လၣ်တၢ်ဖိတၢ်လံၤတမံၤမံၤက့အဃိသတးန့ၣ်ဒီး ပိာ်ထီၣ်လိာ်သးခံဒီးလဲၤဝဲဒၣ်န့ၣ် ဟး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 ဖဲကစၢၢ်တခွံတခွါန့ၣ်ဘျီဒုဒီး ပှၤတထံၣ်တၢ်နီတမံၤဘၣ်နၤ. ဟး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  တထံၣ်တၢ်နီတမံၤဘၣ်ဘျီဒုဒီး ပှၤတဲလိာ်သးတကူၣ်သ့ၣ်န့ၣ် ကဲကဲကဲ, ဟးဃုတၢ်ဖဲဒုတထံၣ်တၢ်နီတမံၤဘၣ်, ကဲပကက့ၤလီၤကဒါလၢလီၢ်ခံတကပၤယါနီၤ. ဖဲန့ၣ်ခါဒီး အဝဲသ့ၣ်ဘျံးလီၤကဒါလီၢ်ခံလၢသီတကပၤဒီးက့ၤဝဲဒၣ်ဒ်သိးလၢမနၤဂၤဟဲမံဝဲဒၣ်အလီၢ်န့ၣ်, ဟဲက့ၤ ဟဲက့ၤ ဟဲက့ၤလၢကျဲခါန့ၣ်နီၤ ဘၣ်တိၢ်နီၣ်ဝဲဒၣ်လၢ ဝဲဒၣ် တၢ်သံ ပှၤသံလီၤအိၣ်ဒီးအဃံတၢ်လီၢ်တကွဲးနၤဧၢ, ဖဲန့ၣ်ခါန့ၣ်ဒီး တၢ်ဖးထီန့ၣ်ကွၢ်ဝဲဒၣ်ဘျီဒီး တဲဝဲဒၣ် ဝဲဖု အံၤ ပှၤဃံတပှ့ၢ်ဒီး ကသ့ၣ်ညါကစၢ်လံအံၤဒ်ဧါ အိၣ်ဒီးအဆ့ကၤဖဲတဘ့ၣ်, တၢ်လၢဆ့ကၤတဘ့ၣ်န့ၣ် ကဲဝဲဒၣ်တသံၣ်သရၣ် ဖါတံၢ်သးကရၣ်အဆ့ကၤလီၤအံၤ, ဒီးမ့ၢ်ယဲ အကစၢ်ဒုးအသံဖဲဖဲဒီး မ့မ့ၢ်လၢအပျဲၢ်ခံဂၤန့ၣ်မး, ကဲကဲကဲ သုဟးဃုကွၢ်စါဖဲ အပျဲၢ်ခံဂၤသ့ၣ်အဃံကဘၣ်အိၣ်ဖဲယ့ၢ်လီၤ. ဖဲန့ၣ်ခါန့ၣ်မးဒီး အလူၤဃု အလူၤဃုတကၠိၢ်ဘျီဒီး ထံၣ်ဝဲဒၣ်ဒီးပှၤဃံလၢသီတပူၣ်ဒီး တကၠိၢ်ဒီးထံၣ်ဝဲဒၣ်ဒီးလၢသီတပူၣ်ဒီးဘျီဒီး လီၤတံၢ်လံ လီၤတံၢ်လံအံၤ, အဝဲဒၣ် တသံၣ်သရၣ်ဒီပျဲၢ်ဒီသရၣ်သၢဂၤန့ၣ်ဒုး အသံဖဲဖဲအံၤလီၤ. ဒီး ဖဲန့ၣ်ခါန့ၣ် ဖုသိၣ်ဒံၣ်တဲဝဲဒၣ် ဒီး လၢတချုးပဟဲထီၣ်ဒံးဘၣ်ခါ တဝီသးပှၢ်သ့ၣ်တဲပၠး နတဲပၠးခါဒီး နတဲအီၤဒုး ကသံၣ်သရၣ်ဖါတံၢ်သးကရၣ်တဂၤအံၤ အကဲအိၣ်ဒီးကသံၣ်ပံကသံၣ်ကျၢၤ ပှၤခးဒီးကျိမးတထီၣ်ဘၣ်တမ့ၢ်ဧါ. ဒီးတဲအဘၣ်ဝဲလဲၣ်ဖု ကသံၣ်ပံကသံၣ်ကျၢၤနာ်က့ ဘၣ်တိၢ်နီၣ်ဒီး ဝဲဒၣ်ပလူဒီးတကးသ့ၣ်တဖၣ်အံၤဘျီဒီး မၤဟဲတနၢၤယံဘၣ် ကဲထီၣ်သးကဲန့ၣ်ဧါသု. မ့ၢ်ကဲန့ၣ်ဒုး ယတဲအဘၣ်လံ ယတဲအဘၣ်ဝဲဒၣ်လံ. ဘၣ်သ့ၣ်ညါတဖါတံၢ်သးကရၣ်ဒုး ဒီးအခ့အပှၤသၢဂၤဒုး ဘၣ်ဒီးအသံဖဲဖဲအံၤလီၤ. တၢ်ဃိသတးန့ၣ် ကဲ တမံၤဂ့ၤတမံၤ မၤယံာ်မၤနီၢ်သးဒံး ပကဟးဃုဒီးတၢ်လၢသီတတီၤဒီးယၤနီၤ. ဖဲန့ၣ်ခါန့ၣ်မးဒီး ပှၤ လဲၤဃုဒီးတၢ်လၢသီတတီၤလီၤဒီး ပှၤဒ်သိး စီၤထံအနါဒ်ခံပူၤန့ၣ်နီၤ မၤသးဒ်သိးလၢတၢ်နၢမူဘၣ်အီၤတမံၤနၤဧၢ. ဖဲန့ၣ်ခါန့ၣ်ဒီး အဝဲတဲဝဲဒၣ် ဝဲဖု တၢ်တနၢမူဘၣ်နၤနီတမံၤဧါ. နၢမူလီၤဃာ်လၢပနွဲၢ်သၣ်မံနၢမူဟီမုၢ်. နၢဒုးနၢနၤ တၢ်မုၢ်ခီအိၣ်ဖဲလဲၣ်တတီၤလဲၣ်တယၤတဘၣ်ဒီး ကဲကဲ မ့ၢ်ကဟးဃုဒံး နၢမူဖဲဒုးကဘၣ်အိၣ်ဖဲဒၣ်တခွံတခွီၣ်ဖဲလီၤ. ပှၤနၤ ဖဲန့ၣ်ခါဟးလူၤဃု ဟးလူၤဃု ဟးလူၤဃု ဘျီဒီး ပှၤထံၣ်ဝဲဒၣ်လၢ တၢ်လူၢ်ဖိတလူၢ်အကပၤန့ၣ်နီၤ အိၣ်ဝဲဒၣ်လၢပနွဲၢ်ဖိတထူၣ်နၤဧၢ. အီ လၢန့ၣ်ဟီထံၣ်အဖုပနွဲၢ်ထူၣ်အိၣ်, ကဲကဲ ပကလဲၤကွၢ်စၢ်နၤ မ့ၢ်အသၣ်ကအိၣ်ဒံးဧါ, မ့ၢ်အီၣ်ဘၣ်ဖုးအသၣ်နီတမီဒီး ဘၣ်ဒီးဖုကကးထီၣ်ဖးဒိၣ် ဒီးဝဲဒၣ်လီၤဘှံးလီၤတီၤဖုလီၤဘဲတၢ်နၢမူညါဒီး အဝဲသ့ၣ်လဲၤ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 တုၤလၢပနွဲၢ်တထူၣ်န့ၣ် အခီၣ်ထံးဘျီဒုဒီး ကွၢ်ထီၣ်ဝဲဒၣ်ပနွဲၢ်ခံဘျီဟီဒီး ကိးမးသၢ လွံၢ်ဂၤယဲၢ်ဂၤန့ၣ် ကိးဝဲဒၣ် ကိးဂၤဒဲးနၤ. ဖဲန့ၣ်ခါန့ၣ် ဘၣ်မနုၤဃိအဝဲသ့ၣ်ကိး လဲၣ်န့ၣ်နီၤ ကွၢ်ထီၣ်ဝဲဒၣ်ပနွဲၢ်တခိၣ်ခံဒီး အသၣ်တအိၣ်နီတဖျၢၣ်ဖျၢၣ်ဒီး ဘၣ်နၢမူညီတဘၢဘၢအံၤ မ့ၢ်အဘၣ်မနုၤလဲၣ်. ဒီးပတယာ်ဘၣ်ဝဲလဲၣ်နၤ ဖုလံၤသ့ၣ်ဧၢ. ဖဲန့ၣ်ခါဒီး မၤတဘၣ်ဘၣ်ယၤ ပနွဲၢ်သၣ်မ့ၢ်တအိၣ်ဘၣ်ဒီး ပဟးက့ၤလီၤယၤနီၤ. ဖဲအဝဲသ့ၣ်တဲဒၣ်တံတူတံတူခါန့ၣ်နီၤ နၢ်ဟူဒၣ်ဒ်သိးလၢကပီၤကျါန့ၣ် တၢ်စံၣ်သီၣ်ညါ ဝါ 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 ယီၢ်သ့ၣ်ဒ့သီၣ်မၤသဲ ပရာ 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 တမံၤနၤဧၢ. ဖဲန့ၣ်ခါဒီး ကဲကဲကဲ ဖုလံၤ သုလဲၤလူၤကွၢ်စါဒံး ကဲမနုၤလဲၣ်နၤ. ဖဲန့ၣ်ခါဒီး ယဲၢ်ဂၤန့ၣ်နီၤ လူၤဃိဝဲဒၣ်တၢ်စံၣ်သီၣ်တခါန့ၣ်နီၤ လူၤဃိလူၤဃိတၢ်စံၣ်သီၣ်တခါန့ၣ်ဘျီဒီး ဖဲန့ၣ်ခါန့ၣ်ဒီး စီၤထံန့ၣ်ထံၣ်ချုးဝဲနၤဧၢ. စီၤထံထံၣ်ချုးဝဲဒၣ်တထံၣ်ဃီန့ၣ်ဒီး စီၤထံတဲဝဲဖု ကစၢ်ဧၢ ပလူဒီးတကးသ့ၣ်တဖၣ်န့ၣ်ဟဲ တဒုမုာ်လီၢ်ခၢး ဒီးခးန့ၣ် ခးဒီး ခးဘူၣ်ဝဲလဲၣ် ခးတဘူၣ်ဒီးကလဲၣ် နခးစါကွၢ်ဒံးနၤ. ဖဲန့ၣ်ခါဒီး ပှၤစီၤထံပိာ်ဖ့ၣ်ထီၣ်ပျၢ်လီၤဒီး အတၢ်စံၣ်အံၤခံတဒၢဘျီဒီး တၢ်ကိးပသူသီၣ်ဘၣ် ဝါ ဝါ ကိးပသူ ကိးပသူသီၣ် ဝါ ဝါ တစဲးဝဲဘျီဒီး မၤသးဒ်သိးလၢတၢ်လီၢ်ဃၣ်ဃၢၤဖဲတယံာ်တဘူးသ့ၣ်တဖၣ်န့ၣ်နီၤ အတၢ်ကိးပသူဆၢကဒါ တၢ်ဖိ တၢ်စံၣ်တဒုန့ၣ် သီၣ်ဒီးအိၣ်ဝါအိၣ်ဝါဘျီဒီး လီၤတဲာ်သးအဝဲသ့ၣ်တဒုဒီးတဒု ဆဲးကျိးလီၤအသးမး. တၢ်ဃိသတးန့ၣ်ဒီး ပှၤ မိၤဆိဖါတံၢ်တီၤပံၢ်န့ၣ်တဲဝဲ ဖါတံၢ်သိၣ်ဒံၣ်န့ၣ်တဲဝဲဒၣ် ဟးက့ၤအီၤ ဟးက့ၤအီၤ အဝဲသ့ၣ်ကိးအတကိးလံ. တၢ်ဃိသတးန့ၣ် မ့ၢ်ဟဲဝဲတဘျီဃီခဲလၢာ် ပမၤတပ့ၢ်ဘၣ် ဟးက့ၤကဒါ. ဖဲန့ၣ်ခါဒီး ဒီဖုလံၤသ့ၣ်တဖၣ်န့ၣ် ဘျံးအီၤလီၢ်ခံ ဟးက့ၤစံၣ်ကဒါလၢ မနၤဂၤအမံၤအလီၢ်န့ၣ်လီၤ. ဟးက့ၤစံၣ်ဘျီဒီးတဲဝဲဒၣ် ဖုဧၢ, မ့ၢ်ဒ်သိးပထံၣ်မုၢ်ဘၣ်လီၤတဒုဒုကစၢ် တပရံသၣ်ဒီး ပမ့ၢ်ဘၣ်ခးဒီးပပျၢ်သ့ၣ်တဖၣ်မ့ၢ်နခးကသံက့ဧါ. တဘၣ်ကိၢ်တၢ်နီတမံၤဘၣ် တၢ်သ့ၣ်တဖၣ်န့ၣ် ခးမ့ၢ်တသံဘၣ်န့ၣ် ဖုမၤဘၣ်တမံၤ ကျဲအိၣ်တဘိဒံးလၢဖုအိၣ်န့ၣ် တဘၣ်ကိၢ်တၢ်နီတမံၤဘၣ် တလိၣ်ဆိကမိၣ်ဘၣ်. ဖဲန့ၣ်ခါန့ၣ်ဒီး ပှၤဖီအီၣ်တ့ၤအီၣ်ကဒီးဒီးမံဒီးဝဲဒၣ်တကူၣ်သ့ၣ်န့ၣ်နီၤ မၤသးဒ်သိးလၢခံတနံၤ ဆိကမိၣ်ဝဲဒၣ်ကလဲၤထီၣ်ဒီးလၢကစၢၢ်ဖးထီခိၣ်တပတီၢ်ဒီး ဖဲအဝဲသ့ၣ်ကတဲာ်ကတီၤသးအခါန့ၣ်နီၤ ဒ်သိးလၢအဝဲဒၣ်တဝီဖဲမ့ၢ်ဘူၣ်လဲၤ ပှၤနွံမုၣ်တဝီ တဝီသးပှၢ်လၢအကဲထီၣ်က့ၤဝဲဒၣ် ဖုသွံၣ်ဂီၤတဂၤန့ၣ်နီၤ ဟဲစံၣ်ဝဲဒၣ်လၢအသုသုအိၣ်န့ၣ်လီၤနၤ. ဒီးပှၤတဝီဖိလွံၢ်ဂၤယဲၢ်ဂၤ ဟဲစံၣ်တုၤဘျီဒီး တဲဝဲဒၣ် ဝ့ၢ် သုကလဲၤဖဲလဲၣ်အံၤ, ဒီးပဟဲလၢသုအိၣ်ယၤ လၢပဟဲဃ့ဘၣ်တၢ်မၤစၢၤဒီး, ဒီးမနုၤဒုးတၢ်မၤစၢၤဒီးလဲၣ်နၤ. ဒ်သိးလၢအိၣ်တနံၤဧါနီၤ ကလံၤမုၣ်တဂၤဒီး အတၢ်ကလဲၤအီလုၢ်ထံဧါ, အတၢ်ကလဲၤအီလုၢ်ထံဒီး အဝဲလဲၤလီၤဘျီဒီး ဘၣ်တိၢ်နီၣ်ဝဲဒၣ်လၢ ပလူဒီးတကးတဒုဒီး တၢ်ကၠီၤထီၣ်န့ၢ်ဝဲဒၣ်ကလံၤမုၣ်ဘျီဒီး က့ၤထီၣ်စံၣ်ဝဲဒၣ်လၢကစၢၢ်စုညါတကပၤန့ၣ်မး. တၢ်ဃိသတးန့ၣ်ဒီး ပလဲၤလူၤတဘူၣ်ဘၣ်လီၤ ပဟဲလၢသုအိၣ်န့ၣ်လီၤ. တၢ်န့ၣ်ကကၢ်လီၤခီလီၤ. ဒီးတၢ်ဃိသးန့ၣ် မၤစၢၤကလံၤမုၣ်တထံၣ်နီၤ, သုမ့ၢ်တမၤစၢၤကလံၤမုၣ်ဘၣ်ဒီး ကလံၤမုၣ်ကသံ. ဒီးဖုဧၢ တမံၤဂ့ၤတမံၤဂ့ၤဒီး တၢ်တနံၤညါဒီး ပကတဲာ်ကတီၤသးလၢ ပကလဲၤထီၣ်လၢကစၢၢ်လံဒီး တၢ်ဃိသးန့ၣ်ဒီး ကဲတလီၤဆီဘၣ် လဲၤလိၤညီယါနီၤ. ဖဲန့ၣ်ခါန့ၣ်နီၤ ဝံဒီးထၢၣ်ဝံဒီးမိာ် ဝံဒီးချံၣ်ဝံဒီးဘီဝံဒီးနးဝံဒီးမနုၤဒုမနုၤဒုဒီး ပျၢ်ဘိလၢအစုၣ်အၢအၢသ့ၣ်တဖၣ်န့ၣ်ဘျီန့ၣ်ဒီး ထွဲထီၣ်ဒီးဝဲဒၣ်လၢကစၢၢ်စုညါန့ၣ်လီၤနီၤ. ပှၤတၢ်အဝဲသ့ၣ်ဘၣ်လဲၤထီၣ်ကစၢၢ်ဧဲ, လဲၤထီၣ်ဝဲဒၣ်ကၠိကိ ကၠိကိ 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 ကၠိကိဘိကတုၤလံနီၤ. ဖဲန့ၣ်ခါဒီး ဆးလီၤဒီးတၢ်လီၢ်တတီၤလီၤလံ. ဆးလီၤဝဲဒၣ်တၢ်လီၢ်တတီၤလီၤဘျီဒီး ပှၤဝဲဒၣ်တ့ထီၣ်တၢ်လီၢ်တၢ်ကျဲဒီး အိၣ်ဘှံးအိၣ်သါကဒီးဝဲဒၣ်န့ၣ်လီၤနီၤ. တုၤလၢအိၣ်ဒီးလ့ကူၣ်ဖိတဆူ, တမ့ၢ်လ့ကူၣ်ဖိတဆူဃီလၢ ပလူဒီးတကးသ့ၣ်တဖၣ်န့ၣ်အိၣ်ဒံးဘၣ်နီၤ. လဲၤတုၤဝဲဒၣ်လၢ အခီၣ်ထံးန့ၣ်အိၣ်ဒီးလ့ကူၣ်တဆူ, တၢ်ဃိသးန့ၣ်ဒီး ပှၤအဝဲသ့ၣ်ကုာ်လီၤမ့ၣ်အူဖးဆါ တနီၤကုာ်လီၤမ့ၣ်အူဖးဆါလီၤဒီး မိၤဆိဖါတံၢ်သိၣ်ဒံၣ်န့ၣ် တဲဝဲဒၣ် ဖုသွံၣ်ဂီၤန့ၣ်, ကဲကဲကဲ အဝဲဒၣ်အိၣ်ဆိသုဖဲနီၤ ဒီးပှၤတဝီဖိလွံၢ်ဂၤယဲၢ်ဂၤ ဒီးတၢ်ဖးထီသ့ၣ်မနုၤန့ၣ် ဝဲပဒီဖုလံၤသၢဂၤအံၤ ပကဟးဃုစၢ်ကွၢ်စၢ်တၢ်ဖဲဘၣ်အံၤ တခွ့ၣ်တခီၣ်ဒ်မ့ၢ်ကထံၣ်တၢ်တမံၤမံၤက့ဧါ. ဖဲန့ၣ်ခါန့ၣ်ဒီး ဒီဖုလံၤသ့ၣ်တဖၣ်န့ၣ် လဲၤဝဲဒၣ်န့ၣ်လီၤနီၤ. လဲၤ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 တုၤလၢတၢ်လီၢ်တတီၤဘျီဒီး အိၣ်ဝဲဒၣ်လၢချၢၣ်ဖးဒိၣ်တခိၣ်နၤဧၢ အိၣ်ဝဲဒၣ်လၢချၢၣ်ဖးဒိၣ်တခိၣ်အခီၣ်ထံးဘျီဒ်န့ၣ်ဒီး ပှၤဆ့ၣ်နီၤအိၣ်ဘှံးဝဲဒၣ်န့ၣ်လီၤ. ဖဲန့ၣ်ခါန့ၣ် အစီထံတဲဝဲဒၣ် အၢဖု, ဒီးအဝဲဒၣ် ဖုသွံၣ်ဂီၤတဲဝဲဒၣ်လၢ ပလူဒီးတကးသ့ၣ်တဖၣ်အံၤ စံၣ်ကၠီၤဝဲဒၣ်အလံၤမုၣ်ဒီး အလံၤမုၣ်အန့ၣ်တၢ်အီၣ်အတၢ်လၢာ်လံဧါသု, ဒီးပတယာ်တဘၣ်ဝဲလဲၣ်နၤ. တမံၤဂ့ၤတမံၤဒီး ပဟဲဃုဒီးမ့ၢ်ပကထံၣ်ဘၣ်အတီၤဒီး မ့ၢ်ထံၣ်ဒီးထံၣ်န့ၣ် မ့ၢ်တထံၣ်အီၤဒီး ပာ်ကဲစိၤလၢအတၢ်ဟဲဝံန့ၣ်နီၤ. တၢ်ဟဲဝံဆှၢအီၤလၢဘၣ်အိၣ်မူတတုၤဒီး အိၣ်မူဘၣ်ဝဲဒၣ်တတုၤန့ၣ် မၤတဘၣ်ဝဲလဲၣ်နၤဖုလံၤဧၢ. အၢဒီး မ့ၢ်ဒ်န့ၣ်ဒီးဒ်န့ၣ်ယါနီၤ ဆ့ၣ်နီၤအိၣ်ဘှံးဖဲချၢၣ်ဖးဒိၣ်တခိၣ်န့ၣ် ခီၣ်ထံးတစ့ဖိလီၤဒီး မၤသးဒ်သိးလၢချၢၣ်ဖးဒိၣ်တခိၣ်န့ၣ်အခံန့ၣ်နီၤ အဝဲဒၣ်တၢ်ထံဟဲလီၤယွၤတမံၤနၤဧၢ, တၢ်ထံဟဲလီၤယွၤတမံၤန့ၣ်နီၤ ဘၣ်ဝဲဒၣ်လၢ နီၣ်ဘၣ်ဝဲဒၣ်လၢ ချၢၣ်လၢ်ဖဲအဃ့ဖဲချၢၣ်ဖးဒိၣ်တခိၣ်န့ၣ်ခီၣ်ထံး, လၢတၢ်ထံတခါန့ၣ် လီၤကၠီၤဘၣ်ဝဲဒၣ်ချၢၣ်လၢ်အဃ့တဘ့ၣ်န့ၣ်တထံၣ်ဃီန့ၣ်နီၤ, ချၢၣ်လၢ်ဃ့တဘ့ၣ်န့ၣ် ကဲၤထီၣ် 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 ခုၣ်ထီၣ် ခုၣ်ထီၣ် ကဲၤထီၣ် ကဲၤထီၣ်ဒီးလီၤပ့ၤ. ဖဲန့ၣ်ခါန့ၣ်ဒီး အဝဲသ့ၣ်ဒီဖုလံၤသၢန့ၣ် ကွၢ်ထီၣ်သ့ၣ်ခံဘျီဒီး ကစၢ်ဧၢ ဖုအကဲမနုၤဒုလဲၣ်နၤဖု, ဝ့ၢ် စံၣ်အီၤ စံၣ်အီၤ စံၣ်မ့ၢ်ချ့ စံၣ် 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 စံၣ်ဝံၤမး ယကတဲပၠးသု. ပှၤ ဖဲန့ၣ်ခါဒီဖုလံၤလွံၢ်ဂၤန့ၣ် စံၣ်ဒီးနၤ, စံၣ် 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 လဲၤတုၤဒီးလၢတၢ်ဖၢလၢ်တတီၤဘျီဒီး တၢ်လီၢ်တတီၤဒီးဘျီဒီး ပှၤ အၢဖု, တၢ်သ့ၣ်တဖၣ်န့ၣ်မနုၤလဲၣ်. အၢ တၢ်သ့ၣ်တဖၣ်န့ၣ် ကဲဝဲဒၣ်ကပီၤတၤသူလီၤ. နကွၢ်စါကပီၤတၤသူရဲၣ် တမ့ၢ်ကပီၤတၤသူကလီကလးဘၣ်. တဘ့ၣ်တဘ့ၣ်နဲကီၢ်လဲၣ် တဘ့ၣ်တဘ့ၣ်နဲဖ့ဂုာ်ညါ, ဒ်သိးအထုးအပျၢ်အထးယဲၢ်ထံသ့ၣ်တဖၣ်န့ၣ် မ့ၢ်ဘၣ်နၤတဘျီဃီန့ၣ် နသံတဘျီဃီလီၤ. အီ ကဲကဲန့ၣ်ခီဒီး ဒီးကစၢၢ်တဖျၢၣ်အံၤ တၢ်အၢတၢ်သီအိၣ်မးစိၢ်မးလဲၣ်. အၢ ဒီးတမံၤဂ့ၤတမံၤမၤဘၣ်ဝဲလဲၣ်နၤ. ဖဲန့ၣ်ခါန့ၣ်လီၤဒီး ပှၤအဝဲသ့ၣ်ဟးထီၣ်ဟးထီၣ်တစ့ဖိလီၤဒီး နၢ်ဟူဝဲဒၣ်လၢသ့ၣ်ဖးဒိၣ်တခိၣ်အခံနၤဧၢ, ဝဲဒၣ်တၢ်ကိးသီၣ် တၢ်ဟီၣ်သီၣ်တခါနၤဧၢ, တၢ်ဟီၣ်သီၣ် ပှၤပိာ်မုၣ်ကလုၢ်ဟီၣ်သီၣ်တဂၤဧၢ, ဝ့ၢ်ဖု, တၢ်ဟီၣ်သီၣ်တမံၤန့ၣ်နၢ်ဟူဧါ. ကဲကဲကဲ နၢ်ဟူဝဲ နသုဆ့ဒီးနသုဘီမနုၤ နသုပျၢ်မနုၤ နသုပညိၣ်စါကွၢ်ထံၣ်. ပှၤဖဲန့ၣ်ခါန့ၣ် ဟးလူၤဃုကွၢ်လံနီၤ လၢသ့ၣ်တခိၣ်န့ၣ်, တၢ်ဒ်သိးသ့ၣ်တခိၣ်န့ၣ်အီၤဒီး အလၢ်တီၢ်ကဲ ကလီကလး နကွၢ်ထီၣ်တဖျါဘၣ်နၤ. ဖဲန့ၣ်ခါန့ၣ် စီထံ တၢ်ဖးသူ တၢ်ဖးဂီၤဒီးဖုသိၣ်ဒံၣ် လူၤဃုကွၢ်လဲၤလိၤ, လူၤဃုကွၢ် လူၤဃုကွၢ်လီၤဒီးစီထံန့ၣ်နီၤ ထံၣ်ဝဲဒၣ်လၢတၢ်အလွဲၢ်လီၤဆီတမံၤနၤဧၢ. ပှၤဖဲန့ၣ်ခါန့ၣ်ဒီးအဖုန့ၣ်တဲအီၤ ဒီးမနုၤဒုအလွဲၢ်လဲၣ်နၤ, အံၤ လီၤဃာ်ဝဲဒၣ်လၢဆ့ကၤအယီၢ်ဝါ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 တခါနၤအံၤ. ဖဲန့ၣ်ခါန့ၣ် အဝဲသ့ၣ်လူၤကွၢ်လူၤကွၢ်ဒီး တၢ်အိၣ်ဒီးသ့ၣ်လၢ်တီၢ်ယုၢ်လီၤဒီး ထံၣ်နာ်က့ၤဆ့ကၤလီၤကစဲးဝါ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 အက့တက့နာ်က့ၤဒီး တသ့ၣ်ညါဝဲလီၤတံၢ်ဘၣ်. ကဲကဲကဲ နသုလူၤဆီကွၢ်ထံၣ်, ခးကနၣ်ကၠိရံၤနီၤ, မ့ၢ်ဘၣ်ဘၣ်ဖုးလၢနီၢ်ခၣ်ရံၤ အဝဲဒၣ် အဆ့ကၤဒီး ဘၣ်သ့ၣ်သ့ၣ်အကစၢ်ကအိၣ်ဖဲန့ၣ်လီၤ. ခုသုမ့ၢ်ခးကြီဒီး ကဘၣ်ဘၣ်ဖုးအီၤဒီး ဖဲန့ၣ်ခါန့ၣ် လူၤကွၢ်လူၤကွၢ်လူၤကွၢ်ဘျီဒီး ပှၤ ပလူဒီးတကးတဒုန့ၣ်နီၤ အဃၣ်သး ဃၣ်သး ဃၣ်သး ဃၣ်သးဘျီဒီး ဖျါထီၣ်ဝဲဒၣ်တစဲးနၤ, ဖျါထီၣ်တစဲးဘျီဒီး စီထံန့ၣ်ထံၣ်ဝဲဒၣ်န့ၣ် ဝ့ၢ်ဖု အကဲပလူတဒုန့ၣ်ဟဲ အကဲပလူ အကဲပလူ လၢအစုလိၤန့ၣ်နီၤ အကၠီၤဃာ်ဝဲဒၣ်ဒီးနီၢ်ခၣ်ရံၤန့ၣ်လီၤ. အၢဒီး နသုကွၢ်သ့ၣ် ကွၢ်အဆဲးမ့ၢ်ကဲးမးခးနီၤ မ့ၢ်တကဲးဘၣ်ကဘၣ်ဘၣ်ဖုးနီၢ်ခၣ်ရံၤဒီး ဖဲန့ၣ်ခါန့ၣ်နီၤ တၢ်ဒ်သိးစီထံန့ၣ် ကဲဝဲဒၣ်ပှၤလၢကွံာ်တၢ် ခးတၢ်ဘျၢတဂၤဧၢ, တၢ်ဃိသးန့ၣ်ဒီး ဟးလူၤပညိၣ် လူၤပညိၣ် လူၤပညိၣ်ဘျီဒီး ထံၣ်ဝဲဒၣ်လၢပလူအခံကိၢ်တက့ၢ်ဒီး ဝ့ၢ်ဖု ယထံၣ်လၢအခံကိၢ်တက့ၢ်လဲၣ် ယကခးနီၤ. အၢ ခးဒီး ကဲနၤ ဝဲဒၣ်တၢ်ဖးဂီၤ နဒၣ်န့ၣ်နကွံာ်ဘီဘျၢနီၤ, တုၤလၢအဝဲခးဝဲမ့ၢ်ဝံၤ မ့ၢ်ဖျါထီၣ်န့ၣ်နီၤ နကွံာ်နၤဟူဧါ. အၢ အၢ ဖု ဖဲန့ၣ်ခါန့ၣ်မးဒီး ပှၤ အဝဲဒၣ်စီထံန့ၣ်နီၤ ဆ့ထီၣ်ဝဲဒၣ်အချံၣ်ဘျီဒီး ခးဝဲဒၣ်တီတီတၢ်ခံပူၤဖျါထီၣ်တက့ၢ်န့ၣ်ဒီး ခးဝဲဒၣ်ဆွံ တၢ်ဘၣ်ညါ ကၠီ လၢတၢ်ဘၣ်ကၠိတထံၣ်ဃီန့ၣ်ဒီး ပှၤကဲဒ်သိးပလူဟီၣ်ဒီးတကးခီတဒုန့ၣ် အိၣ်လၢသ့ၣ်ခံန့ၣ်နီၤ, ညီအိၣ်လီၤလၢကလၤဒုန့ၣ် သီၣ်မးတၢ်ပြီလၢ်, လၢလီၤလၢသ့ၣ်ခံသီၣ်မးပြီန့ၣ်နီၤ, ပှၤဘၣ်ဝဲဒၣ်သ့ၣ်ဝၣ်အိၣ်ဖဲန့ၣ်တခွ့တခွါန့ၣ် သီၣ်မးတၢ်ပြီလၢ်, တၢ်မၤခီဒုဒီး မ့မ့ၢ်လၢ အဝဲဒၣ်နီၢ်ခၣ်ရံၣ်ဖဲ အအိၣ်ဝဲဒၣ်ဖဲပလူအစုပူၤတဂၤန့ၣ်ဒုး သးပ့ၤနီၣ်သးလံနၤ, တၢ်မၤခီဒုဒီး ဖဲန့ၣ်ခါန့ၣ်ဒီး ပလူတဒုန့ၣ်ကွၢ်ဃီၤတၢ်လၢအသုသ့ၣ်အိၣ်န့ၣ်မးယုၢ်ကလၤဒီး ပှ့ၤ မ့ၢ်ဝဲဒၣ်မိဆိဖုသိၣ်ဒံၣ်န့ၣ်နီၤ, ထံၣ်ဝဲဒၣ်လၢပလူတဒုန့ၣ်ကွၢ်ဃီၤတၢ်လၢအသုသ့ၣ်အိၣ်ဘျီဒီး ပှ့ၤ ဖုလံၤသ့ၣ်ဧၢ, ပလီၢ်သုသးနီၤ, ပလူတဒုဒုပျ့မးနၤဧၢ, ဖဲန့ၣ်ခါန့ၣ်ဒီး ပှၤမ့မ့ၢ်လၢစီထံန့ၣ်နီၤ ထုးအီၤဒီးပျၢ်လၢအသီတဘိဒီး ထုးအီၤဒီးပျၢ်ဘိလၢအသီတဘိဒီး ခးဝဲဒၣ်ဆွံ တၢ်ဘၣ်ဒီးဆိ ပျၢ်န့ၣ် လၢတဘၣ်ဆိပျၢ်ဃီန့ၣ်ဒီး ပျၢ်ဘိန့ၣ်လီၤတဲာ်လၢကီၢ်လၤဒ့ ဖဲန့ၣ်ခါန့ၣ်ဒီး အဖုန့ၣ်တဲဝဲဒၣ်အီၤ, ဖုလံၤ, နခးလၢပျၢ်ဒုတန့ၢ်ဘၣ်, တၢ်ဝဲဒုကဘၣ်မ့ၢ်ဝဲဒၣ်လၢပျၢ်ဘိလၢ ဒ်သိးဘၣ်တၢ်ဘျီဒီး ဒ်သိးပှၤဂံၢ်လီၤကၢ်သဲး ပှၤမဲာ်မူၤသဲးတဘိန့ၣ်မးကန့ၢ်လီၤ. ဖဲန့ၣ်ခါန့ၣ်မးဒီး ပှၤစီထံန့ၣ်နီၤ ထုးထီၣ်ဝဲဒၣ်ပျၢ်ဘိလၢသီတဘိ ဒ်သိးမၤဝဲဒၣ်တၢ်စုၣ်လၢတၢ်ဒ်သိး စးထီၣ်လၢပတဲခီၣ်ထံးထံၣ်ဧါ, အဝဲသ့ၣ်ပျၢ်ဘိန့ၣ်အိၣ်ဝဲဒၣ်ကလုာ်ကလုာ်လီၤမး, မၤဝဲဒၣ်တၢ်စုၣ်တမျိုးတမျိုးတမျိုး, တၢ်ဃိသတးန့ၣ်ဒီး အဖုတဲအီၤထုးထီၣ်ပျၢ်စုၣ်လၢ အမၤလီၤကၢ်ပှၤဂ့ၢ်ဒီးအမၤမူၤတၢ်တဘိလီၤန့ၣ်နီၤ, ပှၤစီထံန့ၣ်ထုးထီၣ်ဝဲဒၣ်လၢပျၢ်တဘိန့ၣ် ထုးထီၣ်ဒီးဝဲဒၣ်တၢ်တဘိန့ၣ်တထံၣ်ဃီဒီး ခးဝဲဒၣ်ဆွံ အတၢ်ဘၣ်ဒီးကၠိ ဘၣ်ကၠိနာ်က့နၤ တနုာ်ဘၣ်နၤဧၢ, တနုာ်ဘၣ်ဘျီန့ၣ်ဒီး ပှၤပလူတဒုနာ်က့ တဘၣ်တၢ်နီတမံၤဒီး ဖဲန့ၣ်ခါန့ၣ်မးဒီး ပှၤဖုသိၣ်ဒံၣ်န့ၣ် တဲဝဲဒၣ် ကဲကဲကဲ တၢ်ဖးသူဝဲဒုးဘၣ်က့ၤနမူဒါလီၤ, နဲဒၣ်နကဲဝဲဒၣ်ပှၤတဂၤလၢ ကနိတၢ်န့ၢ်ဒုး တၢ်တဘျီညါဒုးဘၣ်အံၤနချဲးလီၤနၤ, ဖဲန့ၣ်ခါဒုး ပှၤတၢ်ဖးသူဘ့ၣ်လီၤဆ့ကၤလံနၤ, တၢ်ဖးသူဘ့ၣ်လီၤဆ့ကၤလီၤဒီး ဝၢ်လီၤဝဲဒၣ်လၢပလူတဒုန့ၣ်အိၣ်န့ၣ်နၤ, ပလူတဒုန့ၣ်လူၤဝ့ၢ်အီၤ ဃိ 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 မ့မ့ၢ်လၢအဝဲဒၣ် စီထံအီၤခးလဲၤလိာ်ဒီးပျၢ်ဘိဖဲအဘၣ်တၢ် ဒီးပှၤသးပ့ၤနီၣ်တၢ်တဘိန့ၣ်, ဖဲန့ၣ်ခါန့ၣ် အဝဲခးအါထံၣ်အါထံၣ်လီၤဒီး တၢ်ဘၣ်ဝဲတၢ်နုာ်ညီတစဲးဝဲနၤဧၢ, တၢ်နုာ်တစဲးဘျီဒီးတုၤလၢ ပျၢ်စုၣ်ထီၣ်ဘျီဒီး ပှၤပလူဖးဒိၣ် ဒီးတကးဖးဒိၣ်တဒုန့ၣ်နၤ, ဘၣ်ဒီးအတၢ်န့ၣ် အမဲာ်မူၤထီၣ်ကယီကယီအံၤ, ဖဲအမဲာ်မူၤထီၣ်ကယီကယီဘျီဒီး အဝဲပာ်လီၤက့ၤဝဲဒၣ်နီၢ်ခၣ်ရံၣ်န့ၣ်လီၤ. ပာ်လီၤဝဲဒၣ်နီၢ်ခၣ်ရံၣ်ဒီး ဘၣ်ဒီးလၢအသးဝံၤဒီး ကယါဝဲဒၣ်ပၢပၢလီၤနၤ. ဖဲန့ၣ်ခါန့ၣ်ဒီး ဟဲစံၣ်ဃီၤဝဲဒၣ်လၢတၢ်ဖးသူအိၣ်, ဟဲစံၣ်ဃီၤလၢတၢ်ဖးသူအိၣ်ဘျီဒီး ဝဲကနိလီၤတၢ်ဖးသူလံနၤ, တၢ်မ့ၢ်ဒုးဒိၣ်ဆံးဒုးတပြံဘၣ်, မ့ၢ်ဘၣ်တဲတတီဒီး ကဒ်သိးဝဲဒၣ် စုမုၢ်ဒီး ခီၣ်ဆၣ်န့ၣ်နီၤ, စုမုၢ်ဒီးခီၣ်ဆၣ် ဒီးဒိၣ်ဆံးယဲန့ၣ်မ့ၢ်နီၤ, ဒိၣ်ဆံး ပကတဲမးဒီးစုမုၢ်ဒီးစုဆၣ်အီၤ sorry ခီၣ်ဆၣ်တမ့ၢ်ဘၣ်. ဖဲန့ၣ်ခါန့ၣ်ဒီး ဝဲကနိ ကနိ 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 ဘျီဒီး ပလူတဒုန့ၣ်လူၤဖီၣ်လဲၤလိာ်နၤ, မ့ၢ်ချုးတထံၣ်ထံၣ်န့ၣ် တၢ်ပာ်ဖျ့အီၤညါ ဝံဝါဝံဝါ တၢ်ကိးဝ့ၤဘၣ်ဒီးသ့ၣ်ကပၤန့ၣ် အပၢ်ဧၢ, လီၤထံးခံပြၢ ယီၢ်ဒ့ဘိၣ်ကကၢ်အီၤ, အါထံၣ်အါထံၣ်အါထံၣ်ဘျီန့ၣ်နီၤ ဝဲဒၣ် မိဆိဖုသိဒံၣ်န့ၣ် လဲၤဝဲဒၣ်လၢတၢ်ဖးသူကပၤန့ၣ်, ဖုလံၤ, အီၣ်လီၤတသံၣ်တဖျၢၣ်အံၤမ့ၢ်ပျဲၢ်, နမ့ၢ်တအီၣ်လီၤတသံၣ်တဖျၢၣ်ဘၣ်ဒီး နမၤတပ့ၢ်ဘၣ် ဝဲန့ၣ်ဒုး. ဖဲန့ၣ်ခါန့ၣ်မးဒီး ပှၤတၢ်ဖးသူအီၣ်လီၤဝဲဒၣ်တသံၣ်တဖျၢၣ်ဘျီဒုန့ၣ်နီၤ, ဖုသးပှၢ်တဂၤန့ၣ် အဝဲဒၣ်အဖုဟ့ၣ်အီၤတသံၣ်တဖျၢၣ်ဘျီဒီး အဝဲအီၣ်လီၤဝဲဘျီန့ၣ်နီၤ, တၢ်ဖးဒိၣ်တဒုန့ၣ် ဟဲဃီညါ ဝီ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  တၢ်ဝၢ်ဃီၤဝဲဒၣ်အီၤဆး ဝဲပလဲၤဝဲဒၣ်ဒီး ဘၣ်လၢသ့ၣ်ကပၤန့ၣ် သ့ၣ်တခိၣ်ကၢ်ချီၤနၤဘျီန့ၣ်, ပှၤလူၤဃိလိာ်သးကနိလိာ်သးန့ၣ်နီၤ, ဘၣ်ဝဲဒၣ်သ့ၣ်ဧါ ဘၣ်ဝဲဒၣ်ဝၣ်ဖဲတၢ်တခွ့တခွါန့ၣ်ဒုးဘျ့ၣ်ပာ်, ပမ့ၢ်တဲတၢ်အဒိဒီး ဒ်သိးပှၤမ့ၢ်လဲၤဖဲးဃုာ်စ့ၢ်ကီးဒီး တလိၣ်ဖဲးလီၤတၢ်အါလီၤမး တဘျီဃီလၢဘၣ်လဲၤဂိၢ်လီၤ. ပှၤဖဲန့ၣ်ခါန့ၣ်ဒီး ဝဲလူၤဃိလိာ်သးလၢပလူတဒုန့ၣ်နီၤ, ပလူလူၤဃိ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  အါထံၣ်အါထံၣ်လီၤဒီး ကသံၣ်ဂ့ၢ်ထီၣ်က့လီၤနၤဧၢ, ကသံၣ်ဂ့ၢ်အီၤဒုန့ၣ် ဖဲအဖုဟ့ၣ်အီၤကသံၣ်မုၢ်ဝဲအီၣ်လီၤဝဲတဖျၢၣ်န့ၣ်မးနီၤ, တုၤလၢကသံၣ်ဂ့ၢ်ထီၣ်ဘျီန့ၣ်နီၤ, ပှၤတၢ်ဖးသူန့ၣ်နီၤ ဒ်သိးအမံၤဝဲဒၣ်တၢ်ဖးသူအသိးန့ၣ်, အဝဲသူထီၣ်ညါ ဟဲထီၣ်ညါဒီဒုန့ၣ်နီၤ, ထီၣ်သူထီၣ်သူထီၣ်သူဘျီဒီး ဒိၣ်ထီၣ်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 ဒ် ပှၤဘိကနဲသိးဝဲဒၣ် ပလူတဒုန့ၣ်ညါ, ဒိၣ်ဆံးနာ်က့ ဒိၣ်ဆံးတစဲးအိၣ်လီၤဘၣ်န့ၣ်, ဆ့ကူဆ့ကၤလၢအဝဲသိးဝဲသ့ၣ်တဖၣ်န့ၣ် အတၢ်ယၤလၢာ်ကၠီၣ်နၤယါန့ၣ်, ပှၤတုၤလၢဆ့ကၤယၤတထံၣ်ဃီန့ၣ်နီၤ ဖးပျဲၢ်ကနိလိာ်သးလၢတၢ်သူတဒုန့ၣ်လံ, တၢ်သူဝဲလဲၣ်, ကနိလိာ်သးလၢပလူတဒုန့ၣ်လံ, ကနိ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 လီၤဒီး ပှၤအါထံၣ်အါထံၣ်အါထံၣ်လီၤဒီး အဝဲချုးလၢတၢ်သူစုအီၤနၤဧၢ, အဝဲချုးတၢ်သူစုတထံၣ်ဃီန့ၣ်နီၤ အဝဲဝ့ၤဝဲဒၣ်လၢလီၢ်ခံတပၤလံ, ပှၤတၢ်ဝ့ၤပလံသးကွၢ်ဂ့ၤဒီး ဝဲဝ့ၤဝဲချုးတကပၤ, မၤဒီးလၢခံတထံၣ်ဒီး တၢ်သူအစု တၢ်သူဝဲလဲၣ် ပလူအစုအိၣ်တီၢ်တကပၤန့ၣ်နီၤ လူၤဝၢ်ဒီး တၢ်ဖးသူ, တၢ်ဖးသူချုးလီၤတကပၤဒီး တၢ်ဖးသူဝ့ၤလီၤတထံၣ် တၢ်တလံၤ တၢ်ကၢ်ချံ တၢ်ကၢ်လၢာ်ကၠီပျီ, အထံၣ်အထံၣ်ဒီးတၢ်ဖးသူန့ၣ်နီၤ ဖီၣ်ဝဲဒၣ်အခီၣ်ဘျီန့ၣ်နီၤ တၢ်ဖးသူဝံၣ်ဝါညါတၢ်တခွံတခွါန့ၣ်နီၤ ပရူပြါ ပရူပြါ ပရူပြါဘျီဒီး မ့မ့ၢ်လၢ မိၤဆိဖုသိဒံၣ်အီၤဒီး တဲဝဲဒၣ်တၢ်ဖးဂီၤန့ၣ် တၢ်ဖးဂီၤ လဲၤလဲၤလဲၤ လဲၤဟံးန့ၢ်ဝဲဒၣ် နီၢ်ခၣ်ရံာ်န့ၣ် ဟဲက့ၤကိးလၢပအိၣ်အံၤ ခုဂ့ၤတၢ်ဖးသူကသံၣ်ဂ့ၢ် မ့ၢ်တလၢာ်ဝဲဝံၣ်တၢ်တဒုန့ၣ် ကဘၣ်ဘၣ်ဖုးနီၢ်ခၣ်ရံာ်ဒီး ဖဲန့ၣ်ခါန့ၣ်ဒီး ပှၤတၢ်ဖးသူဝံၣ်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 ညါပလူတဒုန့ၣ် ကဲမးပှၤထိၣ်ဝံၣ်ပှၤဖိသၣ်စၢၤန့ၣ် ဃုဃွးဃုဃွးဃုဃွးလီၤဒီး ကွံာ်လီၤဝဲဒၣ်လၢဟီၣ်ခိၣ်ဖျၢၣ်န့ၣ် ဘၣ်လီၤဘၣ်န့ၣ် ပှၤ ပလူတဒုန့ၣ်တဃိလၢၤဒီး ဘၣ်ဒီးအတၢ်န့ၣ်အဃၣ်သံညီက့ၤဧါသု ဖဲန့ၣ်ခါန့ၣ်မးဒီး တၢ်ဖးသူကိးပသူရိမးသ့လၢပၢပၢန့ၣ် ဝါ တထံၣ်ဘျီဒီး မၤတၢ်လၢ လ့ကူပူၤလၢကစၢၢ်စုညါတကပၤန့ၣ်နီၤ တၢ်ကလုၢ်သီၣ်ထီၣ်ကဒါတထံၣ်ခံထံၣ်ယဲနၤ တၢ်စဲဖိဘျီဒီး တၢ်ဖးသူအတသံၣ်လီၤဂ့ၤဘျီဒုန့ၣ်နီၤ အဝဲဒၣ်ဖုသိၣ်ဒံၣ်န့ၣ်နီၤ တဲဝဲဒၣ်စီၤထံန့ၣ် စီၤထံ လဲၤလဲၤလဲၤ လဲၤဟ့ၣ်ဒုးက့ၤတၢ်ကူတၢ်ကၤလၢသီတဘ့ၣ် လၢန့ၣ်အဝဲဒိၣ်ထီၣ်မုၢ်ဂုၤ တၢ်ကူတၢ်ကၤယၤလၢာ်လံ ပှၤတၢ်ဃိသးန့ၣ်တကၠိဘျီန့ၣ်နီၤ တုၤလၢ တၢ်ဖးသူန့ၣ်နီၣ်လီၤသးဘျီဒီး စီၤထံလဲၤဟ့ၣ်လီၤဝဲဒၣ်အီၤတၢ်ကူတၢ်ကၤလၢသီတစိၢ်ဘျီဒီး ဝံၤဒီးထၢၣ်ဝံၤဒီးမီၤလီၤဒီး ဖုသိၣ်ဒံၣ်န့ၣ် တဲဝဲဒၣ် ကဲကဲကဲ မၤမ့ၢ်ချ့ မၤမ့ၢ်ချ့ တၢ်လံၤဖိသ့ၣ် ပမ့ၢ်အိၣ်ဖဲယံာ်ယံာ်ဒုတပ့ၢ်ဘၣ် ပလူဃၣ်ဃၢၤသ့ၣ်တဖၣ်န့ၣ်ကဟဲဒီး တၢ်စဲဖိလီၤဒီးဟဲက့ၤလီၤတုၤ ဝဲဒၣ်လၢအဝဲသ့ၣ်အိၣ်ဘှံးအလီၢ် တ့ထီၣ်ဝဲဒၣ်အဒဲအလီၢ်န့ၣ်လီၤ. ဟဲက့ၤတုၤန့ၣ်ဘျီန့ၣ်ဒီး ပှၤ မ့မ့ၢ်လၢနီၢ်ခၣ်ရံာ်အဖု အဝဲဒၣ်ဖုသွံၣ်ဂီၤန့ၣ်နီၤ ထံၣ်ဝဲဒၣ်လၢအလံၤမုၣ်ဟဲက့ၤပာ်ဃုာ်လၢပှၤကျါဘျီဒီး အဝဲသူၣ်ခုသးခု ဘၣ်ဆၣ်နာ်က့နီၤ နီၢ်ခၣ်ရံာ်န့ၣ် အတနီၣ်လီၤသးဒံးဘၣ်. တၢ်စဲဖိဘျီန့ၣ်ဒီး ပှၤဖုသွံၣ်ဂီၤန့ၣ်နီၤ ဒုးအီၣ်လီၤက့ၤဝဲဒၣ်အလံၤမုၣ်နီၢ်ခၣ်ရံာ်တသံၣ်တသီလၢအတၢ်ကနီၣ်လီၤက့ၤသးအဂီၢ်ဘျီဒီး အိၣ်ခိးတကၠိဖိမးအတၢ်နီၣ်လီၤသးန့ၣ်လီၤ. နီၣ်လီၤသးဘျီဒီး ဝၢ်လီၤဝဲဒၣ်လၢလ့ကူပူၤဘျီဒီး ကုာ်လီၤမ့ၣ်အူဘျီဒီး အိၣ်ဝဲဒၣ်ဘူၣ်ဘူၣ်ဘူၣ်ဘီၣ်ဖဲလ့ကူပူၤတဆူန့ၣ်အပူၤန့ၣ်လီၤ. ပှၤအိၣ်တစဲဖိလီၤမးဒီး အလံၤမုၣ်န့ၣ်နီၣ်လီၤသးန့ၣ်လီၤ. လၢအလံၤမုၣ်နီၣ်လီၤသးဘျီဒီး ထံၣ်ဝဲဒၣ်အဖုဘျီဒီး ပှၤဖု ဒီးမတၤတဂၤလဲၤမၤစၢၤယၤလဲၣ်နၤ ပှၤလဲၤမၤစၢၤနၤဒုး ကဲဝဲဒၣ်တၢ်ဒီဖုလံၤသၢဂၤအံၤလီၤ. နဟါဖုလံၤဧၢ, မ့တမ့ၢ်လၢတၢ်ဒီဖုလံၤသၢဂၤအံၤအဃိဘၣ်ဒီးနၤဒုး မ့ၢ်နကလဲၤဖဲလဲၣ် နကက့ၤဖဲလဲၣ် မ့ၢ်ဖုတယာ်တဘၣ်က့ဘၣ်. ဖဲန့ၣ်ခါန့ၣ်မးဒီး ပှၤနီၢ်ခၣ်ရံာ်နီၣ်လီၤသးဘျီဒီး စံးဘျုးစံးဖှိၣ်ဝဲဒၣ်တၢ်ဒီဖုလံၤသၢဂၤန့ၣ်တစဲဖိလီၤဒီး မ့မ့ၢ်လၢဖုသိၣ်ဒံၣ်န့ၣ် အသးတမုာ်ဘၣ်နၤ ဖဲန့ၣ်ခါန့ၣ် ဘၣ်မနုၤအဃိအသးတမုာ်ဘၣ်လဲၣ်န့ၣ်နီၤ အဝဲစံးဝဲဒၣ်ဖုသွံၣ်ဂီၤန့ၣ်လီၤ. ဒီးအံၤအအိၣ်မး ဒီး ကနၢ်ဟူ တဝီသးပှၢ်ဖဲ ကဆီဟးဖျိး ကဆီစံၣ်ဖျိးတဝီဖျၢၣ်န့ၣ်အီၤဒီးတဲ, မ့ၢ်ဘျီဒီးအံၤ တၢ်ဖးထီဒီးတဲ, ပလူသ့ၣ်တဖၣ်အံၤ ဒီးတကးသ့ၣ်တဖၣ်အံၤ မ့ၢ်ချုးပှၤဂၤဒီး အီၣ်ဝဲဒၣ်တဘျီဃီဒီး, ဒီးလၢနလံၤမုၣ်တဂၤအံၤ အတအီၣ်ဝဲတဘျီဃီကကလဲၣ်နၤ တၢ်သ့ၣ်တဖၣ်အံၤန့ၣ် အိၣ်ဝဲဒၣ်ဒ်အံၤလီၤ. ဖဲန့ၣ်ခါန့ၣ် ဖုသွံၣ်ဂီၤန့ၣ် တဲပၠးကဒါဖါတံၢ်သိၣ်ဒံၣ်တဝီဒီးလီၤ. တၢ်လၢပလူသ့ၣ်တဖၣ်အံၤန့ၣ် ဒ်သိးလၢညါခါန့ၣ် အဝဲသ့ၣ်နာ်က့ကဲဝဲဒၣ်ပှၤသူၣ်ဂ့ၤသးဝါတကလုာ်က့လီၤ. တၢ်ဒ်သိးလၢညါခါ တၢ်ခါအံၤ ဖုသွံၣ်ဂီၤတဲပၠးဝဲဒၣ်မ့ၢ်နီၤ, ဖုသွံၣ်ဂီၤတဲဝဲဒၣ်ဒ်သိးလၢညါခါလၢကဖုအစိၤ, ကဖုန့ၣ်မံၤဝဲဒၣ်လၢဖုပနၢ်မံၤ လၢကဖုဖုပနၢ်မံၤအစိၤလၢညါန့ၣ်နီၤ ကနၢ်ဟူဝဲဒၣ်ကမိၢ်ကပၢ်တဲပၠးယၤတစိၤတစိၤန့ၣ်နီၤ, ဒ်သိးပလူတကလုာ်အံၤန့ၣ် ကဲဝဲဒၣ်ပှၤလၢအသူၣ်ဂ့ၤသးဝါတကလုာ်လီၤ. ကဲဝဲဒၣ်ပလူလၢအအီၣ်ဖီ အအီၣ်သ့ၣ်ဒီးဝၣ်လၣ်တကလုာ်လီၤ. ဘၣ်မနုၤဃိအဝဲသ့ၣ်ကဲထီၣ်လၢ ပလူအၢကဲလဲၣ်န့ၣ် အဂ့ၢ်အကျိၤန့ၣ်ကဲထီၣ်သးကဲအံၤလီၤ. လၢညါကဖုဖုပနၢ်မံၤတဲပၠးယၤအခါန့ၣ်နီၤ, ကဖုပနၢ်မံၤတဲပၠးယၤတမ့ၢ်ဘၣ်, အတဲပၠးကမိၢ်ကပၢ်ဘျီဒီး ကမိၢ်ကပၢ်ဒုဒီးက့ၤတဲပၠးကဒါယၤတဆီဒီး အဂ့ၢ်အကျိၤန့ၣ်ကဲထီၣ်သးကဲအံၤမ့ၢ် ဒ်သိးလၢ အိၣ်ဝဲဒၣ်တဘျီနီၤ ဘၣ်ဝဲဒၣ်လၢတၢ်ကိၢ်လံတက့ၢ် ဒ်သိးသ့ၣ်လၢပှၢ်ပူၤသ့ၣ်တဖၣ်န့ၣ် အလၣ်သ့ၣ်မနၤထီၣ်ဃ့, ဒ်သိးမ့ၣ်အူမ့ၢ်အီၣ်တစဲးဒီးကဲမုာ်, မ့ၣ်အူမ့ၢ်အီၣ်တစဲးဒီးကဲမုာ်, တၢ်ဃိသးန့ၣ်ဒီး ဒ်သိးပသ့ၣ်ညါအသိးလီၤ. ပပှၤကညီဖိဒီးအိၣ်ဝဲဒၣ်ဒီး မၤအီၣ်ဃုာ်မၤအီၣ်သံၣ်ဒီး ဖဲးဃုာ်ဖဲးသံၣ်မိၢ်ခုးသ့ၣ်မနၤဘျီဒီး တုၤလၢခံဘျီဒီး ပှၤမ့ၣ်အူအီၣ်ထီၣ်ပှၢ်န့ၣ်လီၤ. မ့ၣ်အူအီၣ်ထီၣ်ပှၢ်ဘျီဒုန့ၣ်နီၤ မ့ၣ်အူအီၣ်ပှၢ်ထီၣ်တဆီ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 ဘျီဒီး တၢ်ဖိတၢ်လံၤသ့ၣ်တဖၣ်န့ၣ်ဒီး ဘၣ်စံၣ်ဝဲဒၣ်အကလုာ်ကလုာ်န့ၣ်, မ့မ့ၢ်ဒ်သိးတၢ်ဖိတၢ်လံၤလၢအစံၣ်ချ့သ့ၣ်တဖၣ်န့ၣ်ဒီး စံၣ်ဝဲဒၣ်ပူၤ, မ့မ့ၢ်ဒ်သိးတၢ်ဖိတၢ်လံၤလၢချံးတဖၣ်န့ၣ်ဒီး အစံၣ်တသ့ မ့ၣ်အူအီၣ်ထီၣ်ဘျီဒီး ဘၣ်ပာ်ဃုာ်ဝဲဒၣ်လၢမ့ၣ်အူကျါန့ၣ်, မ့ၣ်အူပာ်ထီၣ်ဝဲဒၣ် မ့ၣ်အူလဲၤဝဲဒၣ်တဆီတဆီ မ့ၣ်အူအီၣ်လဲၤကစၢၢ်အပှၢ်ဂၤတဆီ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 ဘျီဒီး လၢခံဘျီဒီး လဲၤတုၤဝဲဒၣ်လၢ ပလူသ့ၣ်တဖၣ်အံၤအအိၣ်တၢ်လီၢ်က့နီၤ. ဟဲန့ၣ်ခါန့ၣ်ဒီးထံၣ်ဝဲဒၣ်လၢတၢ်ဖိတၢ်လံၤတဖၣ်ဒီးဟဲစံၣ်ဝဲဒၣ်လၢလ့ကူၣ်ပူၤလၢ ပလူသ့ၣ်တဖၣ်န့ၣ် အအိၣ်ညါအါအါဂီၢ်ဂီၢ်လီၤနၤ. စးထီၣ်ဖဲန့ၣ်ဘျီန့ၣ်နီၤ ပလူသ့ၣ်တဖၣ်န့ၣ်ဒီးထံၣ်ဝဲဒၣ်လၢတၢ်ဖိတၢ်လံၤတဖၣ်ဒီးဟဲစံၣ်မးလၢအသုသ့ၣ်အိၣ်အါအါဂီၢ်ဂီၢ်ဘျီဒီး အဝဲသ့ၣ်နာ်က့ ဟဲထီၣ်ကွၢ်တၢ်လၢတၢ်ချၢက့ၤ ဟဲထီၣ်ကွၢ်တၢ်လၢတၢ်ချၢဘျီဒုန့ၣ်ဒီး ဘၣ်ဒီးဝဲဒၣ်လၢပှၢ်ဒီးမ့ၣ်အူအီၣ်ဒီးတဘၢဘၢအံၤ မ့ၢ်မတဂၤဒွဲၣ်အီၣ်အူထီၣ်ပှၢ်ကဲကဲတဂၤလဲၣ်နၤ ပှံထီၣ်တၢ်ညါတကူၣ်သ့ၣ်န့ၣ်. ဖဲန့ၣ်ခါန့ၣ်ဘျီဒုဒီး ပှၢ်က့ၤစံၣ်နီၤအိၣ်ဝဲဒၣ်လၢလ့ကူၣ်ပူၤလၢာ်ကၠီပျီ တုၤလၢမ့ၣ်အူအီၣ်ထီၣ်ပှၢ်သ့ၣ်မနုၤလဲၤတလၢအသုဒီး အဝဲသ့ၣ်ဒီးအိၣ်လၢလ့ကူၣ်ဒီး မ့ၣ်အူအီၣ်တၢ်လၢတၢ်ချၢဘျီဒီး လ့ကူၣ်နာ်က့ မ့ၣ်အူပလုၢ်လဲၤခုၣ်နုာ်အိၣ်ဝဲဒၣ်က့ၤ. ဖဲန့ၣ်ခါန့ၣ်ဒီး ဒ်သိးလၢပလူလၢအအိၣ်ဒီးအဒံၣ်ဆံးဖိဆံးသ့ၣ်တဖၣ်န့ၣ်နီၤ နၢဘၣ်မ့ၣ်အူပလုၢ်လီၤဒီး မၤဝဲတပ့ၢ်ဘၣ်ဒီးသံဝဲဒၣ်တနီၤ, မ့မ့ၢ်လၢမၤပ့ၢ်တဖၣ်န့ၣ်ဒီးအိၣ်မူဝဲဒၣ်န့ၣ်နီၤ. တုၤလၢမ့ၣ်အူအီၣ်ထီၣ်ပှၢ်ဝံၤဘျီန့ၣ်နီၤ ပလူတဖၣ်န့ၣ်သူၣ်ဒိၣ်သးဖျိးဘျီန့ၣ်နီၤ တဲလီၤအသး မတဂၤလၢဒွဲၣ်အူထီၣ်ပှၢ်ကဲကဲတဖၣ်အံၤလဲၣ်. ဖဲန့ၣ်ခါန့ၣ်မးဒီး လၢခံလီၤပလူသ့ၣ်တဖၣ်န့ၣ် ဟဲဝဲဒၣ်လၢ ကဖုဖုပနၢ်မံၤအအိၣ်န့ၣ်ယါ, ဟဲဝဲဒၣ်လၢ ကဖုဖုပနၢ်မံၤအအိၣ်ဒီး ဖဲန့ၣ်ခါဒီး ကဖုဖုပနၢ်မံၤအီၤဒီး ကဲဝဲဒၣ်ပှၤလၢဖဲးအီၣ်ဃုာ်ဖဲးအီၣ်သံၣ်ဒီး တဲပၠးဝဲဒၣ်ပလူသ့ၣ်တဖၣ်န့ၣ်, တဲပၠးဝဲဒၣ်ပလူန့ၣ်လၢ ဒ်သိး ဝဲဒၣ်ဒီးပကဲဝဲဒၣ်ပှၤမၤအီၣ်ခုးမၤအီၣ်သံၣ်ဖိယါ, တၢ်ဃိသးန့ၣ်ဒီး ပဒွဲၣ်ထီၣ်ခုးလီၤဒီး မ့ၣ်အူအီၣ်ထီၣ်ဘၣ်ဖုးပှၢ်ကဲကဲန့ၣ်ဧါသု. ဖဲန့ၣ်ခါန့ၣ်မးဒီး ပလူသ့ၣ်တဖၣ်န့ၣ် သ့ၣ်ညါဝဲဒၣ်လၢ ပှၤကညီတရ့လီၤမုၢ် ဒွဲၣ်အူထီၣ်ပှၢ်လီၤဒီး ပဝဲသ့ၣ်တဖၣ်န့ၣ် ပဘၣ်တိၢ်နီၣ်ဒီးတၢ်ကီတၢ်ခဲ, တၢ်ဖိတၢ်လံၤလၢဃၣ်ဃၢၤသ့ၣ်တဖၣ်န့ၣ်ဒီး ဘၣ်တိၢ်နီၣ်ဒီးတၢ်ကီတၢ်ခဲ, စံၣ်မ့ၢ်ပူၤတနီၤဒီးစံၣ်ပူၤ, မ့ၢ်တပူၤဘၣ်တနီၤဒီးသံ, မ့ၢ်အိၣ်ဒီးအဖိဆံးတဖၣ်အီၤဒီးအဖိအီၤဒီးသံ, အမိၢ်အီၤဒီးစံၣ်ယဲန့ၣ်. ဖဲန့ၣ်ဘျီန့ၣ်နီၤ ပလူသ့ၣ်တဖၣ်န့ၣ် တဲဝဲဒၣ်ကဖုဖုပနၢ်မံၤန့ၣ်, စးထီၣ်တၢ်တနံၤညါအံၤ တၢ်လီၢ်ဖဲ ဝဲဒၣ် ကစၢၢ်စုညါတလိၣ်အံၤန့ၣ် တလိၣ်ပှၤကညီဟဲယီၢ်လီၤနီတဂၤဂၤဘၣ်. ပှၤကညီမ့ၢ်ယီၢ်လီၤတဂၤဂၤဒီး ပကမၤသံ ပကမၤအီၣ်ခဲလၢာ်လီၤ ပကအီၣ်ခဲလၢာ်လီၤ. တၢ်ဃိသးန့ၣ်ဒီး ဖဲန့ၣ်ခါန့ၣ်မးဒီး ဖုသွံၣ်ဂီၤန့ၣ်တဲထီၣ်ဝဲဒၣ် တၢ်ဃိသးန့ၣ် ပလူသ့ၣ်တဖၣ်န့ၣ်နီၤ ကဲထီၣ်ဝဲဒၣ်လၢပှၤလၢအအၢအသီတုၤလၢစိၤခါခါအံၤန့ၣ်လီၤ. မ့ၢ်တကးဒံးဘၣ် ဒ်သိးလၢပှၤဒွဲၣ်ထီၣ်ပှၢ် ပှၤဒွဲၣ်ထီၣ်မ့ၣ်အူလၢပှၢ်ဝံၤသ့ၣ်ဟးအီၣ်ပှၢ်သ့ၣ်ဟးအီၣ်ကစၢၢ် မ့ၣ်အူဟးအီၣ်ကစၢၢ် တၢ်သ့ၣ်တဖၣ်န့ၣ်အိၣ်တုၤဝဲဒၣ်လၢစိၤခါခါအံၤလၢ2023အံၤန့ၣ်လီၤ. တၢ်ဃိသးန့ၣ်ဒီး မၤတဘၣ်ဘၣ်ယါ အဝဲသ့ၣ်ပှံၢ်ထီၣ်တၢ်ယဲန့ၣ်ဒီး တၢ်မၤခီဒုဒီး တၢ်ပကတဲလဲၣ် ဒ်သိးပလူသ့ၣ်တဖၣ်န့ၣ် အဝဲသ့ၣ်ဟဲလီၤစၢၤဝဲဒၣ်ဒ်သိးလၢ ပှၤလၢအတၢ်သ့ၣ်ညါအိၣ်တကလုာ်က့လီၤ. တၢ်မၤခီဒုန့ၣ်ဒီး ဖဲအဝဲသ့ၣ်ဖီၣ်ချုးဝဲဒၣ်ကလံၤမုၢ်ဒီး မ့ၢ်အကအဲၣ်ဘၣ်ဝဲဒီး တၢ်ဃိသးန့ၣ် တအီၣ်ဘၣ်ဝဲဒၣ်ဘၣ်ဒီး တအီၣ်ဝဲဒၣ်ဘၣ်ဒီး မ့မ့ၢ်ဒ်သိးလၢအဝဲမ့ၢ်တအဲၣ်ဘၣ်ကလံၤမုၢ်ဘၣ်ဒီး တနံၤဃီဃီန့ၣ် မၤသံဝဲတဘျီဃီလီၤ. တၢ်ဃိသးန့ၣ်ဒီး ပလူတဒုအီၤဒီး ကဘၣ်မ့ၢ်ပလူတဒုလၢ အဝဲအဲၣ်ဘၣ်ကလံၤမုၢ်ဃိသးန့ၣ်ဒီး အဝဲတအီၣ်ကလံၤမုၢ်ဘၣ်န့ၣ်လီၤ. ဖဲန့ၣ်ခါန့ၣ်ဒီး မိၤဆိဖုသိၣ်ဒံၣ်န့ၣ်တဲဝဲဒၣ် ဒီးပလူဒီးပှၤကညီဒီး အအဲၣ်လိာ်သးအိၣ်သ့က့ဧါ. မ့မ့ၢ်လၢစိၤခါခါအံၤဒီး ပဆိကမိၣ်လၢတသ့အီၤမး တၢ်မၤအီၤဒ်သိးလၢ ညါမိၢ်ပၢ်ဖံဖုလၢပျၢၤ တဲတ့ၢ်တၢ်လၢပျၢၤန့ၣ် ပလူအဲၣ်ဒီးပှၤကညီဒီးအိၣ် ဘၣ်တနီၤနီၤမးထီၣ်ဖိမးအိၣ်ဒံးမုၢ်. တၢ်ဃိသးန့ၣ်ဒီး ပတဲတသ့ဘၣ်ယါ ယဖိ ယလံၤမုၢ်အီၤဒီး တၢ်ဘူၣ်တၢ်ဝံဂ့ၤဒံးဧါသုနီၤ. တၢ်ဃိသးန့ၣ်ဒီး အံၤနသုလဲၤမၤစၢၤအီၤန့ၣ်ဒီး ဟဲက့ၤဘၣ်ဝဲဒၣ်ဂ့ၤဂ့ၤဝါဝါန့ၣ်လီၤယါနီၤ. ပှၤဒီး မ့ၢ်တမံၤဂ့ၤတမံၤဒီး တဘၣ်နီတမံၤဘၣ်ယါ မ့မ့ၢ်ယကဲန့ၣ်ဒီး တဘၣ်နီတမံၤဘၣ်. တၢ်မၤခီဒုဒီး ဖဲမုၢ်ဂုၢ်နတဲပၠးသ့ၣ်တဖၣ်န့ၣ်အကျါန့ၣ်နီၤ ပလူန့ၣ်လဲၤတဲနဖုလၢတၢ်လီၢ်တတီၤအံၤဟဲဝဲတန့ၢ်ဘၣ်. ခဲခါအံၤန့ၣ် ပဟဲန့ၢ်လံ. မ့ၢ်တကးဒံးဘၣ် ပလဲၤမၤသံဘၣ်ပၠးလၢ အတကိးဖဲမုၢ်ဂုၢ်အက့ၤကၠီၤနလံၤမုၢ်ဂၤန့ၣ်တဒုန့ၣ်နီၢ်ဆါလံ. အဃိသတးန့ၣ်ဒီး ပဒုးတၢ်ဘၣ်ယိၣ်အါထီၣ်တစဲးဧါသု. ဒီးတၢ်ဘၣ်အိၣ်ယိာ်ဒုးကအိၣ်ဧါသု, နာ်က့တမံၤဂ့ၤတမံၤဒီး ပကဂုာ်ကျဲးစၢးထီဒါလၢအန့ၣ်ယါ. နသုဒီဖုလံၤသၢဂၤအံၤနာ်က့ ကဲဝဲဒၣ်မိၤဆိကကနနၤ ပျၢ်ဘိသ့ၣ်တဖၣ်အံၤအီၤဒီး အစုၣ်အိၣ်ဝဲဒၣ်အကလုာ်ကလုာ်လီၤဒီး တၢ်ဃိသတးန့ၣ် ပဆၢမုၢ်လၢ်လၢသုမၤကနၢၤက့ယါနီၤ. စးထီၣ်ဖဲန့ၣ်တဘျီဒီး တဲသကိးဒၣ်တံတူတံတူတတးဖိဘျီန့ၣ်နီၤ ကုၢ်လီၤပၠးလၢမ့ၣ်အူလၢလ့ကူၣ်ပူၤန့ၣ် တစ့ဖိလီၤဒီး မၤသးဒ်သိးတၢ်ဟဲသီၣ်ညါကျိၤ ကျိၤ ကျိၤ ဖဲအဝဲသ့ၣ်အိၣ်လ့ကူၣ်ပူၤတဆူန့ၣ် အခိၣ်ဒီန့ၣ် တၢ်သီၣ်ကျိၤ ကျိၤ ကျိၤ ကျိၤဒီး တၢ်ကၠီလီၤလၢညါ ပြူ ပြူ တၢ်ကွံာ်လီၤသ့ၣ်ဖူသီၣ်မၤသး ပြူ ပြူနၤ. ဖဲန့ၣ်ခါန့ၣ်ဒီး စီၤထံန့ၣ်တဲဝဲဒၣ် အဖု ဒီးမနုၤဒုသ့ၣ်တဖၣ်အံၤလဲၣ်, ဒီးမနုၤဒုသ့ၣ်တဖၣ်အံၤလဲၣ် တယာ်တဘၣ်ဝဲလဲၣ်, မ့ၢ်ဟီၣ်ခိၣ်ဟိးဧါ, ဒီးဟီၣ်ခိၣ်ကဟိးဒီးကကလဲၣ်တၢ်အံၤ, မ့ၢ်ကဲန့ၣ် ယကလဲၤထီၣ်ကွၢ်စါဒံးနီၤဖုနီၤ, ယကလဲၤလဲၤထီၣ်ကိးကွၢ်စါဒံး. ဖဲန့ၣ်ခါန့ၣ်ဒီး အဝဲလဲၤစီၤထံန့ၣ်မ့ၢ်နီၤ, စီၤထံန့ၣ်လဲၤထီၣ်ဝဲဒၣ်ကယီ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 ဘျီလၢတၢ်တပာ်သူၣ်ပာ်သးပူၤန့ၣ်နီၤ, ဖဲအဝဲဟဲထီၣ်ဒီးတၢ်လီၤတဲာ်မးလၢအမဲာ်ညါတခါန့ၣ် ပၠီ ကွၢ်ဝဲဒၣ်ဒ်ဘၣ်ဝဲဒၣ်လၢ ပာ်လူဒီးတကးသ့ၣ်တဖၣ်န့ၣ် အစုတခီနၤဧၢ, ဖဲန့ၣ်ခါအံၤဒီး ဘၣ်လၢတၢ်စုတခီ, အိၣ်ဒီးတတးအိၣ်ဒီးလီၤတဲာ်ဒီးလၢတၢ်ခိၣ်သၣ်ဃံတဖျၢၣ်, ဘၣ် ဖဲန့ၣ်ခါအံၤဒီး အဝဲထံၣ်ဝဲဒၣ်ပလူခိၣ်သၣ်ဃံတဖျၢၣ်ဒီး ပလူစုတခီဘျီဒုဒီး အဝဲဟဲက့ၤဝဲလီၤဝဲဒၣ်လၢလ့ကူၣ်န့ၣ်, ဟဲက့ၤဝဲလီၤလ့ကူၣ်ဘျီဒီး အဖုဖုသိၣ်ဒံၣ်န့ၣ်တဲဝဲဒၣ်, ကၠီထံ, နထံၣ်မနုၤလဲၣ်ဖုလံၤ, အၢ ဖုဧၢ, နဒုးလၢသ့ၣ်ညါဘၣ် ဟဲလီၤညါလီၢ်န့ၣ် ကျူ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  ဟဲလီၤလၢသ့ၣ်ဖူ, ဟဲလီၤလၢလၢၢ်ဖးဒိၣ်တဖျၢၣ်ဖျၢၣ် ထိၣ်တလ့ၢ်လိာ်သးညါကွၢ်ဂ့ၤနၤ, တၢ်မုၢ်ခီဒုဒီး ကလဲၤထီၣ်ဘျီဒီး တၢ်လီၤတဲာ်လၢယမဲာ်ညါခံမံၤ, လီၤတဲာ်ဝဲဒၣ်ခံမံၤန့ၣ်နီၤ ဘၣ်ဝဲဒၣ်လၢပလူအစုတခီဒီး အခိၣ်သၣ်ဃံတဖျၢၣ်, ဖဲန့ၣ်ခါန့ၣ်ဒီး အဝဲတဲပၠးယဲန့ၣ်ဘျီဒီး အိၣ်ခိးကနၣ်ဝဲဒၣ်တကၠိဖိဒီး အဝဲသ့ၣ်အိၣ်ခိးကနၣ်ဝဲဒၣ်တကၠိဖိဘျီဒီး ဘူးထီၣ်လၢမုၢ်ကဝါထီၣ်မးဒီး ပလူသ့ၣ်တဖၣ်န့ၣ် တမၤသီၣ်မၤသဲတၢ်လၢၤဘၣ်လီၤဒီး အတၢ်က့ၤလၢာ်ကၠီပျီမးဒီး အဝဲသ့ၣ်တဖုန့ၣ် ဟဲထီၣ်ကွၢ်ဝဲဒၣ်န့ၣ်, ဟဲထီၣ်ကွၢ်ဝဲဒၣ်ဘျီဒုန့ၣ်နီၤ ဖုသိၣ်ဒံၣ်န့ၣ်တဲဝဲဒၣ်, တၢ်အံၤအခီပညီကလဲၣ်နၤ, ဖဲန့ၣ်ခါန့ၣ်မးဒီး ဖုသွံၣ်ဂီၤန့ၣ်နီၤ တဲဝဲဒၣ်, တၢ်အံၤအခီပညီန့ၣ်နီၤ ဒ်သိးနသုလဲၤမၤသံဘၣ်အပှၤတဂၤမး, တၢ်အဃိသတးန့ၣ်ဒီး အဝဲသ့ၣ်န့ၣ်ဟဲက့ၤဃ့ဘူၣ်ကဒါသုမး, လၢသုမၤသံဝဲဒၣ်အပှၤတဂၤအံၤအဃိသတးန့ၣ် အဝဲသ့ၣ်ဟဲပၠးဝဲဒၣ်အခီပညီဒ်သိးလၢသုမၤသံအပှၤအသိးန့ၣ် အဝဲကမၤသံကဒါပပှၤကဲကဲအံၤ, တၢ်အဃိသတးန့ၣ်ဒီး အဝဲဟဲမၤတၢထီၣ်တၢလီၤတၢ်ဘျီ ဟဲစၢၤလီၤဝဲဒၣ်ပလူလၢသုလဲၤမၤသံအီၤမဆါတဒုန့ၣ်အစုဒီးအခိၣ်သၣ်ဃံန့ၣ်လီၤနၤ. ဖဲန့ၣ်ခါဒီး အဝဲသ့ၣ်တဲလိာ်သး တၢ်အံၤဒုးကဘၣ်မၤကဲလဲၣ်နၤ. တၢ်မုၢ်ခီဒုး မၤတဘၣ်ဘၣ်ယၤဖုလံၤသ့ၣ်, ကွၢ်လၢတၢ်ကီတၢ်ခဲကဟဲန့ၣ် ပကဘၣ်ထီဒါဒီး ပကဘၣ်ထီဒါလီၤယၤနီၤ. ဖဲန့ၣ်ခါအံၤဒီး မ့မ့ၢ်လၢတၢ်ဖးသူအီၤဒုးဒီး အိၣ်အိၣ်ဘျီဒီး အဝဲစံးဝဲဒၣ် အၢဖု ဖုသိၣ်ဒံၣ်န့ၣ်ကိးဆၢ, ဒ်သိးလၢအိၣ်တနံၤ ပလဲၤမၤစၢၤဝဲဒၣ် နီၢ်ခၣ်ရံာ်ဘျီ နဒုးအီၣ်ယၤကသံၣ်တခါန့ၣ် တၢ်န့ၣ်ကသံၣ်မနုၤလဲၣ်. ကသံၣ်တခါန့ၣ် တမ့ၢ်တၢ်နီတမံၤ အိၣ်ကသံၣ်ဂ့ၢ်ဆူၣ်ဘါဆူၣ်လီၤ. တၢ်မုၢ်ခီဒုး လၢခံမး သုမ့ၢ်အဲၣ်ဒိးသ့ၣ်ညါတုၤလၢပမၤတၢ်တဘျီညါအံၤမ့ၢ်ဝံၤမးဒီး ယကစ့ပၠးသုယၤ အကဲတသံၣ်မနုၤဒုမနုၤဒုန့ၣ်, မ့ၢ်ဒ်န့ၣ်ဒီးဒ်န့ၣ်ယၤနီၤ. စးထီၣ်ဖဲန့ၣ်ဘျီန့ၣ်နီၤ, တၢ်တနံၤန့ၣ်နီၤ အဝဲမၤစၢၤဝဲဒၣ် နီၢ်ခၣ်ရံာ်ဒီးဝံၤလံ, ဘျီဒီး ဖုသွံၣ်ဂီၤဒီးနီၢ်ခၣ်ရံာ်န့ၣ်နီၤ ဝဲဒၣ်မိၤဆိဖုသိၣ်ဒံၣ်န့ၣ်စံးဝဲဒၣ်အီၤ, ကဲ ခဲခါအံၤဒုး အိၣ်တီၢ်အံၤပကလဲၤထီၣ်လၢကစၢၢ်စုညါတကပၤန့ၣ်လီၤနၤ. မ့မ့ၢ်လၢသုဒီဖုလံၤခံဂၤအံၤဒီး ပှၤတဝီဖိသၢဂၤလွံၢ်ဂၤအံၤမး မ့ၢ်သုကက့ၤလၢသုကစၢ်တၢ်လီၢ် မ့ၢ်သုကလဲၤပၠးပခံလဲၣ်နၤ. တလီၤဆီလၢၤဘၣ်ယၤ ဒိၣ်ဖုဧၢနၤ, ဝဲဒၣ်ပဟဲဒီးဘူးထီၣ်ဘူးလီၤလံဒီး တလီၤဆီဘၣ်, ဟဲမၤစၢၤဘၣ်သုလံဒီး ပကမၤစၢၤကဒါသုလၢမိၢ်မိၢ်နီၢ်နီၢ်ယၤ, သုမၤစၢၤဘၣ်ပှၤလံဒီး ပကမၤစၢၤကဒါသုယၤ. ဒီးမ့ၢ်ကမၤစၢၤပၢၤဒုးကဲ ဝံဒီးထၢၣ်ဝံဒီးမီၤ ပကလဲၤထီၣ်လၢကစၢၢ်စုညါန့ၣ်လီၤနီၤ. ပယါန့ၣ်ဒုး ပှၢ်နၤ လဲၤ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 ထီၣ်ဒီးကစၢၢ် ထီၣ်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 ဒီးတတးဖိဘျီဒီး ပှၢ်တုၤဝဲဒၣ်လၢကစၢၢ်စုညါအံၤလီၤနၤဧၢ. ဒ်သိးကစၢၢ်စုညါဒုးနၤ ဝဲသ့ၣ်ဟးဃုဝဲလဲၤလိၤနၤ, တၢ်အံၤဒီး နၢ်ဟူဝဲတဲဝဲဒၣ်ဒီး အဝဲဒၣ်ပလူဒီးတကးသ့ၣ်တဖၣ်အံၤအိၣ်လၢလ့ကူၣ်ပူၤနၤ, မ့ၢ်အဝဲသ့ၣ်ကအိၣ်လ့ကူၣ်ပူၤ ဖဲလဲၣ်တဆူဆူ ဖဲလဲၣ်တဆူဆူလၢတယၤတဘၣ်ဘၣ်နၤ. တၢ်မုၢ်ခီဒုးတၢ်တနၤညါဒုး ပကအိၣ်ညီဖဲကစၢၢ်စုညါသးတဖျၢၣ်အံၤအခီၣ်ထံးလီၤယၤ. ဖဲန့ၣ်ခါအံၤနီၤ ဒ်သိးအဝဲသ့ၣ်တဲဝဲဒၣ်အသိး ကစၢၢ်စုညါန့ၣ်နီၤ လ့ဘ့ၣ်ပှၢ်တဘ့ၣ်န့ၣ်နီၤ လီၤဃာ်ဝဲဒၣ်ပှၤစုညါသးဒီတခီကဲးကဲး. ဖဲန့ၣ်ခါန့ၣ် တၢ်ဖးထီဒုးလၢပှၤကျါန့ၣ် ဆိကမိၣ်ထီၣ်ဝဲဒၣ် ဒ်သိးလၢ ယဟဲဝဲဒၣ်ဒီးတသံၣ်သရၣ်သးကရၣ်ဒီးအပျဲၢ်ခံဂၤခါန့ၣ် လၢအဝဲဒၣ်ကစၢၢ်စုညါနီၤ တုၤလၢမုၢ်ဟဲထီၣ်, မုၢ်ဟဲထီၣ်လီၤဒီးမ့ၢ်လိာ်ဒီးစုနၢလၢအခၢၣ်သးတဘိန့ၣ် အကဒုလာ်န့ၣ် မ့ၢ်လဲၤဝဲလီၤဖဲန့ၣ်န့ၣ်နီၤ တၢ်ထူးတၢ်တီၤသ့ၣ်အိၣ်ဖဲန့ၣ်. တၢ်ဃိသတးန့ၣ်ဒုး တၢ်ထူးတၢ်တီၤသ့ၣ်တဖၣ်အံၤဒုး မ့ၢ်န့ၢ်ယကစံတဂၤလီၤ. ယတဟ့ၣ်ဒုးပှၤတဆၢနီတဂၤဘၣ်. ဖဲန့ၣ်ခါန့ၣ်ဘျီဒီး ပှၢ် အဝဲ တတဲဝဲဒၣ်တၢ်နီတမံၤဘၣ်န့ၣ်နီၤ မၤကတဲာ်ကတီၤအသးကကနးနးလီၤ ဒီးအပဲပျိၢ်တခိၣ် အဝဲဟဲကၠီၤဒီးဒၣ်မံတဖျၢၣ်အံၤ တၢ်မုၢ်ခီဒီး အဝဲတတဲပၠးဝဲနီတဂၤဘၣ် လၢအဟဲကၠီၤဒၣ်မံန့ၣ် ပာ်ခူသူၣ်အဝဲဃဲ အိၣ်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 ဒီးဖဲန့ၣ်တကၠီအိၣ်ဖိဘျီဒီး ပကတဲမးဒ်သိးလဲၤဆီလီၤလီၢ်ဆီလီၤကျဲသ့ၣ်မနုၤဝံၤလံနၤ တဘျီန့ၣ်ဒုး တုၤလၢမုၢ်ဟါလီၤဒီး အဝဲသ့ၣ်ကုာ်လီၤမ့ၣ်အူဘျီဒုန့ၣ်ဒီး ပှၢ် မ့ၣ်အူကပီၤထီၣ်ဝဲမျးမျးန့ၣ် ဖဲလ့ကူၣ်ပူၤဒုးအိၣ်ဘျုးဆူညါ ဖဲကစၢၢ်စုညါတဖျၢၣ်န့ၣ်အကတီၢ်န့ၣ် တၢ်ဃိသတးန့ၣ်ဒီး ကုာ်လီၤမ့ၣ်အူဒီး မ့ၣ်အူကပီၤဘျီဒီး ဆ့ၣ်နီၤတဲသကိးတၢ်တံၢ် တိၤတံၢ်တိၤတံၢ်တိၤတံၢ်တိၤတစဲးဖိဘျီန့ၣ်နၤ ပလူသ့ၣ်တဖၣ်န့ၣ်ဒုး ပအၢထီၣ်လံ ဟဲထီၣ်ဝဲဒၣ်လၢလ့ကူၣ်ပူၤန့ၣ်နၤ တဒုဝံၤတဒု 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 တဒုဝံၤတဒုန့ၣ် ဟဲထီၣ်ဝဲဒၣ်တဒုတဒုအီၤဒီး အိၣ်ပမၤသးဒီဒူၣ်န့ၣ် တဘျီန့ၣ် ဟဲထီၣ်ယၤကိးပသူညါဖံးဖံးဖးဖးန့ၣ် အဝဲသ့ၣ်ဝဲတရံးညါ မိၤဆိဒီဖုလံၤလွံၢ်ဂၤန့ၣ် ဒီးအဝဲဒၣ်တၢ်ဖးထီ ဒီးနီၢ်ခၣ်ရံာ်ဒီးအဖုဒီးပှၤတဝီဖိသၢဂၤလွံၢ်ဂၤန့ၣ် ဝးဆွး ဖဲန့ၣ်ခါန့ၣ်ဘျီန့ၣ်နၤ ဝဲဒၣ်ဖုသိၣ်ဒံၣ်န့ၣ်တဲဝဲဒၣ် စီၤထံ, ထုးထီၣ်နပျၢ်ဘိလၢအစုၣ် ဘၣ်တထံၣ်န့ၣ်သံတဖၣ်န့ၣ်, မ့ၢ်ဝံၤလီၤဒီး တၢ်ဖးဂီၤ နဲဒၣ်နာ်က့ထုးထီၣ်နဘီလၢအစုၣ်အိၣ်ဝဲဒၣ်ဒီး ဘၣ်တထံၣ်သံသ့ၣ်တဖၣ်န့ၣ်, တၢ်ဖးသူ နဲဒၣ်နကတီၤဂၤနသးလၢနကဘၣ်ကနိလီၤတဘျီညါဒုး, မ့မ့ၢ်လၢအဝဲဒၣ်နီၢ်ခၣ်တဂ့ၤဒီးအဖုဒီးပှၤတဝၢဝဲလွံၢ်ဂၤန့ၣ်ဒီး အိၣ်ဝဲဒၣ်ဒီးပျၢ်ဖိ ဖိၣ်ဃဲဖိဂၤခိၣ်ဂၤခိၣ်, မ့မ့ၢ်လၢတၢ်ဖးထီဒုးဒီးပဲပျိၢ်တခိၣ် ပှၤလူၤပဆံးဝဲဒၣ် ပလူဒီးတကးသ့ၣ်တဖၣ်န့ၣ်လဲၤလိၤ မ့ၢ်ကခးဘၣ်ဖဲလဲၣ်ဒုး ဖဲလဲၣ်ဒုးတယၤတဘၣ်ဘၣ်, တၢ်သီၣ်ထီၣ်တုၤ တၢ်ပလူတဖၣ်န့ၣ်ဒီး တနၢ်ပၢၢ်ပှၤကညီကျိာ်, ဒ်သိးနၢ်ပၢၢ်ပှၤကညီကျိာ် ဒ်သိးလၢဖုပနၢ်မံၤအစိၤသ့ၣ်တဖၣ်န့ၣ်မ့ၢ်နီၤ, ဒ်သိးပလူလၢဖုပနၢ်မံၤအစိၤသ့ၣ်တဖၣ်န့ၣ် ဟဲလီၤစၢၤတဆီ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 ဘျီဒုးန့ၣ်ဒီး တုၤလၢခဲခါအံၤတစိၤအံၤဒုးဒီး သ့ၣ်ညါဝဲဒၣ်လၢအၢတကပၤလီၤ တနၢ်ပၢၢ်ဒီးပှၤကညီကျိာ်ဘၣ်ယါ, ဖဲန့ၣ်ခါန့ၣ်နီၤ ဘၣ်လိၣ်တဲတၢ်တအိၣ်နီတဂၤလၢၤဘၣ်, တၢ်ပ့ၢ်ထီၣ်တုၤ ပလူတဖၣ်န့ၣ်ဝးလီၤညါ ဝးဝးန့ၣ် ပှၤမ့မ့ၢ်လၢစီၤထံဒုးခးလံ ဒီးအပျၢ်လၢဘၣ်ပလူတထံၣ်ဃီသံန့ၣ် ခးဝဲလဲၤလိၤ ဘၣ်ဆၣ်နာ်က့နီၤ ပလူတဖၣ်န့ၣ် ခးဝဲမးတနုာ်နီတစဲးဘၣ်, ပှ့ၤခးတဒုဒုအီၤဒီးတနုာ် ခံဒုဒုအီၤဒီးတနုာ် တၢ်ဖးဂီၤနာ်က့နီၤ ထုးထီၣ်ဝဲဒၣ်အဘီန့ၣ် ကွံာ်ဝဲဒၣ်ညါတဘိဝံၤတဘိ တဘိဝံၤတဘိ တဘိဝံၤတဘိ တဘိဝံၤတဘိန့ၣ် ကွံာ်ညါန့ၣ်နၤ တနုာ်နီတဘိဘိဘၣ် တၢ်ပလူတဖၣ်န့ၣ်အီၤဒုးဒီး အဆူၣ်တီၢ်ယဲၢ် အိၣ်မူအီၤဒုးအနံၣ်အလါယုၢ်ဒီးပၠးယံၤဘၣ်ဒီး ဒ်သိးပှၤတဲစိၤတဲဒိဝဲဒၣ်ကဲန့ၣ်နီၤ, တၢ်ဃိသးန့ၣ်ဒီး ပှၤကွံာ်ကွံာ်ကွံာ် ဝဲတဂၤဒီးခးဒီးပျၢ်လဲၤလိၤ ကွံာ်စုဘျၢဖဲလဲၣ်ဘျၢဘျၢနၤဧၢ, ကွံာ်ပှၢ်တနုာ်ဘၣ်ဘျီဒုးဒီး ကွံာ်နာ်က့ယုာ်လီၤဒီးအဘီသ့ၣ်မနၤလၢာ်, စီၤထံနာ်က့ခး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 ယုာ်လီၤဒီးအပျၢ်ဘိသဲးလၢာ်, ဖဲန့ၣ်ခါန့ၣ်ဘျီဒီး ဝဲဖုဧၢ ဒီးမၤကကလဲၣ်နၤ ခးအီၤဒီးတနုာ် ကွံာ်အီၤဒီးတနုာ် ဘၣ်မၤကကလဲၣ်နၤ, ဖဲန့ၣ်ခါန့ၣ်မးဒီး ကဲဖုလံၤသ့ၣ် ဟဲလၢဖုအိၣ်လံ, ဖဲန့ၣ်ခါန့ၣ်မးဒီး ပှၤဖုသိၣ်ဒံၣ်န့ၣ်နီၤ ဟ့ၣ်လီၤဝဲဒၣ်ဒီးတသံၣ်သၢဖျၢၣ်ကဲ, တသံၣ်သၢဖျၢၣ်အံၤ သုအီၣ်ထီၣ်တဂၤတဖျၢၣ် တဂၤတဖျၢၣ် တဂၤတဖျၢၣ်, ပှၤဖဲန့ၣ်ခါန့ၣ် အီၣ်ထီၣ်ဘျီ အီၣ်လီၤဝဲဒၣ်ကသံၣ်သၢဂၤန့ၣ်နီၤ တဂၤတဖျၢၣ် တဂၤတဖျၢၣ် ကသံၣ်သၢဖျၢၣ်န့ၣ်ဒီးတမ့ၢ်ဒိၣ်အံၤဘၣ်, ကနဲသိးဝဲဒၣ်တီၤပျၢ်သၣ်လီၤဂာ်မ့ၢ်တလဲၤအ့ၣ်တဖၣ်န့ၣ်မ့ၢ်နီၤ, ဖဲန့ၣ်ခါဒီး အဝဲအီၣ်ထီၣ်ဝဲဒၣ်တဖျၢၣ်တဖျၢၣ် တဂၤတဖျၢၣ် တဂၤတဖျၢၣ် တဂၤတဖျၢၣ်ဝံၤဘျီဒီး အိၣ်တၢ်စဲးဖိလီၤဒီး ပှၤပလူတဖၣ်န့ၣ်ဟဲဃီၤဘျီန့ၣ်နၤ, မ့မ့ၢ်လၢ စီၤထံ တၢ်ဖးသူ တၢ်ဖးဂီၤဒီတကိးသၢဂၤန့ၣ်ဒုးနီၤ, ဟဲကသွံထီၣ်မၤသးဃူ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 လီၤ ဟဲဒိၣ်ထီၣ်ဒိၣ်ထီၣ်ဒိၣ်ထီၣ် ဆ့ကၤအီၤဒီးယၤ တၢ်ကူတၢ်ကၤအီၤဒီးယၤ ယၤလၢာ်ကၠီနၤယါန့ၣ်, ယၤလၢာ်ကၠီဘျီဒုးန့ၣ်နီၤ မ့မ့ၢ်လၢဖုသိၣ်ဒံၣ်အီၤဒီးကိးဝဲဒၣ် တၢ်ဖးထီ ဒီးဝဲဒၣ် ဖုသွံၣ်ဂီၤ ဒီးနီၢ်ခၣ်ရံၣ်ဒီးပှၤတဝီလွံၢ်ဂၤယဲၢ်န့ၣ် ကဲကဲကဲ ဟဲအိၣ်လၢလ့ကူၣ်ပူၤဖိတဆူအံၤနၤ, ဖဲန့ၣ်ခါန့ၣ် အဝဲသ့ၣ်လဲၤဝဲလီၤလ့ကူၣ်ပူၤဘျီန့ၣ်နီၤ မ့မ့ၢ်လၢစီၤထံ တၢ်ဖးသူ တၢ်ဖးဂီၤ ဒီတကိးသၢဂၤန့ၣ်ဒုးယၤလံနၤ, ကနိလိာ်သးလၢပလူယါန့ၣ် ကနိ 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 ပှၢ်နၤကနိယၤကနိ နၤထိယၤထိ နၤဘီၣ်ယၤဘီၣ် နၤဆီၣ်ယၤဆီၣ် နၤထူယၤထူ ပှၢ်ထူထူထူ သီၣ်မၤသးကျူကျူကျါကျါ ကျူကျူကျါကျါန့ၣ် သီၣ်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 တၢ်စဲးဖိဘျီဒုးန့ၣ်ဒီး ပှၢ် အိၣ်တီၢ်အံၤဝဲဒၣ်လၢပလူလၢအခိၣ်ဒိၣ်လီၤကတၢၢ်တဒုနၤဧၢ, ပလူလၢဃၣ်ဃၢၤသ့ၣ်တဖၣ်န့ၣ်ဒုး တၢ်ဖးဂီၤစီၤထံ တၢ်ဖးသူကနိကွံာ်ဖျိးခိၣ်သ့ၣ်ဘၣ်ဒီးလၢကိာ်ဘိ ကၢ်စုကၢ်ခီၣ်ကၢ်မဲာ်သၣ်ချံကၢ်မဲကၢ်ပျံၤကၢ်ကၢ်လၢာ်ကၠီနၤ တဲတၢ်ဖိစၢ်န့ၣ်, ဖဲန့ၣ်ခါန့ၣ်မးဒီး ပှၢ်တုၤလၢအိၣ်တီၢ်အခိၣ်ဒိၣ်တဒုန့ၣ်ဒုး ပှၢ် တၢ်ဖးသူလဲၤဝၢ်လီၤဆိနၤဧၢ, တၢ်ဖးသူလဲၤဝၢ်လီၤဘၣ်ဒီး အဝဲဖီၣ်ဒီးတၢ်ဖးသူန့ၣ် ပဖျ့ဝဲဒၣ်လၢလ့ကပၤန့ၣ် ပူၤမဲာ်ပူၤ ပူၤမဲာ်ပူၤ ပူၤမဲာ်ပူၤ, မ့မ့ၢ်လၢတၢ်ဖးဂီၤဒီး အဝဲကဲပှၤကွံာ်တၢ်ဘျၢတဂၤ, ဝဲဖီၣ်ဒီးလၢၢ်ဖျၢၣ်ဒီး ဝဲကွံာ်ဝဲဒၣ်ပလူဒီးတကးဒုန့ၣ် အခိၣ်သၣ်ခံန့ၣ် တီၢ်မၤသၢထံ ကွံာ် ပှၤတဂၤခိၣ်သၣ်ခံတဖျၢၣ်ဒီး ကွံာ်ဒီး လၢၢ်ဒီးသီၣ်မၤသၢထံလီၤဒီး သီၣ်ထံဝဲယၤ တၢ်ခိၣ်သၣ်ခံတဖျၢၣ်န့ၣ် အိၣ်ဒီး သးကမီၤတဖျၢၣ်, သးကမီၤတဖျၢၣ်န့ၣ် တမ့ၢ်သးကမီၤကလီကလးဘၣ် လီၤဂာ်မးလၢတပၢၤဒဲးလၢပှၤမၤဘူၣ်ပှၤဖီဝဲဒၣ်တပၢၤဖးဒိၣ်တဖၣ်န့ၣ်, ဖဲန့ၣ်ခါန့ၣ်ဒီးပှၢ် ကနိကနိကနိယံာ်လီၤ တၢ်ဖးသူမၤတပ့ၢ်လၢၤဒီး တၢ်ဖးသူမၤတပ့ၢ်အီၤလၢဒီး ဝၢ်လီၤကနိဒီးလံ, ဖဲန့ၣ် ဘၣ်အံၤလၢစီၤထံဒီးတၢ်ဖးဂီၤခံဂၤန့ၣ် ဝၢ်လီၤတဘျီဃီလီၤနၤ, ဝၢ်လီၤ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 တၢ်စဲ ဖိဘျီဒုန့ၣ်ဒီး ပှၢ် ပလူဒီးတကးဖးဒိၣ်တဒုန့ၣ် စၢၤထဲအသုဒီးလ့ကပၤန့ၣ်နီၤ ပှၢ်လ့ကပၤလီၤပှီၢ်ညါအအိၣ်, တစ့ၢ်ဝဲလီၤဒီး ဖုသိၣ်ဒံၣ်န့ၣ် ဟဲပၢၢ်ထီၣ်လံ, ဖုသိၣ်ဒံၣ်ဟဲပၢၢ်ထီၣ်ဘျီန့ၣ်နီၤ ဖုသိၣ်ဒံၣ်ထုးထီၣ်ဝဲဒၣ်လၢပျၢ်ဘိလၢ အဝဲဒၣ် စီၤထံကၠီၤဝဲဒၣ်လၢ အဝဲဒၣ်မ့ၢ်ဆဲးဘၣ်တၢ်တထံၣ်န့ၣ်သံတဘိ, ဖဲန့ၣ်ခါန့ၣ်ဒီး ဝၢ်အဝဲကွံာ်ဂီၤဝဲဒၣ်လၢအလံၤခွါသ့ၣ်တဖၣ်န့ၣ်အိၣ်န့ၣ် ကဲကဲကဲ, ကယဲၢ်ပျၢ်ဘိလၢယကွံာ်လီၤန့ၢ်သုသ့ၣ်တဖၣ်အံၤန့ၣ် ဖီၣ်ထီၣ်န့ၣ်, တမံၤတမံၤသုဆဲးအီၤမ့ၢ်ဘၣ်တစဲးန့ၣ် အဝဲမွဲလီၤ အတၢ်အိၣ်မူကတၢၢ်လီၤ, တၢ်ဃိသတးန့ၣ်ဒီး အဝဲကွံာ်လီၤဘျီဒီးအလံၤဖိတဖၣ်န့ၣ်နီၤ လူၤထၢဝဲဒၣ်ပျၢ်ဘိန့ၣ်နီၤ မ့မ့ၢ်လၢပှၤလူၤဖးဒိၣ်တဒုန့ၣ်ဒီး ကွၢ်ဝဲဒၣ်လၢပှၤလူၤထၢပျၢ်ဘိန့ၣ်နီၤ လူၤဝံၣ်လူၤတီၢ် လူၤဝံၣ်လူၤတီၢ် လူၤကွံာ်ပှၤဘၣ်ဒိဘၣ်ထံး ကိၣ်တဲာ်နၢ်တဲာ်ကွၢ်ဂ့ၤက့လီၤနၤ ခီၣ်လ့ၣ်ဒူဘျိးကွၢ်ဂ့ၤ စုဘျိးခီၣ်ဘျိးကွၢ်ဂ့ၤ ဖဲန့ၣ်ခါန့ၣ်မးဒီး လၢတၢ်တပလီၢ်သူၣ်ပလီၢ်သးပူၤဒီး စီၤထံတဂၤန့ၣ်နီၤ န့ၢ်ဝဲဒၣ်ပျၢ်ဘိတဘိလီၤနၤဧၢ, န့ၢ်ဝဲဒၣ်တဘိဘျီဒီး ပှၤမၤသးဒ်သိးလၢ ပှၤလူၤတဒုန့ၣ်ဖီၣ်ချုးက့လီၤနၤ, ပှၤလူၤန့ၣ်ဖီၣ်ချုးဘျီဒီး တၢ်နီၢ်ဒိၣ်ထီၣ်ပၠးယဲလီၤဒီး အီၣ်ဝဲတဘျီအီၣ်ဝဲတန့ၢ်ဘၣ်. ဖဲန့ၣ်ခါဒီး မၤသးဒ်သိးလၢ ဝဲကအဲၣ်ဝဲဒၣ်စီၤထံအကိာ်ဘိဒီး စီၤထံဆဲးမးနၤဒ်ခံတီတီ ပျၢ်ဘိလၢအဘၣ်တၢ်ဒ်သိးတဘိပှၤသံတထံၣ်ဃီတဘိန့ၣ်ဒီး ဝဲဆဲးဘၣ်ဝဲနၤဒ်ခံဆိးထံၣ် အကစၢ်စုလီၤချံးခီၣ်လီၤချံးလီၤဃံၢ်ထံးခံညါပြၢ ပှၤတုၤလၢလီၤဃံၢ်ထံးခံပြၢဘျီဒီး ပှၤတစ့ဟူဘျီဒီး လၢဖုသိၣ်ဒံၣ်သဲး ဖုသွံၣ်ဂီၤသဲး ဒီးနီၢ်ခၣ်တဂ့ၤသဲး ပှၤတဝၢဖိလွံၢ်ဂၤယဲၢ်ဂၤန့ၣ်နီၤ ကနၣ်ဝဲဒၣ် တနၢ်ဟူလၢတၢ်သီၣ်တၢ်သဲနီတမံၤမံၤလၢၤဘၣ်လီၤဒီး ဟဲက့ၤထီၣ်ဝဲဒၣ်လၢလ့ချၢန့ၣ်, ဟဲက့ၤထီၣ်လၢတၢ်ချၢဒီး ကွၢ်ဝဲဒၣ် ပလူသ့ၣ်တဖၣ်န့ၣ် ရ့းလီၤညါတဒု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  လဲၤကွၢ်လၢ စီၤထံတၢ်ဖးသူတၢ်ဖးဂီၤဒ်ပှၤ စုဘျိးခီၣ်ဘျိးမဲာ်ဘျိးနါဘျိး တၢ်မိၢ်ခီဒုတဒုဒုဖးဒိၣ်နၤ. ဖဲန့ၣ်ခါန့ၣ်မးဒီး မ့မ့ၢ်လၢ ဖုသိၣ်ဒံၣ်အီၤဒုးသ့ၣ်ညါဂၤဝဲဒၣ်အကသံၣ်အဂ့ၢ်အကျိၤလံ တၢ်အဃိသတးန့ၣ်ဒီး ထုးထီၣ်ပာ်ဝဲဒၣ်ဆ့ကၤ ဒ်သိး ဖျီၣ်ခံဒီးသၢစိၢ်, သၢစိၢ်ဘျီဒီးတုၤလၢအလံၤသ့ၣ်တဖၣ်န့ၣ်နီၤ အဂ့ၢ်လီၤစၢ် အကသံၣ်ဂ့ၢ်လၢာ် လီၤစၢ်လီၤစၢ်လီၤစၢ်ဘျီဒီး ပှၤလဲၤဟ့ၣ်လီၤဝဲဒၣ်ဆ့ကၤတဂၤတဘ့ၣ်တဂၤတဘ့ၣ် တၢ်ကူတၢ်ကၤတဂၤတစိၢ်တဂၤတစိၢ်ဘျီဒီး ကူထီၣ်ကၤထီၣ်ဝံၤဘျီဒီး အတၢ်ဟးက့ၤဝဲဒၣ်လၢအအိၣ်န့ၣ်နီၤ. ဟးက့ၤလၢအအိၣ်ဘျီဒီး ပှၤဝဲဖု ပလူတဖၣ်န့ၣ်မၤသးဒ်လဲၣ်. ပလူသ့ၣ်တဖၣ်န့ၣ်ဒုး လၢနသုသၢဂၤအံၤအဃိဒုးရ့းလၢာ်ကၠီပျီ တထံၣ်ဟူးဂဲၤနီတမံၤမံၤလၢၤဘၣ်. တၢ်အဃိသတးန့ၣ် တၢ်အဝဲသ့ၣ်ဒုးညါတၢ်တနၤန့ၣ် တုၤညီလၢမုၢ်ထူၣ်နၤ, တုၤလၢမုၢ်ထူၣ်ဘျီဒီး ဖဲအဝဲဒၣ်တၢ်ဒီဖုလံၤ ဒီးအဝဲဒၣ်နီၢ်ခၣ်ရံး ဒီးဖုဖုသွံၣ်ဂီၤ ဒီးပှၤတဝၢဖိလွံၢ်ဂၤယဲၢ်ဂၤန့ၣ်နီၤ ဟးကွၢ်ပလူတဒုတဒုတဒုအခါန့ၣ်နီၤ မ့မ့ၢ်လၢတၢ်ဖးထီန့ၣ် လၢပှၤကျါန့ၣ် တဟးကွၢ်တၢ်ဘၣ်နီၤ. တၢ်ဖးထီဖဲအိၣ်ဖဲကဆီစံၣ်ဖျိးတဝီ ဖဲတဝီသးပှၢ်မၢလီၤလၢဘၣ်ဟဲပၠးကျဲတဂၤန့ၣ် အဝဲတဟးကွၢ်ပလူဘၣ်နီၤ. အဝဲကွၢ်ဝဲဒၣ်လၢမုၢ်တဘ့ၣ်န့ၣ် ဒီးအဝဲဒၣ်တၢ်စုညါယဲၢ်ခီန့ၣ် အကဒုလၤကလီၤဖဲလဲၣ် ကလီၤဖဲလဲၣ်န့ၣ် တတးဟူဘျီဒီး မုၢ်ထူၣ်ပှၢ်လံက့ယဲၢ်ဘျီဒီး ကွၢ်ဝဲဒၣ်လၢမုၢ်ဘၣ်ဝဲဒၣ်ဒီး တၢ်စုညါယဲၢ်ဘိန့ၣ်ဘျီဒီး တုၤလၢစုညါအခၢၣ်သးတဘိန့ၣ် အကဒုလီၤန့ၣ်နီၤ ဘၣ်ဝဲဒၣ်လၢလ့ကူၣ်တဆိန့ၣ်အဃိသတးန့ၣ်ဒီး လၢပှၤတပာ်သူၣ်ပာ်သးဘၣ်အခါန့ၣ်နီၤ အဝဲတကၢထီၣ်ခံဒီဒီးလဲၤဝဲဒၣ်လၢလ့ကူၣ်ပူၤန့ၣ်လီၤနၤ. လဲၤဝဲဒၣ်လ့ကူၣ်လီၤဒီး မ့မ့ၢ်လၢ စီၤထံတၢ်ဖးသူတၢ်ဖးဂီၤ ဒီးအဖု ဒီးနီၢ်ခၣ်ရံးဒီးအဖု ဒီးပှၤတဝၢဖိလွံၢ်ဂၤယဲၢ်ဂၤန့ၣ် တဲလိာ်သး ဒီးပလူတဖၣ်အံၤဘၣ်မၤဒ်လဲၣ်နၤ ဖုသ့ၣ်ဧၢ, ဒီးမၤဘၣ်နီၢ်လိၣ်ဝဲလဲၣ် မၢယီၤယီၤန့ၢ်ဝဲလဲၣ်တခီတဂၤ တၢ်တဒုဒုတပြံသးဂီၤနၤဒီး တၢ်ဃိသတးန့ၣ်ဒီး ပကကွၢ်ဖဲအကြၢးအကြၢးဧါ ပကဟးဘှီက့ၤဝဲဒၣ် ယလံၤသ့ၣ်တဖၣ်အံၤ, ဖုသိၣ်ဒံၣ်န့ၣ်တဲဝဲဒၣ် ယကဘှီအံၤယလံၤဖိသ့ၣ်တဖၣ်အံၤမ့ၢ်ဝံၤမးဒီး ပကစးထီၣ်မၤလၢဘၣ်မၤမနုၤဒုမနုၤဒုယါလၢခံ. ဖဲန့ၣ်ခါန့ၣ်ဒီး ပှၤတုၤလၢပဲလီၤန့ၢ်ဝဲဒၣ်အလံၤဖိသ့ၣ်တဖၣ်န့ၣ် ကသံၣ်ကသီဘိၣ်ဝဲဒၣ်လၢအတၢ်စုဘျိးခီၣ်ဘျိးသ့ၣ်တဖၣ်န့ၣ်ဝံၤလၢာ်ကၠီပျီဘျီဒီး ဆ့ၣ်နီၤအိၣ်ဘှံးဝဲဒၣ်တဂၤတဂၤအီထံအီနိန့ၣ်လီၤ. ဖဲန့ၣ်ခါန့ၣ်နီၤ မ့မ့ၢ်လၢတၢ်ဖးထီဒုးလဲၤဝဲလီၤလၢလ့ကူၣ်လံနၤ လဲၤဝဲလီၤလၢလ့ကူၣ်ဘျီဒီး မ့မ့ၢ်အိၣ်လၢတၢ်ချၢဒီးတၢ်ကပီၤ, ဝဲလီၤလၢလ့ကူၣ်ဝဲဒီးတၢ်ခံး, တၢ်ဃိသတးန့ၣ်ဒီး အဝဲဟဲကၠီၤခူသူၣ်ဃာ်ဒီးဒၤမံတဖျၢၣ်ယါ. ဖဲန့ၣ်ခါန့ၣ် အဝဲထုးထီၣ်ဒၤမံလီၤ ဟးလ့ဝဲဒၣ်ဃဲဃဲဒီးအပဲပျိၢ်တခိၣ်, တၢ်ပဲပျိၢ်ဒုးဒ်သိးပသ့ၣ်ညါတၢ်လီၤနီၤ, ပဲပျိၢ်ဒုးတၢ်နခးတထံၣ်လီၤ, ခးတထံၣ်မ့ၢ်ဝံၤလီၤဒီး ဘၣ်က့ၤတံၢ်လီၤဘျါအံၤမနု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 ၤဒီး အါထီၣ်ဒီးဖဲန့ၣ်တမီၢ်ဘၣ်. တၢ်ဃိသတးန့ၣ် ဝဲလီၤလံနီၤ, ဝဲလီၤဝဲလီၤဘျီဒီး လဲၤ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 ဝဲလီၤတုၤလၢ လ့ကူၣ်ဘျီဒုးန့ၣ်နၤ, ဆိကမိၣ်ဝဲဒၣ်လၢသးဝဲဒီး သရၣ်သးကရၢ်တဂၤ တဲဝဲဒၣ်တၢ်ထူးတၢ်တီၤဒီးအိၣ်ဖဲ စုညါယဲၢ်ဘိအခၢၣ်သးတဘိန့ၣ် အဒုးကလၤလီၤတလီၢ်ဒီး အံၤယဟဲဝဲလီၤဒီး ယဘၣ်ထံၣ်တၢ်နီတမံၤလဲၣ်နၤ, မ့ၢ်တသ့ၣ်သရၣ်သးကရၢ်တဂၤ ဟးတဲကြီနၢ်ကိၤတၢ်ဟီသ့ၣ်ညါဘၣ်. တၢ်ဃိသတးန့ၣ် ပှၤဒုးမ့ၢ်တဲလံယၤဒီး ကမၣ်လံယၤဒီး ယၤဒုး လၢယလီၤပာ်အဃိသတးန့ၣ် ဘၣ်ဒီးတၢ်ကမၣ်လံယၤသ့ဘျီညါအံၤ. ဖဲန့ၣ်ခါန့ၣ်ဒီး အဝဲလဲၤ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 တစဲးဖိဘျီဒီး လ့ကူၣ်ပူၤသ့ၣ်မနၤ အပူၤကတၢၢ်ဝဲဒၣ်ဖဲဘၣ်န့ၣ်. ဖဲန့ၣ်ခါန့ၣ်ဒီး လ့ကူၣ်ပူၤကတၢၢ်လံမး, တၢ်မီၤခီဒီး အဝဲလ့ၤဂီၤဝဲဒၣ်လၢ စုစ့ၣ်တကပၤဒီးအဒၤမံတဖျၢၣ်ဘျီဒီး ထံၣ်ဝဲဒၣ်လၢ ပလူဖးဒိၣ်တဒုအတၢ်ဆ့ၣ်နီၤအိၣ်ညါဃဲဃဲဖဲန့ၣ် တဟူးတဂဲၤဘၣ်စ့, ကစၢ်ဧၢ, ဘျီညါဒုးယၤဒုးကမၣ်လံယၤသ့. ဖဲန့ၣ်ခါန့ၣ်မးဒီး ဒီးပလူတဒုဒုးကမၣ်လံယၤသ့, ယၤဒုးယသံလံယၤသ့ ယၤဟီ. ဖဲန့ၣ်ခါန့ၣ် အဝဲလဲၤပကၠီၤဝဲ ကယီကယီကယီဘျီဒီး ကွၢ်ဝဲဒၣ်လီၤဃာ်ပလူနၤ, တ တၢ်မၢခီဒုး ပလူတဒုဒီး အကပိာ်ကပၤအံၤလီၤဂာ်လၢလၢၢ်ဃံၣ်သ့ၣ်မနၤထီၣ်, ဒ်သိးလၢၢ်ကဘူးကဘူၣ်သ့ၣ်မနၤထီၣ်, တၢ်ဃိသတးန့ၣ် မ့ၢ်ပလူတဒုအံၤအသံလံဧါ. ဖဲန့ၣ်ခါဒီး အဝဲတရံးကွၢ်ဝဲဒၣ်လၢအမဲာ်သၣ်န့ၣ် ကယီကယီဟးလ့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 ကွၢ်ဝံၤလီၤဒီး ပလူတဒုဒီး ဘၣ်လၢပလူတၢ်ဂီၤဖိလီၤမး, ကစၢ်ကစၢ်ကစၢ် ဆိကမိၣ်သးလၢပလူနီၢ်ကီၢ်ကီၢ်, မ့မ့ၢ်ပလူလၢနီၢ်ကီၢ်ကီၢ်အသးတမူအိၣ်ဒီးမ့ၢ်ယၤဒီး ကဘၣ်လီၤကရဲ တၢ်တနၤညါဒုး တၢ်တနံၤညါဒုး, တၢ်ဃိသတးန့ၣ် ပှၤကိညၣ်ဖးဒိၣ်ညါနၤ လၢဘၣ်လၢပလူလၢတၢ်ဂီၤဖိတဒု ပှၤတ့ထီၣ်ဝဲဒၣ်လၢစုလီၤမး. ဖဲပလူတၢ်ဂီၤဖိတဒုန့ၣ်အသးနါပှၢ်လိၤန့ၣ်နီၤ အိၣ်ဝဲဒၣ်ဒီး ပှၤကွဲးလီၤဒီးလံာ်တခါနၤဧၢ. ဖဲန့ၣ်ခါန့ၣ်ဒီး တၢ်ဖးထီန့ၣ်ဖးဝဲဒၣ်လံာ်တခါန့ၣ်နီၤ အတၢ်ကွဲးဝဲဒၣ် တၢ်လၢပှၤကညီန့ၣ် အိၣ်ဒီးတၢ်သူၣ်လီသးလီကိးဂၤဒဲးလီၤ. နမ့ၢ်ခွဲးသဲၣ်ဖးအဝဲသ့ၣ်အသးန့ၣ်နီၤ မၤဘူၣ်တနီၤ အီၣ်တနီၤ, လၢလံာ်တခါန့ၣ် အတၢ်ကွဲးဝဲဒၣ်ယဲန့ၣ်ဘျီဒီး ပှၤတဂၤ အဝဲဖးဝဲဒၣ်ဘျီဒီး ဆိကမိၣ်ဝဲ လံာ်တခါအခီပညီဒ်လဲၣ်ခီလဲၣ်, တၢ်လၢပှၤကညီန့ၣ်အိၣ်ဒီးတၢ်လီၤဘၣ်ကိးဂၤဒဲးလီၤ. နမ့ၢ်ဖှဲးတလၢ်အသးဘျီန့ၣ် မၤဘူၣ်တနီၤအီၣ်တနီၤ, တၢ်အံၤအခီပညီဒ်လဲၣ်နၤ, အဝဲတယာ်ဝဲတဘၣ်ဒီး ဖဲန့ၣ်ခါဒုး ဒ်သိးအဝဲကထံၣ်ထူဖိလွဲဖိအဂီၢ်န့ၣ်နီၤ ဟးဃုခူၣ်ဟးဃုခွဲးဝဲဒၣ်တဂၤန့ၣ်လဲၤလိၤ, တစ့ဖူလီၤဒုန့ၣ်နၤ, တၢ်ဟဲဂီၤလၢအအိၣ်တမံၤလံနၤ ကွၢ်ဖျါဝဲဒၣ်လၢအဒုကလၤဒုကစၢ် တပြံသၣ်ဒီး ဖဲအဝဲလ့ထီၣ်ဝဲဒၣ်ဒီးဒၣ်မံန့ၣ်နီၤ ဘၣ်ဝဲဒၣ်လၢပလူတဒုန့ၣ်လီၤနီၤ. ဘၣ်ဝဲဒၣ်လၢပလူတဒုလီၤဒုန့ၣ်ဒီး ပှ့ၤ ယၤဒုဝံၤလံ တဘျီညါ အဝဲပညိၣ်ထီၣ်ပဲပျိလီၤဒီး အဝဲခးဝဲဒၣ်ဒီးပဲပျိန့ၣ် ဘၣ် ဘျီဒုန့ၣ် ခုၣ်ဘျုးယၤဘျီ, အဒၣ်မံလီၤတဲာ်လီၤ. အဝဲထုးထီၣ်ဒၣ်မံဘျီဒီး ဟးဃုလ့ဒၣ်ယၢ်ခီယၢ်ခီယၢ်ခီဘျီဒီး ထံၣ်ဝဲဒၣ်လၢပလူတဒုဟၢ ယခးဒီးပဲပျိလီၤ တဘၣ်တၢ်နီတမံၤဘၣ်. ဖဲအဝဲဆိကမိၣ်ဒၣ်ဝံၤကဲန့ၣ်ခါဒီး ပလူတဒုန့ၣ်ဖီၣ်ဃီၤဝဲဒၣ်အခိၣ်သၣ်ဃံန့ၣ်နီၤ, ပလူတဒုန့ၣ်ဝံၤဝဲဒၣ်ပြဲးကလး, ဝံၤဝဲဒၣ်ပြဲးန့ၣ် တမ့ၢ်ဘၣ်ဖီၣ်ပပၢဝံၤဘၣ်နီၤ, ဖီၣ်ဝဲဒၣ်လၢအစုနၢခံဘိလီၤဒီးဝံၤဝဲဒၣ်ပြဲး, ဒ်သိးနလဲၤဝံၤတဲာ်ဝဲဒၣ်တၢ်ဒိးတၢ်လၣ်အခိၣ်တမံၤန့ၣ်လီၤ. ဖဲန့ၣ်ခါန့ၣ်မးဒီး အဝဲအါထီၣ်ကီၢ်လၢပၢပၢလီၤဒီး ပၢနုာ်ဝဲဒၣ် တၢ်ဖးထီလၢအကီၢ်ပူၤန့ၣ်လီၤနၤ. ဖဲန့ၣ်ခါန့ၣ်ဒီး ပှၤမ့မ့ၢ်လၢစီထံ တၢ်ဖးသူတၢ်ဖးဂီၤဒီးဖုသိၣ်ဒံၣ် ဒီးဝဲဒၣ်နီၢ်ခၣ်ရံၣ်ဒီးအဖု ဒီးပှၤတဝီဖိသၢအလွံၢ်ဂၤန့ၣ် နၢ်ဟူဒၣ်လၢလ့ကူၣ်ပူၤတတီၤန့ၣ် ကျိသီၣ်ဒီးကလးအဃိသတးန့ၣ်ဒီး ပှၤသ့ၣ်ညါတၢ်ဖးထီတီတီလီၤ. ဒီးတၢ်ဖးထီတဂၤအိၣ်ဖဲအံၤဒီး တပာ်သူၣ်ပာ်သးလဲၤတုၤလၢန့ၣ်ကလဲၣ်နၤ. ဖဲန့ၣ်ခါန့ၣ်မးဒီး ပှၤအဝဲသ့ၣ်လဲၤဝၢ်လီၤလူၤဝဲဒၣ်လၢလ့ကူၣ်ပူၤန့ၣ်လီၤနီၤ. လဲၤဝၢ်လီၤ လဲၤဝၢ်လီၤ လဲၤဝၢ်လီၤဘျီဒီး ဖဲန့ၣ်ခါန့ၣ်ဒီး တိၢ်နီၣ်လီၤပလူတဒုဒီး တိၢ်နီၣ်လၢပလူတဒုအီၤဒီး မၤတဘၣ်ယၤ. ဖဲန့ၣ်ခါန့ၣ် တၢ်ဖးသူတၢ်ဖးဂီၤသၢဂၤန့ၣ် ပှၤကဲထီၣ်က့ၤဝဲဒၣ်သၢဂၤတဂၤန့ၣ်နီၤ ဘၣ်ကနိဖှိၣ်ဝဲဒၣ်ဒီးပလူတဒုန့ၣ် မ့မ့ၢ်တၢ်ဖးသူအီၤဒီး တၢ်အဝဲဘၣ်ဒိဘၣ်ထံးဘၣ်လီၢ်ဒီးအိၣ်က့, စီထံအီၤဒီး တၢ်ဖးသူကနိဘၣ်လၢတၢ်ချၢန့ၣ် ဘၣ်ဒိဘၣ်ထံးအလီၢ်အိၣ်ဘၣ်က့, မ့ၢ်လီၤတၢ်ဖးဂီၤဒီး ဘၣ်ဒိဘၣ်ထံးအိၣ်ဘၣ်က့နၤ. ဖဲန့ၣ်ခါန့ၣ်မးဒီး ပှၤဝဲဒုး ဆိကမိၣ်ဝဲဒုး ဘၣ်ညါဒုးဒုးဘၣ်ကနၢၤပလူတဒုအံၤ. ဖဲန့ၣ်ခါန့ၣ်ဒီး အဝဲတၢ်ဖးသူဝၢ်လီၤကနိဒီးလံနၤ, ကနိ ကနိ ကနိဒီးပလူတဒုန့ၣ် ပှၤနၤ တၢ်ဒ်သိးလ့ကူၣ်အီၤတၢ်လီၢ်အံၣ်က့နၤ, ပလူတဒုန့ၣ် ဟိးတထံၣ်ထံၣ်ခိၣ်သဲဘၣ်ထံးတၢ, ဟိးတထံၣ်ထံၣ်ခိၣ်သဲဘၣ်ထံးတၢ, မ့မ့ၢ်တၢ်ဖးသူဒုနီၢ်ဆံးန့ၣ်နီၤ ဟးစံၣ်လၢဝဲခီၣ်ကြၢ်ဆိး ဝဲစုကြၢ်ဆိး ဝါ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  တၢ်စဲအ့ၣ်ဝဲလီၤဒီး ဝဲဖီၣ်ဝဲဒၣ်တုၤလၢကိာ်ဘိဒီးယိလီၤဝဲဒၣ် တၢ်လီၤထံးမးခံပြၢၢ် လၢလီၤထံးခံပြၢၢ်ဒီးအကိာ်ဘိန့ၣ်တၢ်ယီၤထီၣ်သးဒီး ဝဲဒၣ်စီထံန့ၣ်ခးဝဲဒၣ်တီတီ အကိာ်ဘိန့ၣ်ဘၣ်ဝဲဒၣ်ဒီးပျၢ်လၢအစုအၢအၢလၢဘၣ်တထံၣ်ဃီသံတဘိဘျီဒီး ပလူတဒုန့ၣ်ရ့လီၤဖဲန့ၣ်န့ၣ်နၤ. ဖဲန့ၣ်ခါန့ၣ်ဒီး ပလူတဒုန့ၣ်ဟး ပလူတဒုန့ၣ်အဖီလာ်န့ၣ်နီၤ ဝဲဒၣ်စီတၢ်ဖးသူအိၣ်ဖဲန့ၣ်, ဖဲန့ၣ်ခါန့ၣ် အဝဲသ့ၣ်ဟးဃုဝဲဒၣ်တၢ်ဖးသူန့ၣ် ဟးဃုကိးဝဲဒၣ်မ့ၢ်ပလူအီၣ်ချုးလံဧါ မ့ၢ်တယာ်တဘၣ်ဘၣ်. တကၠိဖိလီၤဒီး တၢ်ဖးသူပၢၢ်လၢပလူတဒုန့ၣ်ဖီလာ်အီၤ. ဖဲန့ၣ်ခါန့ၣ်မးဒီး ပှၤဘၣ်ကၢထီၣ်ပလူတဒုန့ၣ် ပှၤတဃဲၤမးဒီး ပှၤထုးထီၣ်ယတၢ်ဖးသူန့ၣ်န့ၣ်လီၤနၤ. တၢ်ဂ့ၤလၢသုထုးထီၣ်ယၤန့ၣ် သုမ့ၢ်ထုးထီၣ်ယၤတန့ၢ်ဘၣ် ယၤဒုးအ့ၣ်ပြံးဆံၣ်ပြံးလၢာ်ကၠီ. ဖဲန့ၣ်ခါန့ၣ်မးဒီး ပှၤကွၢ်ဝဲဒၣ်ပလူတဒုန့ၣ်ဒီး ပှၤစီထံခးဝဲဒၣ်တီတီ ခါကဒီလၢ်န့ၣ်ဒီး ဖဲန့ၣ်ခါန့ၣ်ဒီး ဖုသိၣ်ဒံၣ်န့ၣ်တဲဝဲဒၣ် တၢ်ဂ့ၤလၢစီထံခးဝဲဒၣ်ဘၣ်လၢ အကိာ်ဖီလာ်လိၣ်အံၤ တၢ်အကိာ်ဖီလာ်လိၣ်အံၤ အဆူၣ်တအိၣ်ဘၣ်အဃိသတးန့ၣ် ဘၣ်ဖဲဟီနုာ်လီၤ. မ့ၢ်ဘၣ်ဘၣ်ဖဲလၢဃၣ်ဃၢၤဒုး မ့ၢ်တၢ်ဖးသူဒုး ကဘၣ်သံတပှၢ်ကတၢၢ်. ဖဲန့ၣ်ခါန့ၣ်မးဒီး ပှၤဟးဃုကွၢ်တၢ်ယၢ်ခီယၢ်ခီဘျီဒီး ထံၣ်ဝဲဒၣ်လၢ ပလူ အိၣ်ဒီး ပှၤတ့ထီၣ်ဝဲဒၣ်တၢ်ဂီၤဖိဖဲပှၤကွဲးလီၤဒီးလံာ်လၢအသးနၢပှၢ်တဒုန့ၣ်လီၤနၤ. ဖဲန့ၣ်ခါန့ၣ်ဒီး စီထံဒီးဖးဝဲဒၣ် တၢ်လၢပှၤကညီန့ၣ် အိၣ်ဒီးတၢ်လီၤဘံၣ်လီၤဘၣ်ကိးဂၤဒဲးလီၤ. နမ့ၢ်ဖှဲးတလၢ်အသးန့ၣ် မၤဘူၣ်တနီၤအီၣ်တနီၤ. ဖဲန့ၣ်ဖးဝဲဒၣ်ကဲကဲန့ၣ်ဘျီဒုန့ၣ်ဒီး တယာ်ဝဲဒၣ်တဘၣ်နီတမံၤဒီး ဖဲန့ၣ်ခါန့ၣ် စီထံစံးဝဲဒၣ် အၢဖု, ဖုသိၣ်ဒံၣ် အခီပညီကဲကဲလဲၣ်နၤ. ဒီးတဲဘၣ်ကၠိဝဲလဲၣ် ဖုလံၤသ့ၣ်ဧၢ. တၢ်မၢခီဒုဒီး အဝဲတမံၤဂ့ၤတမံၤဂ့ၤ, ဘၣ်မနုၤဃိစီၤတၢ်ဖးထီတဂၤအံၤ ဟဲဝဲလီၤဖဲလ့ကူၣ်ပူၤအံၤတဂၤလဲၣ်နၤ တကိးပၢၤဘၣ်လဲၣ်. ဖဲန့ၣ်ခါန့ၣ်မးဒီးလၢနီၢ်ခၣ်ရံၣ်အဖုန့ၣ်နီၤ တဲထီၣ်ဝဲဒၣ် တၢ်တခါအံၤဒုး ယသ့ၣ်ညါခဲလၢာ်လီၤ မ့ၢ်ဘၣ်တဲတတီၤန့ၣ်, ဒီးနသ့ၣ်ညါမနုၤလဲၣ်. တၢ်လၢတၢ်ဖးထီတဂၤအံၤန့ၣ်, ဒ်သိးလၢညါခါန့ၣ် အဝဲဟဲဖဲလ့စုညါအံၤ ဟဲတုၤဝဲဒၣ်တဘျီက့ၤ, တၢ်မၤဟီလၢခံဒီးဘၣ်တိၢ်နီၣ်ဝဲဒၣ်ဒီး ပလူဒီးတကးသ့ၣ်တဖၣ်ဘျီဒီး အဝဲက့ၤစံၣ်လၢအတဝီယၤ, တၢ်ဃိသးန့ၣ်ဒီး အဝဲဟဲန့ၣ် အတၢ်မုၢ်လၢ်အိၣ်ဝဲဒၣ်န့ၣ်လီၤ. ဒီးအတၢ်မုၢ်လၢ်အိၣ်ကလဲၣ်နၤ ဖုသိၣ်ဒံၣ်န့ၣ်စံးဝဲဒၣ် အတၢ်မုၢ်လၢ်အိၣ်ဝဲဒၣ်ဒီး ဒ်သိးယဆိကမိၣ်မ့ၢ်တကမၣ်ဘၣ်ဒီး ကဘၣ်မ့ၢ်လၢတၢ်ထူးတၢ်တီၤအဃိလီၤ. ဒ်သိးအဝဲဟဲလၢညါတဘျီန့ၣ် ဟဲဝဲဒၣ်လၢအသရၣ်တဂၤခံဂၤယၤ ဟဲဝဲဒၣ်လၢကဃုတၢ်ထူးတၢ်တီၤသ့ၣ်တဖၣ်န့ၣ်က့ၤ, တၢ်ဃိသးန့ၣ်ဒီး ဃုဝဲဒၣ်တဘၣ်ဝဲဒီး တိၢ်နီၣ်ဝဲဒၣ်လၢ အဝဲဒၣ်ပလူဒီးတကးသ့ၣ်တဖၣ်ဘျီဒီး သံတနီၤဒီးသံ က့ၤစံၣ်တနီၤဒီးက့ၤစံၣ်ဝဲန့ၣ်လီၤ. ဖဲန့ၣ်ခါန့ၣ်မးဒီး ဖုသိၣ်ဒံၣ်န့ၣ်စံးဝဲဒၣ်ဖုသွံၣ်ဂီၤန့ၣ်, ဒီးမ့ၢ်ဒ်န့ၣ်လ့ကူၣ်တဆူအိၣ်ဒီးတၢ်ထူးတၢ်တီၤတပှၢ်ကတၢၢ်လၢ်. အိၣ်ဝဲဒၣ်ဒီးတၢ်ထူးတၢ်တီၤတပှၢ်ကတၢၢ်လီၤ. ဒီးနလဲၤသ့ၣ်ညါကလီၤ. ဘၣ်မနုၤဃိယလဲၤသ့ၣ်ညါလဲၣ်န့ၣ်နီၤ ဒ်သိးလၢညါစၢ်ပာ်လၢအဟဲမၤနၢၤပတဝီလၢညါသ့ၣ်တဖၣ်န့ၣ် ဟဲခါန့ၣ် ဟဲက့ၤကၠီၤဝဲဒၣ်ဒီးတၢ်ထူးတၢ်တီၤကလၢာ်ကလၢာ်လီၤ. မၢယဟဲဆှၢဝဲဒၣ်အီၤလၢလ့ကူၣ်ပူၤတဆူန့ၣ်နီၤ ဖဲန့ၣ်ခါန့ၣ် ယတဲပၠးသုလၢညါတဘျီန့ၣ် ယတဲလၢယတဟဲဘၣ်ယၤနီၤ. လၢခံမးဒီး တုၤလၢစၢ်ပာ်သ့ၣ်တဖၣ်န့ၣ်ဟဲဝံၤမးဒီး ယဟဲဆီကွၢ်စုတၢ်လၢလီၢ်ခံတဂၤလီၤ. တုၤလၢအဝဲသ့ၣ်ဟဲဝဲလီၤလၢလ့ကူၣ်ဘျီန့ၣ်နီၤ ပာ်တီၢ်ဝဲဒၣ်တၢ်ထူးတၢ်တီၤသ့ၣ်တဖၣ်အံၤ, တၢ်မၤပာ်တီၢ်ဝဲဖဲလဲၣ်တီၤဖဲလဲၣ်တီၤဒုး ယတယာ်တဘၣ်က့ဘၣ်. တုၤလၢအဝဲသ့ၣ်ဟဲဝဲလီၤလၢလ့ကူၣ်ပူၤတဆူအံၤဝံၤဘျီဒုးန့ၣ် ဟဲက့ၤထီၣ်ဘျီန့ၣ်နီၤ တၢ်ထူးတၢ်တီၤသ့ၣ်တဖၣ်န့ၣ် တအိၣ်ဝဲဒၣ်နီတမံၤမံၤလၢၤဘၣ်. တၢ်ဃိသးန့ၣ်ဒီး ယဲဒၣ်ယသ့ၣ်ညါလၢအဝဲသ့ၣ်ဟဲပာ်တၢ်ထူးတၢ်တီၤဖဲဖဲလီၤ. တၢ်မၤဖဲလဲၣ်တီၤဖဲလဲၣ်တီၤဒုး ယတယာ်တဘၣ်က့ဘၣ်. ဒီးနတယာ်တဘၣ်ဘျီဒီး မ့ၢ်ယဲတၢ်ထူးတၢ်တီၤတဖၣ်အံၤဒီး အိၣ်ဖဲလဲၣ်. မ့ၢ်ဘၣ်တဲတတီတၢ်ထူးတၢ်တီၤတဖၣ်အံၤဒီး ကအိၣ်ဖဲတလိၣ်လိၣ်လီၤ. တၢ်မၤခီဒုးအိၣ်ဖဲလဲၣ်တတီၤလဲၣ် ယတယာ်တဘၣ်က့ဘၣ်. ဖဲန့ၣ်ခါန့ၣ်မးဒီး စီၤထံအီၤဒီးဖးဝဲဒၣ်လံာ်တခါအံၤဘျီ တဲဝဲဒၣ် ဖုသွံၣ်ဂီၤ, တဲဝဲဒၣ်နီၢ်ခၣ်ရံၣ်အဖုန့ၣ်, နမ့ၢ်ဖးလၢလံာ်တခါအံၤမး နတသ့ၣ်ညါအီၤ လံာ်တခါအံၤ ဘၣ်သ့ၣ်သ့ၣ်ကကဲဝဲဒၣ်တၢ်ခူသူၣ်ခူလံၤတမံၤမံၤက့ဧါသု. ဖဲန့ၣ်ခါန့ၣ်မးဒီး ဖုသွံၣ်ဂီၤန့ၣ် ဟဲဖးကွၢ်လံာ်တဘ့ၣ်အံၤနီၤ, ဖးဝဲဒၣ်လံာ်ဖဲပှၤကွဲးလီၤဝဲဒၣ်ဖဲပလူဒီးတကးတၢ်ဂီၤဖိတဒုန့ၣ် အသးနါပှၢ်လိၤန့ၣ်နီၤ, တၢ်လၢပှၤကညီန့ၣ် အိၣ်ဒီးတၢ်လီၢ်ဘၣ်ကိးဂၤဒဲးလီၤ. နမ့ၢ်ခွဲးတဲာ်တဖးအသးန့ၣ်နီၤ မၤဘူၣ်တနီၤအီၣ်တနီၤ အခီပညီဒုး ယတယာ်ဒုးတဘၣ်ဘၣ်. တၢ်မၤခီဒုး မ့ၢ်ဆိကမိၣ်ထံထံဒုး ဘၣ်သ့ၣ်သ့ၣ်န့ၣ် အအဲၣ်ဒိးတဲဝဲဒၣ်န့ၣ်နီၤ, တၢ်လၢပှၤကညီဒုးအိၣ်ဒီးတၢ်သူၣ်လီၤပာ်သးလီၤပာ်ကိးဂၤဒဲးလီၤ. နမ့ၢ်ခွဲးတလၢအသးဘျီန့ၣ် မၤဘူၣ်တနီၤအီၣ်တနီၤ, မ့ၢ်ယဲလီၤတံၢ်လံ. တၢ်လၢတၢ်ထူးတၢ်တီၤန့ၣ် ကဘၣ်အိၣ်ဖဲပလူဖးဒိၣ်တဒုအဂီၤအကိပူၤလီၤနၤဧၢ. တၢ်ဃိသတးန့ၣ် ကဲကဲကဲ နသုခူၣ်နသုမၤလီၤပှီၢ်စါထံၣ်. ဝဲနၤ ဖဲန့ၣ်ခါဘျီဒီး စီၤထံတၢ်ဖးသူဒီးတၢ်ဖးဂီၤန့ၣ်နီၤ ခူၣ်တီလီၤပှီၢ်ဝဲဒၣ်ပလူတဒုအဂီၤလဲၤလိၤ. တီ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 တုၤလၢအတၢ်လီၤပှီၢ်လၢာ်ဘျီဒီး တဲဒီးအဝဲသ့ၣ်တဲဝဲဒၣ်အသိးန့ၣ်နီၤ, အိၣ်ညါဒီးထူကတံၤစ့ကတံၤဒီဒူၣ်န့ၣ် ဖဲပလူတဒုန့ၣ်အပူၤန့ၣ်လီၤနၤ. ဖဲအဝဲသ့ၣ်ထံၣ်န့ၢ်ဝဲဒၣ်တၢ်ထူးတၢ်တီၤဖဲန့ၣ်ဝဲဒၣ် ပှၤသူၣ်ခုသးခုတၢ်မးနၤ. ဘျီဒီးဖုသွံၣ်ဂီၤန့ၣ်တဲဝဲဒၣ်, ဖုသွံၣ်ဂီၤန့ၣ်တဲဝဲဒၣ်, ကဲနၤ, ဝဲဒၣ်တၢ်ထူးတၢ်တီၤတခါဒုးတမ့ၢ်ပတၢ်ဘၣ်နီၤ, ကဲဝဲဒၣ်တၢ်ထူးတၢ်တီၤလၢ ကဘၣ်အိၣ်ဝဲဒၣ်ဖဲဖဲလီၤ. တၢ်ဃိသတးန့ၣ်ဒီး နသုမ့ၢ်အဲၣ်ဒိးဟံးဒီးဟံးတနီၤပာ်တီၢ်တနီၤယါ, ဒ်သိးဝဲဒၣ်လံာ်လၢအအိၣ်လၢပလူသးနါပှၢ်လိၤန့ၣ်, သုမ့ၢ်အဲၣ်ဒိးဟံးဒီးဟံးတနီၤ ပာ်တီၢ်တနီၤ, လၢသုစံတနီၤန့ၣ်နီၤ မၤဘူၣ်တနီၤအီၣ်ကဒါတနီၤယါနီၤ, ဒ်သိးဝဲဒၣ်လံာ်န့ၣ် ကွဲးလီၤဝဲဒၣ်ဖဲမုၢ်ဝံၤကဲန့ၣ်မး, တၢ်လၢပှၤကညီန့ၣ်အိၣ်ဒီးတၢ်သူၣ်လီသးလီကိးဂၤဒဲးလီၤ. သုမ့ၢ်ခွဲးတဲာ်ဖးအသးန့ၣ် မၤဘူၣ်တနီၤအီၣ်တနီၤယါ, တၢ်ဃိသတးန့ၣ်ဒီး ဒ်သိးလံာ်ကွဲးဝဲဒၣ်အသိးန့ၣ်နီၤ နသုသ့ၣ်တဖၣ်န့ၣ်ဒီး မ့ၢ်အဲၣ်ဒိးဟံးဒီးဟံး, မ့ၢ်တဟံးဘၣ်ဒီးပာ်တီၢ်အံၤဖဲဖဲယါနီၤ. ဖဲန့ၣ်ခါန့ၣ်မးဒီး ပှၤဝဲဒၣ် တနီၤနီၤဒီးစံးထီၣ်ဝဲဒၣ်န့ၣ်နီၤ, တၢ်ဖးသူ, တၢ်ဖးဂီၤစီထံ, မ့ၢ်လီၤဒီး ဖုသွံၣ်ဂီၤ ဒီးအဝဲဒၣ်အလံၤမုၣ်နီၢ်ခၣ်ရံၣ်ဒီး ပှၤတဝၢဝဲလွံၢ်ဂၤယဲၢ်ဂၤသ့ၣ်တဖၣ်န့ၣ် ဟံးဝဲဒၣ်တဂၤတကဲး တဂၤတကဲး တဂၤတကဲးန့ၣ်, ဟံးဝဲဒၣ်ဘျီဒီး ဆိကမိၣ်ဝဲဒၣ်လၢကက့ၤမၤဘူၣ်တနီၤ ကသိဝဲတနီၤ, ဟံးဝဲဒၣ်လၢဝံဝဲန့ၣ် ဝံဝဲန့ၣ်ဘျီဒီး ဝံထီၣ်ဝံလီၤဘျီဝံလီၤဒီး ဟးက့ၤထီၣ်ဝဲဒၣ်လၢလ့ချၢန့ၣ်လီၤနီၤ. ဟးက့ၤထီၣ်လၢလ့ချၢဘျီဒုဒီး က့ၤတဘျီဃီဝဲဒၣ်လၢ အဝဲဒၣ်နီၢ်ခၣ်ရံၣ်ဒီးအဖုဖုသွံၣ်ဂီၤအတဝီန့ၣ်လီၤနီၤ. က့ၤတုၤလၢန့ၣ်ဘျီဒီး မံတီၢ်ဝဲဒၣ်တနၤ, ဖဲမံခါန့ၣ်နီၤ အဝဲဒၣ်ဖုသွံၣ်ဂီၤန့ၣ်တဲဝဲဒၣ်ကဲနီၤ, သုဝဲဒၣ်ဒုးသုဟဲမၤစၢၤပၢၤလၢတၢ်တဘျီညါဒုးဝံၤလံနီၤ. တၢ်မုာ်ခီဒီး ဒ်သိးပမ့ၢ်အိၣ်တီၢ်လၢခံဘျီဒီး လ့ကုၢ်ပူၤဖဲ အအိၣ်ဝဲဒၣ်ဒီးတၢ်ထူၣ်တၢ်တီၤတဆူန့ၣ် ပကလဲၤမၤဘၢက့ၤ ပကလဲၤမၤလီၤပှီၢ်က့ၤခဲလၢာ်လီၤနီၤ. လၢခံလၢလာ်ဒီး သုတလိၣ်ဟဲဃုလၢၤဘၣ်ယၤနီၤ, န့ၢ်ဘၣ်ပှဲၤပှဲၤအံၤဒီးသးမုာ်က့ၤနီၤ. စးထီၣ်ဖဲန့ၣ်ဘျီဒ်န့ၣ်ဒီး ပှၤမံဝဲဒၣ်လီၤနီၤ. တုၤလၢခံတနံၤဘျီန့ၣ်နီၤ မိၤဆိဖုသိၣ်ဒံၣ် မ့ၢ်ဘျီဒီးတၢ်ဖးသူတၢ်ဖးဂီၤ ဒီးစီထံဒီဖုလံၤလွံၢ်ဂၤန့ၣ် ကဲနၤ အဝဲဒၣ်တဝီသးပှၢ် ဖုသွံၣ်ဂီၤဧၢနီၤ, တၢ်တနံၤညါဒီးပကဘၣ်က့ၤလီၤနၤ. ဖဲန့ၣ်ခါန့ၣ်နီၤ တဲပာ်လိာ်သးတကၠိၢ်ဖိလီၤ တဲလိာ်သးတကၠိၢ်ဖိနီၤ, တဲလိာ်သးဒ်သိး ယကက့ၤလီၤမး ဒုးသ့ၣ်ညါလိာ်သးယဲန့ၣ်ဘျီန့ၣ်နီၤ. ဖဲန့ၣ်ခါန့ၣ်ဒီး ဒီဖုလံၤသၢဂၤန့ၣ်ဒီး တဲတကိးတၢ်ဒီးတဝီသးပှၢ်သ့ၣ်မနၤဝံၤဘျီဒီး တကၢထီၣ်ခံဒီးဟဲက့ၤဝဲဒၣ်န့ၣ်လီၤနၤ. ဟဲက့ၤဘျီဒုဒီးလၢကျဲန့ၣ်နီၤ အဝဲဒၣ်နီၢ်ခၣ်ရံၣ်အိၣ်ခိးအသုန့ၣ်လီၤ. နီၢ်ခၣ်ရံၣ်အိၣ်ခိးဘျီဒီး နီၢ်ခၣ်ရံၣ်တဲဝဲဒၣ်ဖု တဲဝဲဒၣ်ဖုသိၣ်ဒံၣ်န့ၣ် ယအဲၣ်ဒိးတဲတၢ်ဒီးနလံၤခွါသၢဂၤအံၤတဘျီမး, ဒီးနတဲမး တၢ်လံၤမုၣ် တဘၣ်တၢ်နီတမံၤဘၣ်ယၤ. ဖဲန့ၣ်ခါန့ၣ်မးဒီး ပှၤအဝဲဒၣ်နီၢ်ခၣ်ရံၣ်န့ၣ် လဲၤဝဲဒၣ်လၢစီထံတၢ်ဖးသူတၢ်ဖးဂီၤအအိၣ်န့ၣ်, ဘျီဒီးတဲဝဲဒၣ်ကၠီသ့ၣ်ဧၢ, တမံၤဂ့ၤတမံၤဂ့ၤဒီး စံးဘျုးဘၣ်သုဒိၣ်မးလီၤ လၢနသုဟဲမၤစၢၤပ မ့ၢ်လီၤဒီးပဒီဖုလံၤခံဂၤအံၤန့ၣ်နီၤ ဟဲက့ၤအိၣ်ဘၣ်ကဒါလၢတဝီတဖျၢၣ်ဂ့ၤဂ့ၤဘၣ်ဘၣ်န့ၣ် တၢ်ဘျုးသုဒိၣ်မးလီၤနီၤ. စးထီၣ်ဖဲန့ၣ်ဘျီန့ၣ်နီၤ အဝဲဒၣ် နီၢ်ခၣ်ရံၣ်န့ၣ်နီၤ ဟ့ၣ်လီၤဝဲဒၣ်စီထံန့ၣ်ပျံၤတဘိ, တၢ်ဖးသူန့ၣ်ပျံၤတဘိ, တၢ်ဖးဂီၤန့ၣ်ပျံၤတဘိလၢ ကဲထီၣ်ဝဲဒၣ်ပကၠီန့ၣ်မးနီၤ, ဒုးကဲထီၣ်ဝဲဒၣ်လၢပကၠီန့ၣ်, ဘျီဒီးပာ်ထီၣ်န့ၢ်ဝဲဒၣ်လၢအစုဒုၣ်တီၤလိၤဘျီဒီး တဘျီလၢ်လၢ်လၢသုမ့ၢ်နီၣ်ဘၣ်ယၤန့ၣ်နီၤ, အဝဲဒၣ်သုဖီၣ်လီၤကွၢ်သုပျံၤတဘိအံၤန့ၣ်နီၤ အဝဲဒၣ်ယကဟဲတုၤလၢသုအိၣ်တဘျီဃီန့ၣ်လီၤ. အဝဲတဲဝဲဒၣ်ယဲန့ၣ်ဘျီဒီး စီထံတၢ်ဖးသူတၢ်ဖးဂီၤ ဒီးအဖုဖုသိၣ်ဒံၣ်သ့ၣ်မနၤ ဟဲက့ၤဝဲဒၣ်လၢတဝီပူၤန့ၣ်လီၤနီၤ. ဟဲက့ၤတုၤလၢ အဝဲဒၣ်ကဆီစံၣ်ဖျိးတဝီဘျီဒီး ပှၤတဝီသးပှၢ်ထံၣ်ထီၣ်သုဘျီဒီး သူၣ်ခုသးခုနၤ, ထံၣ်ဝဲဒၣ်ပှၤဒီပျဲၢ်ဒီသရၣ် ပှၤဒီဖုလံၤလွံၢ်ဂၤအံၤ ဟဲက့ၤဘၣ်ဂ့ၤဂ့ၤဝါဝါလီၤ တဘၣ်တၢ်နီတမံၤဘၣ်. တၢ်မၤဟီဒုးအိၣ်စုဘျိးခီၣ်ဘျိးမဲာ်ဘျိးနါဘျိး စုဘျိးခီၣ်ဘျိးယဲတစဲးတမှဲၤဖိ. ဖဲန့ၣ်ခါန့ၣ်ဒီး တဝီသးပှၢ်စံးဝဲဒၣ်အီၤတၢ်ဂ့ၢ်တၢ်ကျိၤဘျီဒီး စံးပၠးဝဲဒၣ်တၢ်ဂ့ၢ်တၢ်ကျိၤလၢာ်ကၠီပျီ ဘၣ်ဃးဒ်သိးတၢ်ဖးထီတဂၤန့ၣ် အတၢ်ကူၣ်န့ၣ်ယဲန့ၣ်ယဲန့ၣ်ယဲန့ၣ်အဃိသတးန့ၣ်ဒီး တဝီသးပှၢ်တဲဝဲဒၣ်မၤတဘၣ်ဘၣ်ယၤ, အဝဲဒီး မိၣ်သးကူၣ်တၢ်အၢတၢ်လၢအအၢအဃိသတးန့ၣ်ဒီး အတၢ်အိၣ်မူဆၢအီၤလၢအကျဲတလိၤဘၣ်န့ၣ်လီၤယၤ မၤတဘၣ်ဘၣ်ယၤ. ဒီးဒူလၢခိၣ်အံၤဒီး ပှၤတဲဝဲဒၣ်မၤတၢ်ဂ့ၤထံၣ်တၢ်ဂ့ၤယၤ တၢ်အဃိသတးန့ၣ်ဒီး အဝဲမၤတၢ်အၢလီၤ အဝဲထံၣ်ဝဲတၢ်အၢန့ၣ်. ဖဲန့ၣ်ဘျီန့ၣ်နီၤ တဝီသးပှၢ်ဒီးဖုသိၣ်ဒံၣ် ဒီးဝဲဒၣ်စီထံ တၢ်ဖးသူ ဒီးတၢ်ဖးဂီၤ ဒီတကိးသၢဂၤ ဒီးဖုတဂၤလွံၢ်ဂၤန့ၣ်နီၤ မံတီၢ်ဒီးဝဲဒၣ်ဖဲတဝီသးပှၢ်ဒီးတနၤ လၢခံဘျီဒီး မုၢ်ဝါထီၣ်ဘျီဒီး အီၣ်မ့ၤအီထံဘျီဒီးက့ၤကဒါဝဲဒၣ်လၢအသုတဝီန့ၣ်လီၤနီၤ. စးထီၣ်ဖဲန့ၣ်ဘျီန့ၣ်နီၤ ကဆီစံၣ်ဖျိးတဝီန့ၣ်နီၤ တထံၣ်ဝဲဒၣ်ဒီးတၢ်ဟဲမၤတံာ်တာ်နီတမံၤမံၤလၢၤဘၣ်. မ့ၢ်ဝံၤလီၤဒီး ဝၤတဝီဖိသ့ၣ်တဖၣ်န့ၣ်နာ်က့နီၤ လဲၤထီၣ်ကဒါလၢဃုာ်ပူၤ လဲၤထီၣ်ကျီသ့ၣ်မုၢ်ဃိဝါ လဲၤဃုဒ့အီၣ်တၢ်ဒိးတၢ်လၣ်သ့ၣ် ဘူၣ်ဝဲဒၣ်ဘျီဒီး အိၣ်ဘၣ်က့ၤဝဲဒၣ်ဂ့ၤဂ့ၤဘၣ်ဘၣ်. ဖဲန့ၣ်ခါန့ၣ်ဘျီဒီး အိၣ်မုာ်ဆိးပၢၤဘျီန့ၣ်နီၤ မိၤဆိဒီဖုလံၤလွံၢ်ဂၤဒီး ဒီးတကးတဖၣ်န့ၣ် အကူာ်ခံအလီၢ်ခံကတၢၢ်တကူာ်န့ၣ်နီၤ ကတၢၢ်ဝဲဒၣ်ဖဲဘၣ်အံၤန့ၣ်လီၤ. တမံၤဂ့ၤတမံၤဒုနီၤ ပှၢ်ယတဲတၢ်တခါဒု မ့ၢ်အလဲၤလိာ်ယၤတလိာ်ယၤတယာ်တဘၣ်က့ဘၣ်. ယဲဒၣ်နာ်က့ဒီး ပှၤတဲပျဲယၤဒီးဖးယံာ်လံ ယတိၢ်နီၣ်ဘၣ်တလီၤဒီးယတဲက့လီၤနီၤ ဝဲဒၣ် အဘၣ်ကမၣ်မ့ၢ်အိၣ်စ့ၢ်ကီးခီဒီး ဝံသးစူၤယၤနီၤ ဒ်သိးယဆၢဂ့ၤဆၢဝါဒ်သုလၢညါအသိးန့ၣ်နီၤ ကိးဂၤဒဲးအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါနီၤ ယွၤဆိၣ်ဂ့ၤသီခါမၤစၢၤ တၢ်ဘျုးဖးဒိၣ်.